Doesn't. Hyundai Santa Fe wins. Thank you. တၢ်ဂိၢ် တၢ်ဂိၢ် ဒီပုၢ်ဝဲၢ်သ့ၣ် တၢ်ဂိၢ် တၢ်ဂိၢ် တၢ်ဂိၢ်ထီၣ်လံဘျီဒုး အဝဲတၢ်ဂိၢ်ထီၣ်ချ့မး, အဝဲဒၣ်တနံၣ်ညါအံၤ မ့ၢ်ဟါလၢအဂ့ၤ. The two girls stole church money. ယဲယမ့ၢ်ကဲအမိၢ်အပၢ် ယတကဲတၢ်အိၣ်ဖှိၣ်သရၣ်လၢၤဘၣ်မး, ယတမၤလၢတၢ်အိၣ်ဖှိၣ်ပူၤလၢၤဘၣ်, ယထံၣ်ထီၣ်လံ. အဘၣ်မတၤဒုအဃိသတးလဲၣ်န့ၣ်, နကလဲၤသိၣ်လီၤသီလီၤတၢ်လၢသရိာ်ပူၤ, နကတဲနတၢ်အိၣ်ဖှိၣ်ဖိလၢ ပကဲပှၤခရံာ်ဖိန့ၣ် ပဘၣ်အိၣ်မူကဲအံၤကဲအံၤ, ပကဲပှၤခရံာ်ဖိန့ၣ် ပဘၣ်မၤကဲအံၤကဲအံၤ, နလဲၤသိၣ်လၢနတၢ်အိၣ်ဖှိၣ် နဟံၣ်ပူၤဃီပူၤဟီဒုး နမၤမးတန့ၢ်ဘၣ်ဘျီဒုး ကဲထီၣ်ဝဲလဲၣ်. ယကတဲဝဲသ့ၣ်ဂ့ၢ်ဝဲလဲၣ်, ယတၢ်ဂ့ၢ်တၢ်ကျိၤ အဝဲဒၣ်အရ့ဒိၣ်န့ၢ်မးဒံး တၢ်ခံဒုန့ၣ်ဒံး ဒီဒူၣ်ဝဲ, အဝဲဒၣ်အပၢ်ဒံးအီၤလီၤ. တၢ်ဒုးအကိးဒၣ်ပၢ်ဒံး ပၢ်ဒံး. အဝဲဒၣ်ယၤဒီးအဆိကမိၣ်လၢ ယတဲတၢ်ကစီၣ်မ့ၢ်ဂ့ၤမး ယတဲ drama မ့ၢ်ဂ့ၤန့ၣ် အဆိကမိၣ်လၢယလီၤဘှံးလီၤတီၤလီၤယၤန့ၣ်. အဝဲကဲဝဲဒၣ်တၢ်တခါအံၤန့ၣ် ယ everyday job မးနီၤ အဝဲကဲထီၣ်ဝဲဒၣ်. ကဲသိးဒီးလၢယကဲ ယဝဲဒၣ်ယဂဲၤလိာ်ကွဲ drama မ့ၢ်ဂ့ၤနီၤ, ယတဲတၢ်ကစီၣ်မ့ၢ်ဂ့ၤန့ၣ် ပှၤဆိကမိၣ်လၢဘျီယလဲၤမၤတၢ်မၤယံၤမးနီၤ. ပှၤကဆိကမိၣ်လၢ စကဲမူ ဟးတဲပှၤဂ့ၢ်ပှၤကျိၤ ယဲပှၤဂ့ၢ်န့ၣ် ပှၤမ့ၢ်တဟဲတဲဆိယၤဘၣ် ပှၤမ့ၢ်တစ့ၢ်ကီးယၤဘၣ် ယတလဲၤစးထီၣ်ပှၤညီဘၣ်. တၢ်သးမ့ၢ်ဟဲစ့ၢ်ကီးလံဒုး ပဘၣ်မၤကဒါလီၤမးနီၤ. ဘၣ်ဆၣ်သနာ်က့ တၢ်လၢစကဲမူအတၢ်အိၣ်မူန့ၣ် စးလၢနီၢ်ဆံးခါလၢဟံၣ်ဖိဃီဖိကျါမ့ၢ်ဂ့ၤ, စးလၢနီၢ်ဆံးခါလံၤလံလီၤ လၢဟံၣ်ဖိဃီဖိကျါမ့ၢ်ဂ့ၤ သမုၣ်သကိးကျါမ့ၢ်ဂ့ၤန့ၣ် ပှၤစးထီၣ်ဆိအီၤလီၤ. ပှၤစးထီၣ်ဆိမ့ၢ်ဂ့ၤဘျီဒ်န့ၣ် စကဲမူမ့ၢ်က့ၤမၤကဒါလံဘျီဒီး စကဲမူအမၤတၢ်ပျီမးဒံးဧါ. မုၢ်လီၤဒုန့ၣ် အဝဲဒၣ်တုၤလၢနမၤတၢ်ပျီပျီဒု အဝဲတၢ်ခဲလၢာ်ခဲဆ့န့ၣ် အဝဲကဲ ပှၤကဲထီၣ်က့ၤလၢ victim လဲၤလဲၤလီၤ. အဝဲဒၣ်စကဲမူတကဲလၢ victim ပှၤဟဲစးထီၣ်ဆိနာ်က့ စကဲမူတကဲလၢ victim လၢၤဘၣ်. စကဲမူကဲက့ၤဝဲဒၣ်လၢပှၤကညီလၢအစးထီၣ်တၢ်ခီ. အဝဲန့ၣ်န့ၣ် စကဲမူအတၢ်အိၣ်မူစးထီၣ်လၢနီၢ်ဆံးခါ လၢဟံၣ်ဖိဃီဖိကျါမ့ၢ်ဂ့ၤ သမုၣ်သကိးကျါမ့ၢ်ဂ့ၤ ကၠိမ့ၢ်ဂ့ၤ တၢ်လီၢ်တတီၤဂ့ၤတတီၤဂ့ၤ အဝဲန့ၣ်စကဲမူအတၢ်အိၣ်မူမး. ကဲသိးဒီးနီၢ်လံအိၣ်တဂၤန့ၣ် တမ့ၢ်လၢယလဲၤစးထီၣ်ဆိအီၤဘၣ်. လဲၤခီအဝဲသ့ၣ်မၤလၢ အဲၣ်ဒိးတဲလၢပှၤကီၢ်ချၢပှၤအီၣ်တူရ့သၣ်တန့ၢ်ဘၣ် ပှၤယိၤကီၢ်ပှၤအီၣ်န့ၢ်န့ၣ် ဝဲပလဲၤ comment နၤ comment ယၤ comment ယဲန့ၣ်လီၤ. ဘၣ်ဆၣ်သနာ်က့န့ၣ် လၢအ comment အကျါန့ၣ် ယဲသိးဒီးလၢအဝဲသ့ၣ် အဝဲပာ်ဆံးဝဲဒၣ်ပှၤညီမ့ၢ်နီၤ ပာ်ဝဲဒၣ်ယဲသိးလၢအတၢ်ကူၣ်ဘၣ်ကူၣ်သ့အိၣ်အီၤန့ၣ် အပတီၢ်အိၣ် ဝံၤလီၤဒုန့ၣ် အစ့အိၣ်ယဲန့ၣ်မ့ၢ်နီၤ. ဝံၤလီၤဒု ပ comment လိာ်သးလၢ Facebook ပူၤ back and forth ယဲန့ၣ်လီၤ. ဘျီဒုဒီးအဝဲဒၣ် အဝဲက့ၤကွဲးလၢ story ပူၤန့ၣ် I will see you tomorrow အခီပညီလၢအဝဲ comment ယဲန့ၣ် နၤယၤနၤယၤ comment ဘျီဒုဒီး အဝဲဒၣ် ပကတဲလၢအဝဲ challenge ဆိယၤလီၤ. အမ့ၢ် challenge ဆိယၤဘၣ် ယကလဲၤကနၣ်ဃုာ်ဝဲလဲၣ်တၢ်ယဲန့ၣ် တၢ်ဝဲဟးဂဲၤကလံၣ်လီၤလၢပှၤနုၢ်ခံတိၢ်သ့ၣ် ပှၤမၤသးယဲန့ၣ် တမ့ၢ်လၢအဝဲသ့ၣ်ခံဂၤဒီး ယိၤကီၢ်ပူၤနာ်က့အီၤမၤအိၣ် ကီၢ်ချၢနာ်က့အီၤမၤအိၣ်ဒီး အဝဲတနီၤဘၣ်ပမဲာ်သၣ်ချံဘၣ်ဒံဧါ. အိၣ်ဒီးတၢ်လၢအဝဲသ့ၣ်တဲဒၣ်န့ၣ် အဝဲဖျါယဲန့ၣ်ဘျီဒီး နၤ comment ယၤ comment ဘျီဒုဒီး လၢအ comment ကျါန့ၣ် အအဲၣ်ဒိးခွဲးဆါတၢ်လၢအတၢ်ကျိၣ်စ့အိၣ်မးယဲန့ၣ်. တၢ်မ့ၢ်သးပှၤကညီတနီၤန့ၣ် အဝဲတသ့ၣ်ညါဝဲဒၣ်ဘၣ်. ယၤယကဲ ယၤယမိၢ်ယပၢ်ကျိၣ်စ့အိၣ် လုၢ်အီၣ်ယၤန့ၣ် ယၤယစ့အိၣ် ဘျီဒုဒီးယၤန့ၣ် အဝဲဒၣ် ပကတဲလဲၣ် ယတၢ်ကူၣ်ဘၣ်ကူၣ်သ့အိၣ်ဘျီဒု အခီပညီလၢစ့ power ဒီး အ community power ဒီး အခိၣ်အဃၢၤ power ဒီး အမိၢ်အပၢ်သ့ၣ်အပုၢ်အဝဲသ့ၣ်အဆွေမျိုး power အဃိသတးန့ၣ် အဝဲသ့ၣ်ဆိကမိၣ်ဒၣ်လၢ တၢ်လၢအဝဲသ့ၣ်မၤဝဲဒၣ်န့ၣ် န့ၢ်ခဲလၢာ်ကဲသိးဒီးလၢ အဝဲသ့ၣ်အိၣ်လၢဒဲကဝီၤမ့ၢ်ဂ့ၤ အိၣ်လၢယိၤကီၢ်မ့ၢ်ဂ့ၤ အိၣ်လၢကီၢ်ပယီၤသ့ၣ်တဖၣ်မ့ၢ်ဂ့ၤမ့ၢ်နီၤ အဝဲသ့ၣ်ဆိကမိၣ်လၢကီၢ်ချၢနာ်က့အိၣ်ယဲန့ၣ် အဝဲသ့ၣ်တသ့ၣ်ညါဝဲဒၣ်ဘၣ်. တၢ်လၢကီၢ်ချၢန့ၣ် နစ့အိၣ်ဝဲတပာ်နၤတနီတမံၤဘၣ်. နကါအိၣ်ဝဲတပာ်နၤတနီတမံၤဘၣ်. တၢ်လၢကီၢ်ချၢအံၤန့ၣ် ပှၤပာ်ဒိၣ်နၤလၢနတၢ်မၤမ့ၢ်အိၣ်န့ၣ်ယါ နကဲပှၤလုၢ်ဒိၣ်ပှ့ၤဒိၣ်တဂၤလီၤ. အဝဲတၢ်တခါန့ၣ် အဝဲသ့ၣ်ခွဲးဆါဝဲတဘၣ်ဒံးဧါ အဝဲသ့ၣ် get into their mind, if you have money, you can do everything ဘျီဒ်န့ၣ် if you have money, you are just some, you are something. အဝဲသ့ၣ်တ ပကတဲယလဲၣ် အဝဲတမ့မ့ၢ်လၢ ကဲသိးလၢတၢ်ဆိကမိၣ်လၢ ကဲသိးဝဲဒၣ်ဖဲအိၣ်လၢထံချၢကီၢ်ချၢအံၤ ပလဲၤမၤတၢ်မၤလၢ manager, manager ဟံၣ်အိၣ်ပှၤပှဲၤဘျီဘျီဘျီမနုၤလဲၣ် နၤမၤယၤမၤလီၤ နၤလုၢ်အီၣ်သးသမူ ယၤယလုၢ်အီၣ်ယသးသမူလီၤဒ်သိးလီၤမ့ၢ်ဧါ. ဘျီဒ်န့ၣ် တၢ်ပာ်ဆံးလိာ်သး တၢ်ဆိကမိၣ်ဆံးလိာ်သးတအိၣ်ဘၣ်. ဒ်န့ၣ်မ့ၢ် တၢ်သးအဝဲသ့ၣ်အ mindset ဟီဒ်န့ၣ် ခီဖျိလၢ ဒဲကဝီၤပူၤန့ၣ် အဝဲသ့ၣ်အိၣ်ဘၣ်သၣ်န့ၢ်ပှၤညီတစဲးဖိ, အိၣ်ဘၣ်ဘီၣ်န့ၢ်ပှၤညီတစဲးဖိ ယဲသိးဘၣ်ကီဘၣ်ခဲတဘၣ်ကီဘၣ်ခဲဘၣ်အဃိသတးန့ၣ် လၢကစၢ်ကီၢ်ချၢ I am one, I am one person ယဲသိးလၢအဝဲကဲပှၤကညီတဂၤက့မ့ၢ်နီၤ. အဝဲန့ၣ်ဒုးအကမၣ်လံမ့ၢ် ပှၤကညီတဂၤမ့ၢ်ပာ်လီၤသး အမ့ၢ်ပာ်လီၤအတၢ်အိၣ်မူယဲန့ၣ် တၢ်တဟးဘၣ်လၢထံဂၤကီၢ်ဂၤဘျီန့ၣ် အတၢ်ဆိကမိၣ်န့ၣ် အ mindset န့ၣ် အိၣ်ဝဲဒၣ်ကဲသိးဒီးလၢ အဝဲသ့ၣ် အဝဲတဲလၢယၤယၤန့ၣ် ယ low mindset မ့ၢ် ပမ့ၢ်ဘၣ်က့ၤဆိကမိၣ်ကဒါထံထံန့ၣ် mindset ကီၢ်ချၢလၢထံလီၢ်ကီၢ်ပူၤဒီး ပှၤကညီလၢအဟးဘၣ်လၢထံဂၤကီၢ်ဂၤ တဟးဘၣ်ထံဂၤကီၢ်ဂၤန့ၣ် mindset န့ၣ် different လီၤ. အတဒ်သိးလိာ်သးဒီး အတဒ်သိးလိာ်သးဘၣ် တၢ်လဲၤခီဖျိနာ်က့အတဒ်သိးဘၣ်. တနီၤနီၤန့ၣ် အတနၢ်ပၢၢ်ဝဲဒၣ်ဘၣ်. အမ့ၢ်ဝဲ ပစ့အိၣ်လၢပမ့ၢ်မၤဘျုးတၢ် ပတပာ်နီတမံၤမံၤဘၣ်. ပစ့အိၣ်လၢလၢပမၤလၢပကစၢ်ဂံၢ်ကစၢ်ဘါမ့ၢ်ဂ့ၤ ဒီးပမၤလၢလၢပအိၣ်ဒီးပတၢ်ဖံးတၢ်မၤ stable တခါမ့ၢ်နီၤ တၢ်မၤလၢလၢပလဲၤကိးဂီၤဒဲးကိးဟါဒဲး ပမၤလၢပကစၢ်ဂံၢ်ကစၢ်ဘါ ပစ့န့ၣ် ပတတဲတၢ်နီတမံၤဘၣ်. နမ့ၢ်မၤလၢလၢနသူနမိၢ်နပၢ်စ့လီၤ နထံၣ်နီၤနမၤတၢ်နီတမံၤဘၣ် နလိၣ်ဘၣ်စ့နဃ့နမိၢ်အိၣ်လီၤ မ့မ့ၢ်စ့စ့န့ၣ် ဒ်နစ့အိၣ်နာ်က့န့ၣ် နတကဲပှၤကညီလၢလုၢ်ဒိၣ်ပှ့ၤဒိၣ်တဂၤဘၣ်. တၢ်လၢစ့န့ၣ် အဝဲဟဲဝဲဒၣ်ခံကလုာ်, စ့န့ၣ်ဟဲလၢ free န့ၣ် နသိအီၤတမျိုး, စ့န့ၣ်ဟဲလၢနကစၢ်ဂံၢ်ကစၢ်ဘါန့ၣ် နသိအီၤအိၣ်ဒီးအလုၢ်အပှ့ၤတမျိုး. နလၢကဲသိးဒီးလၢနသုဂဲၤလိာ်ကွဲ casino မ့ၢ်ဂ့ၤ, သုဂဲၤလိာ်ကွဲ လောင်းကစား မ့ၢ်ဂ့ၤနီၤ, စ့လၢလၢအဟဲလၢ လောင်းကစား န့ၣ် နသိအီၤပြးပြးန့ၣ် အဝဲလၢာ်လီၤ. စ့လၢနလဲၤမၤတၢ်မၤနဆၢထၢၣ်ဒီတနံၤန့ၣ် နသိအီၤန့ၣ် အဝဲတလဲၤပြးပြးဘၣ်. အဘၣ်လဲၣ် နပာ်လုၢ်ပာ်ပှ့ၤအီၤဒ် ခီဖျိလၢနမၤဃုနဃုန့ၢ်အီၤအဃိန့ၣ် နမၤလၢပှၤကီၢ်ချၢဘီဒုဒီး နစ့ dollar နစ့ dollar တကလး နန့ၢ်လၢစ့ယိၤ သၢကလီၢ်ဘျဲၣ်လွံၢ်ကလီၢ်ဘိၣ်ကထီၣ်ဘးညါဒီး သၢကလီၢ်ဘျဲၣ်လွံၢ်ကလီၢ်ဘိၣ်ကထီၣ်ဘးညါဒီး အဝဲ တလါတလါန့ၣ် ပှၤမၤတၢ်မၤလၢကီၢ်ချၢန့ၣ် ခဲခဲအံၤစးကတၢၢ်လီၤဒီး တလါန့ၣ် ယဲၢ်မၢလၢစ့ dollar န့ၣ်. အဃိသတးန့ၣ် နလဲၤ show off ကဲန့ၣ်ဘျီ နလဲၤ show off နလဲၤ show off လၢပှၤကီၢ်ချၢမဲာ်ညါလီၤ. တၢ်ပှၤကီၢ်ချၢဒုး တမ့ၢ်လၢ အဝဲဒၣ်အခဲစ့ တၢ်ပအိၣ်လၢကီၢ်ချၢ တမ့ၢ်လၢစ့န့ၣ် ပပာ်ဒိၣ်ထဲန့ၣ်ထၢဘၣ်ခီဖျိလၢ ပမၤလီၤပသိလီၤ ပအီၣ်လီၤ ပအိၣ်ဘၣ်မုာ်လီၤဝံၤလီၤနထံၣ်ယၤ ပအိၣ်ယဲန့ၣ်မး. နတဲန့ၣ် ကဘၣ်မ့ၢ်နမိၢ်လၢနမါဟီသၢ ကဲန့ၣ်လီၤ. ဘၣ်ဒီးလၢခံဘျီက့ၤကဲဒၣ်လၢစကဲမူလဲၤစးထီၣ်ဆိဝဲညီ, မ့ၢ်လၢနကီၢ်ယံၤတဂၤန့ၣ်ဒီး I know they just want attention. တၢ်တဲလီၤ, မုၢ်ဂၤစကဲမူနီၤ, တၢ်ယဲန့ၣ် တၢ်အိၣ်မူယဲအံၤ ပစကဲမူအိၣ်မူဘျဲလံ. တၢ်ဒ်န့ၣ် အဝဲသ့ၣ်အိၣ်မူလၢစကဲမူလီၢ်ခံအီၤ, ပဝဲဒၣ်ဒုး တၢ်မၤဘျဲလံ, တၢ်ယဲန့ၣ် အဝဲဒၣ်ပလဲၤခီဖျိဝံၤလၢာ်လံ, အဝဲသ့ၣ်စးထီၣ်က့ၤလၢပလီၢ်ခီ ဒီးလၢယတဲကီၢ်ယံၤန့ၣ်နာ်က့နီၤ ယကတဲလိာ်ဝဲဖဲအံၤ, လၢယတဲကီၢ်ယံၤန့ၣ်နာ်က့န့ၣ် မ့တမ့ၢ်လၢ ယၤလၢအီၤန့ၣ် ယၤလၢလံအိၣ်န့ၣ် ပတဲအါလိာ်သးလၢပထဲလိာ်သးလၢ ပကတဲလဲၣ် လၢ comment ပူၤလီၤဒီး အဝဲ challenge ယၤဒီး ပတဲအါလိာ်သး ပတဲလိာ်သးလၢနၤတဲယၤတဲလီၤ ဝံၤလီၤဒ်န့ၣ် ကီၢ်ယံၤန့ၣ် လၢဝဲတဂၤအခီဒ်န့ၣ် လဲၤကွဲးလီၤလံာ်န့ၣ် ကီၢ်ယံၤန့ၣ် ဘၣ်သးလဲၤအိၣ်ဃူပှၤညီ, ဘျီလဲၤအိၣ်ဃူန့ၣ် လဲၤကွဲးလီၤပၠးဝဲဒၣ် comment လၢ အဝဲလဲၤကွဲးလီၤပၠးဒၣ် comment လၢ ကဲသိးဒီးလၢအဲၣ်ဒိးဒိလီၤပှၤလၢပဘၣ်က့ၤအခီပညီလၢ tweet မ့ၢ်နီၤ, နဒိၣ်ဒၣ်ပိာ်မုၣ်နခးဘၣ်နကဟးထိလီၤညီလၢ tweet ဘျီဒီး sorry လီၤသုနီၤ. အဃိန့ၣ်အံၤ ပတဲဒီးကီၢ်ယံၤလီၤ တဲစကဲမူဟးတဲဒီးညီလၢသီတဂၤဒီးလံ အဃိသတးန့ၣ် ယအဲၣ်ဒိးတဲန့ၣ် တၢ်လၢစကဲမူန့ၣ် တၢ်မၤတၢ်ဂ့ၢ်တၢ်ကျိၤလၢစကဲမူမ့ၢ် involve တခါန့ၣ်ဒုး နသုတဘၣ်လိၣ်လဲၤမၤစိးဘၣ်, တဘၣ်လိၣ်လဲၤကဲစ့ၢ်ကီးပှဲၤတဲာ်ဘၣ်. နမ့ၢ်ကဲပှဲၤတဲာ်ဒုး နကဲထီၣ်ဝဲဒၣ်ပှၤတဂၤန့ၣ်က့လီၤ. ရှင်းရှင်းလီၤနီၤ. အဝဲဒၣ် ယၤန့ၣ်မ့ၢ် ပှၤကညီလၢ Facebook အခီၣ်တူာ်န့ၣ် ယတတူၢ်လိာ်လၢ အဝဲဒၣ်ယ live အဖီခိၣ်ဘၣ်, ဘၣ်လဲၣ်န့ၣ် မၤတံာ်တာ်ယၤ. Thank you နီၤ. အဃိန့ၣ်လၢ ကဲသိးဒီးလၢ မတၤခ့ၡိဆိလဲၣ် မတၤခ့ၡိ ယကတဲသု တၢ်လၢဟ့ၣ်ၡိန့ၣ် လၢယခိၣ်နူာ်ကိးပူၤတအိၣ်နီတဘျီဘျီဘၣ်. ယတၢ်အိၣ်မူပူၤလၢယခ့ၡိညါန့ၣ် တအိၣ်နီတဘျီဘျီဘၣ်. အဃိသတးန့ၣ် နခံပူၤမ့ၢ်ဝါဒီး နဟဲပျးထီၣ်ဝဲဖဲဒံးမး, နဘၣ်သးကိၢ်လၢနကတခုလီၤနခံပူၤဒီး နကွံာ်နခံပူၤနအ့ၣ်တကၠီဘၣ်. ဝဲဒၣ်ဖိ 34 နံၣ် ကိးပှၤလၢမုၢ်ဂၤန့ၣ် ကိးပှၤလၢနီၢ်န့ၣ် ဖဲကကိးပှၤလီၤ. ဒီးလၢပှၤကိးပှၤလၢမုၢ်ဂၤအဃိ ပကဘၣ်သူၣ်အုးသးအုးအလီၢ်တအိၣ်ဘၣ်. တၢ်လၢပှၤကညီန့ၣ် အဝဲဒၣ်နနံၣ်အိၣ်ကဲကဲန့ၣ် နကစၢ်အိၣ်ကဲကဲန့ၣ် ဒီးအဝဲဒၣ်ပှၤကိးနၤလၢအမၤတယါအဖီခိၣ်လီၤ. နကဘၣ်သူၣ်ဒိၣ်သးဟ့အလီၢ်တအိၣ်ဘၣ်. လၢပှၤပှၢ်သံမၤဘီၣ်လိာ်သးတဒူၣ်န့ၣ်ခီ နကွၢ်စၢ်ကွၢ်လၢ AC ဒူၣ်လၢ အဲမူထူဟဲကိးယၤလၢမုၢ်ဂၤဒီး အမ့ၢ်ဟးပိာ်သးခံလၢယၤန့ၣ် အတၢ်ခံဂၤန့ၣ် ပှၤတဆိကမိၣ်လၢယပုၢ်နီတဂၤဘၣ် ကဆိကမိၣ်လၢယဝၤလဲၣ်လဲၣ်လီၤ. ပှၤကဆိကမိၣ်လၢယဝၤန့ၣ် အဖီခိၣ်န့ၣ် ပှၤကဆိကမိၣ်ပၠးနီၣ်ဆိလဲၣ်လဲၣ် အဝဲသ့ၣ်န့ၣ် ညါပှၤနမါယၤဒံးဟီဒံး တၢ်အံၤတၢ်အံၤ လၢကစၢ်ကျိာ်ကျါန့ၣ် လၢကစၢ်ကျိာ်ကျါန့ၣ် ပှၤတဂၤကံမီၤဒံးဧါ. ဝံၤလီၤန့ၣ် အိၣ်ဒီးတဒူၣ်ဒံးဟးကွဲးလီၤလံ အဲဟၢတဲလၢဟၢ Don't come and bark me မတၤဒု ယကတဲသု ကဲသိးဒီးနသုဟးဂဲၤကလံၣ်လီၤလၢရံပူၤသ့ၣ်မတၤဒုသုန့ၣ်မး မ့တမ့ၢ်လၢဟဲမၤဘၣ်ဒိဘၣ်ထံးဝဲဒၣ် society ဘၣ်, မၤဘၣ်ဒိဘၣ်ထံးပှၤကီၢ်ချၢအသူးအသ့ၣ်လၤကပီၤဘၣ်, နမၤဘၣ်ဒိဘၣ်ထံးဘၣ်ပှၤကညီနီတဂၤဘၣ်, ဒီးတမၤဘၣ်ဒိဘၣ်ထံးယၤတဘၣ်ဆဲးယၤဘၣ်. အခီၣ်ထံးခီၣ်ဘိမ့ၢ်တအိၣ်ဘၣ်ဒီး ယကလဲၤတဲသုန့ၣ် မုၢ်လၢ်တဂ့ၤ, ယတလဲၤမၤဒိၣ်ထီၣ်သုမံၤစ့ၢ်ကီးဘၣ်ဒီး ယတလဲၤမၤဘူးသုက့ၤဘၣ်. ယတလဲၤမၤဘူးသုက့ၤဘၣ်. တနီၤန့ၣ်ကွဲးလီၤပာ်လံဒံး, Don't come mess up with me မတၤဒု, ယကတဲသု ဟီၣ်ခိၣ်ဒီတဖျၢၣ်မး, စကဲမူဆၢထၢၣ်တဂၤလီၤ. အတကဆၢထၢၣ်လၢအကရူၢ်ဘၣ်, အတဆၢထၢၣ်လၢအပှၤကညီနီတဂၤဘၣ်. စကဲမူဟး attack ပှၤကညီပှဲၤဂၤလဲၣ်န့ၣ် ပှၤကအိၣ်လၢစကဲမူလီၢ်ခံက support စကဲမူကတဲ, စကဲမူကလဲၤဟ့ၣ်ဂံၢ်ဟ့ၣ်ဘါဝဲန့ၣ် တဲစၢၤယၤကဲကဲန့ၣ် တအိၣ်နီတဘျီဘျီဘၣ်. စကဲမူန့ၣ် independent woman လီၤ. အတလိၣ်ဘၣ်ညီနီတဂၤဘၣ်. အဃိသတးန့ၣ် တလိၣ်လၢ ဃ့ဆိ ဃ့ဘူၣ်ဆိပာ်ဘၣ်, ဒီးဟ့ၣ်နၢ်ပၢၢ်ဆိပာ်ဘၣ်. တဘျီဘျီလၢနမ့ၢ်မၤကမၣ်ဘၣ်အီၤ နလဲၤခွဲးတိဘၣ်အီၤလံဒုး, နတလိၣ်လၢ Welcome to my world မ့မ့ၢ် if you don't bark me မတၤဒုး bark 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 တဒုန့ၣ်ဒုး ကိၢ်တဂ့ၤ ဘၣ်ဒီးတၢ်လီၤ. ဝဲဒၣ်ပတယွ့ပှၤကညီဘၣ်. ဝဲဒၣ်ပကဲခိၣ်နၢ်လၢအတီအလိၤ, ပတယွ့ပိာ်မုၣ်ဘၣ်, ပတယွ့ပိာ်ခွါဘၣ်, ပတယွ့တၢ်အိၣ်ဖှိၣ်သရၣ်ဘၣ်, ပတယွ့ဝဲဒၣ် သရူးသရၣ်ဘၣ်, ပတယွ့ဝဲဒၣ်မတၤဒုမး မတၤဒုဘၣ် တယွ့ဘၣ်. ပမ့ၢ်ဘၣ်တဲပတဲခဲလၢာ်လီၤ. တၢ်မ့ၢ်တၢ်တီလီၤ. နမၤလၢလၢ ကွၢ်ယၤဖဲမုၢ်ဂၤစကၢးမူပတီၢ်ဘျီဒီး sorry လီၤသု မူလၢာ် တၢ်ဒ်န့ၣ် အနီၢ်စကဲမူ အမုၢ်ဂၤစကဲမူလဲၤခီဖျိလၢာ်လံဧါ. တၢ်တဲသိးတၢ်တဲဆဲးတဒူၣ်န့ၣ် နီၢ်ဆဲးတိၢ်တဲပှၤမးနးန့ၢ်န့ၣ်န့ၣ်ဒီး ပှၤပာ်အီၣ်သးကီၢ်အမဲရကၤဒီတဘ့ၣ် ပှၤအဂၤ 20 30 ပာ်အီၣ်သးလၢကရူၢ်ပူၤ ဟဲတဲ တဲပှၤမးတကဲလၢာ်ဒီး နကဆ့ၣ်နီၤအိၣ် နကယဲၢ်ယွၤထီၣ်လၢနသးလီၤ တညီဝဲလဲၣ်. တၢ်ဒ်န့ၣ်ပမၤဘျဲလံဧါ. တၢ်ဒ်န့ၣ် ပလဲၤခီဖျိဝံၤမး အဝဲသ့ၣ်လဲၤက့ၤလၢပလီၢ်ဟီ ပသ့ၣ်ညါလီၤ. တၢ်အဝဲသ့ၣ်အတၢ်တူၢ်ဘၣ်န့ၣ် တၢ်မၤသးယဲယၤ ယတၢ်အိၣ်မူတမျိုး ပှၤစးထီၣ်ယၤအီၤဒီးလၢခံန့ၣ် ယကဲထီၣ်ကဒါပှၤညီလၢအမၤနၢၤတၢ် လဲၤစးထီၣ်တၢ်လီၤ. ပှၤယကဲ victim အီၤဒီးလၢလီၢ်ခံန့ၣ် ပှၤကဲထီၣ်ကဒါလၢ victim လၢယလီၢ်လီၤ နထံၣ်ဧါ. လၢ live ခိၣ်တခီတဂၤမ့ၢ်တဘူၣ်အမျိုး လၢ face to face one by one ဒီး sorry လီၤနီၤ. အဝဲတကျ့မဲာ်ဒီဖှဲးလၢကီၢ်အမဲရကၤမး ပတပျံၤနီတဂၤဒီး န့ၣ်မးတကျ့မဲာ်ဒံးဒီး မ့ၢ်ကျီပှၤမးတထံၣ်ပှၤဒီး ပတပျံၤနီတစဲးဒီး တၢ်မၤသးတမံၤတမံၤန့ၣ် အဝဲသ့ၣ်ကဲဒၣ်သူၣ်ဘီၣ်သးစၢ်ဘီဒီး ယဆိကမိၣ်ဒုးလၢခါဆူညါ အနံၣ်မ့ၢ်အိၣ်ထီၣ်လၢ 30 သ့ၣ်ဂ့ၤဒုး ကဘှီလိာ်သးသု တၢ်သးမ့ၢ်စဲးအိၣ်ယကဲအံၤဒုး အမိၢ်အပၢ်ဒုးကဘၣ်ဟးထီၣ်ဆိလၢတၢ်အိၣ်ဖှိၣ်ပူၤတပျၢ်ဖိမး, မ့တမ့ၢ်ဘၣ်မ့ၢ်အိၣ်ကဟးသိၣ်တၢ်အိၣ်ဖှိၣ်ဖိလၢဘၣ်အိၣ်မူယဲသိးဒီး ခရံာ်ဖိတဂၤကဲအံၤကဲန့ၣ် အဖိတဒူၣ်န့ၣ်ဒီး အပိာ်ခွါတဒူၣ်န့ၣ် အီကသံၣ်မူၤဘှီး လီၤလၢဆံးတိပူၤဟးထီၣ် လီၤလၢဆံးတိပူၤဟးထီၣ် အပိာ်မုၣ်တဒူၣ်န့ၣ် အိၣ်ယကဲန့ၣ်ဘျီဒုး မိၢ်လၢပၢ်ခံဂၤန့ၣ် မ့ၢ်ယၤယတလဲၤထီၣ်ဘါလၢယွၤ ယတလီၤဟီတရါလၢၤဘၣ်မး. Tell for me, my husband cheat on me with Karenni lady. တၢ်တဒူၣ်န့ၣ် ခံပူၤဘၣ်ခံပူၤတူၢ်လီၤနီၤ, သုဖိသု နသုကစၢ်လၢ်လီၤတဲ ဘၣ်မတၤဒုးအဃိသးလဲၣ် ကရ့ၣ်နံၤမုၣ်ဂၤဒီး တမ့ၢ်ဟဲမၤဘၣ်ယၤတၢ်နီတမံၤဘၣ်, နဝၤဒီးတမ့ၢ်ဟဲမၤဘၣ်ယၤတၢ်နီတမံၤဘၣ်, ယကလဲၤတဲအဝဲသ့ၣ်အီၤဒီး တမ့ၢ်ယတၢ်ခွဲးတၢ်ယာ်အိၣ်ဘၣ်. တၢ်မၤသး နဂ့ၢ်နကျိၤမ့ၢ်အိၣ်ပာ်န့ၣ် အဝဲဒၣ်နဂ့ၢ်နကျိၤမ့ၢ်အိၣ်ပာ်ယကဲန့ၣ် တၢ်သးနမ့ၢ်ဟဲစးထီၣ်စကဲမူဒီး ပှၤစကဲမူသဲးနၤခဲလၢာ်လီၤ. တဲသးလီၤလၢနသမိုင်းမ့ၢ်တဂ့ၤဘၣ်မ့ၢ်နီၤ, နတလိၣ်ဟဲစးထီၣ်စကဲမူလၢကဲပိာ်မုၣ်နါစိၤ ကဲပိာ်မုၣ်မတၤဒုမတၤဒုဘၣ်, အဝဲန့ၣ်ဒုးဝဲဟးထီၣ်ဖျီၣ်ဝဲန့ၣ်, မ့ၢ်ပှၤမၤနၤအပိၢ်စၢ်ကဲလဲၤဖျါထီၣ်ပျီလီၤ. အဝဲဒၣ်ပတဲဒၣ်ဟီဒုး ဝဲဒၣ်ပတဆီၣ်ဘြ့ဘၣ်, ပမ့ၢ်တဲလီၤပတဲခဲလၢာ်လီၤ ကဲန့ၣ်ထံဧါ. တၢ်မၤသးယအဲၣ်ဒိးတဲသုတခါနီၤ, သုဖိသုဝၤမ့ၢ်အဲၣ်ဘၢသုန့ၣ် သုဘၣ်သးခု, သုတလိၣ်လီၤကီဘၣ်. အဘၣ်လဲၣ်န့ၣ်, အဘၣ်လဲၣ်န့ၣ်, တၢ်လၢ ပှၤလၢအတလိၣ်ဘၣ်ပှၤဘၣ် ပှၤလၢအတအဲၣ်ပှၤဘၣ်န့ၣ် ပပျဲအီၤဟီ. အမ့ၢ်ဒဲးဘးလၢနၤဒီးန့ၣ် အမါလၢအသီတဂၤန့ၣ် အဝဲမ့ၢ်တကဲသိးဒီးနၤဘၣ်, ဘၣ်သ့ၣ်သ့ၣ်နဲနၤအီၤန့ၣ် တၢ်ကမၣ်အိၣ်က့ၤဝဲ ပှၤမၤဃုာ်နၤတကဲဘၣ်, ပှၤကအိၣ်ဒံး ပှၤဟံၣ်ဖိဃီဖိန့ၣ်အိၣ်ဒီး အဝဲဒၣ် အတၢ်တူၢ်ဘၣ်မး. တၢ်သးမ့ၢ်အဲၣ်ဘၢနၤလံဘျီဒုန့ၣ် နတၢ်ကမၣ်ဂ့ၤ အဝဲတၢ်ကမၣ်မ့ၢ်ဂ့ၤန့ၣ် တလိၣ်လီၤကီကဒါဘၣ်. နမ့ၢ်ဟးလီၤကီတၢ်ဒ်န့ၣ် ဒ်သိးဒီးလၢနပၢၤဃာ်ဝဲဒၣ်တၢ်အုၣ်တၢ်ကျၢ် တၢ်သူၣ်တမုာ်တၢ်သးတမုာ် တၢ်မၤတံာ်တာ်နၤတခါလၢလၢနဟံၣ်ပူၤဃီပူၤလီၤ. လၢလၢလၢနမၤနကလုၢ်ဒိၣ်ထီၣ်နဒံၣ်နဖိလၢလၢဟံၣ်ပူၤဃီပူၤလၢလၢ broken family အဝဲဒၣ် broken family လၢအမ့ၢ်ဝဲဒၣ် နၤလၢနဝၤတမ့ၢ်လၢအဲၣ်လိာ်သးကွံလိာ်သးဘၣ်, ထံၣ်လိာ်သးအ့ၣ်လိာ်သးဖိအီၤဒီး ထံၣ်လၢသုအ့ၣ်လိာ်သးဒီထီဘိ လၢသုအိၣ်ဖး နလဲၤနက့ၤလၢနဒံၣ်နဖိအဲၣ်လိာ်သးကွံလိာ်သးန့ၣ် နဖိန့ၣ် အဝဲဒၣ်အဝဲကဒိၣ်ထီၣ်လၢ healthy သဲ အိၣ်လၢအပၢ်ဒံးမးန့ၣ် တၢ်တခါန့ၣ် ပကဘၣ်ဆိကမိၣ်မး ပမ့ၢ်ကဲမိၢ်န့ၣ် တနီၤနီၤန့ၣ် Now I can find new boyfriend. နဃုနတၢ်အဲၣ်တီလၢအသီန့ၣ်အညီလီၤ. ခဲခဲအံၤန့ၣ် ပှၤပိာ်ခွါသ့ၣ်တဖၣ်န့ၣ် အကမဲတချုးဘၣ်. အဝဲသ့ၣ်န့ၣ် အဝဲအဃုအမါတဘၣ်က့ၤဘၣ်အဃိန့ၣ် ဘၣ်က့ၤလီၤဟံးတပှၢ်မါလၢလၢ အဝဲဒၣ်ဘၣ်က့ၤလီၤဟံးတပှၢ်မါလၢယိၤကီၢ်န့ၣ် ခီဖျိလၢကီၢ်အမဲရကၤကီၢ်အပိာ်မုၣ်န့ၣ်အပှ့ၤဒိၣ်. ယမ့ၢ်တဲဝဲကီၢ်အမဲရကၤကီၢ်အပိာ်မုၣ်အပှ့ၤဒိၣ်န့ၣ် အဆိကမိၣ်လၢယပာ်ဆံးဝဲယိၤကီၢ်မုၣ် အတမ့ၢ်ဘၣ်. ပှၤကညီတနီၤအနၢ်ပၢၢ်တၢ်တရှင်းဘၣ်. ဒီးစကဲမူန့ၣ် မ့ၢ်တဲတၢ်ရှင်းရှင်းနီၤ ဘျီပှၤတဲန့ၣ်န့ၣ် အံၤတဲတၢ်ညါလီၤရၢၢ်လီၤစၢၤ, ပမ့ၢ်တတဲရှင်းရှင်းဘၣ် သုတနၢ်ပၢၢ်ဘၣ်, ပမ့ၢ်တဲရှင်းရှင်းန့ၣ် သုတဲလၢပတဲလီၤရၢၢ်လီၤစၢၤ, အဃိသတးန့ၣ် ပကတဲရှင်းရှင်း. မ့မ့ၢ်လၢပိာ်မုၣ်လၢအမဲရကၤကီၢ်န့ၣ် နန့ၢ်ဝံၤ, နလဲၤန့ၢ်အဖိတဂၤ, နတပိာ်ဘၣ်လၢၤက့ၤဘၣ်, အတအဲၣ်နၤလၢၤက့ၤဘၣ်, အလဲၤဟံးပၠးတၢ်တီလၢအသီ အဝၤအိၣ်ပၠးလၢအသီဒံး, နဆဲးန့ၣ် နကဘၣ်ဟ့ၣ်ဒံး တလါတဘ့ၣ်ဒံး, ဖဲနၤယ့ၢ်ပူၤ နမ့ၢ်နီၣ်ကါထြၢမ့ၢ်ဂ့ၤ, နမ့ၢ်မၤတၢ်မၤလၢကိးမနံၤလၢနလါလဲဒိၣ်မ့ၢ်ဂ့ၤ, ပှၤကွၢ်ဒီးဝဲဒၣ်လၢ, ပှၤကွၢ်ဒီးဝဲဒၣ်လၢ ပကတဲလဲၣ်, အဝဲဒၣ်လၢတၢ်ဟဲနုာ်လၢ percent အဖီခိၣ်ဒီး, ဘၣ်လၢနဖိအဂၤအဖီခိၣ်ကဒီး, အဃိသတးန့ၣ် ပှၤပိာ်ခွါလၢထံချၢကီၢ်ချၢအံၤန့ၣ် အမ့ၢ်လီၤဖးလီၤပိာ်မုၣ်တဂၤလံဘျီဒုး အပျံၤက့ၤတၢ်, အဟံးက့ၤဝဲသီတဂၤတဘူၣ်လၢၤဘၣ်. တၢ်န့ၢ်သီသီ န့ၢ်တတၢတဂၤဒီး လီၤဝဲ child support လံ, တလါန့ၣ်ဃိးပီၢ်ပတဲဒိ, ဃိးပီၢ်န့ၣ် တလါဒီးပကစူးဘၣ် ပကန့ၢ်က့သၢမၢ, ဃိးပီၢ်န့ၣ် ဝဲလဲၤဝဲတၢ်အိၣ်တက့ၢ်ခံမၢခံပီၢ်, ခံမၢခံပီၢ်န့ၣ် ပကါလဲ ပအံၤစူရဲၣ်လဲ ပဟံၣ်လဲဒီး အလၢပထၢၣ်ပူၤတအိၣ်နီတဘၣ်လၢၤဘၣ်န့ၣ်ဧါ. အဃိသတးန့ၣ် အတအပျံၤက့ၤပိာ်မုၣ်, ဘၣ်မနုၤအဃိသတးလၢပက့ၤမၤလၢယိၤကီၢ်လဲၣ်, ယိၤကီၢ်ဒီးနဟဲက့ၤထီၣ်မၤတၢ်မၤဒီတလါ နမ့ၢ်ဆှၢန့ၢ်နမါက့တလါတပီၢ်န့ၣ် လၢက့ယိၤ, က့ dollar တလါတပီၢ်န့ၣ် လၢက့ယိၤန့ၢ်သၢမၢဘျဲၣ် နမါစံကါမ့ၢ်အိၣ်န့ၣ် နလုၢ်အီၣ်ကၠိယဲန့ၣ် ဟီဒ်နဘီဒံးဒံးဧါ. နမၤလၢအမဲရကၤကီၢ်ဘျီဒုး အဝဲဒၣ်နဘၣ်လီၤပၠး child support ပၠး, အတဝံၤအတတဲာ်တထီၣ်လၢၤဘၣ်ပၠး, ဝံၤန့ၣ် နကွၢ်လီၤသးမဲာ်တမုာ်ဘၣ်ကွၢ်လီၤပၠးသးဒံးဧါ. အဃိန့ၣ် ယအဲၣ်ဒိးတဲဝဲဒၣ်သးလၢပှၤယိၤကီၢ်မုၣ်အပှ့ၤဘၣ်လၢပှၤယိၤကီၢ်ချၢမုၣ်အပှ့ၤဒိၣ်န့ၣ် တၢ်ဂ့ၢ်ဝဲန့ၣ် အတမ့ၢ်သိး အဟဲကၢ်သိးဒီးလၢနဟဲအိၣ်လၢကီၢ်ချၢဒုး နဟံးနမါ နဟံးနမါတဂၤဝံၤတဂၤတဂၤဝံၤတဂၤန့ၣ် အတမ့ၢ်လၢအညီညီဖိဘၣ်, နဘၣ်ဆိကမိၣ်လၢညီညီတဂ့ၤ, ကၢ်သိးလၢယိၤကီၢ်န့ၣ် နဟံးနမါ နဘၣ်အိၣ်တ့ၢ်လၢနပာ်တ့ၢ်နမါ နမါအိၣ်လၢသီနဖိအိၣ်တ့ၢ်နာ်က့, နဘၣ်လီၤ child support ဘၣ် န move on နလဲၤလၢအသီန့ၣ်လီၤ. အမဲရကၤကီၢ်နလဲၤလၢအသီနာ်က့န့ၣ် နကဘၣ်က့ၤကွၢ်လီၢ်ခံတခါန့ၣ် ပှၤဖးနးညါ တကးဒံးဘၣ်န့ၣ် ပှၤန့ၢ်ပၠးလၢပှၤမါဖိသၣ်, ပှၤန့ၢ်ပၠးလၢပှၤဝၤဖိသၣ်တဂၤ, ပှၤဝၤဖိသၣ်တဂၤန့ၣ် ဆ့ၣ်နီၤအီၣ်သ့ဒီတနံၤတမၤတၢ်မၤဘၣ်ပၠး. ဖဲန့ၣ်အယ့ၢ်ပူၤန့ၣ် နဟ့ၣ်လီၤနဖိ child support တလါဃိးပီၢ်န့ၣ် ပှၤဆ့ၣ်နီၤအီၣ်ပၠးနတၢ်, အပှၤဘၣ်ဒိဆါမး. ဝံၤဘျီဒ်န့ၣ် တုၤလၢနဖိန့ၣ် တုၤလၢနဖိန့ၣ် နမ့ၢ်ဘၣ်ကွၢ်ဒီး နဘၣ်ကွၢ်ဘၣ် 18 နံၣ်ပှဲၤပှဲၤန့ၣ်, အဃိသတးန့ၣ်လီၤ ပှၤကညီခွါသ့ၣ်တဖၣ်န့ၣ် အက့ၤလီၤဃုက့ၤအမါလၢယိၤကီၢ်န့ၣ် ကပာ်ဝဲဒၣ်လၢအတၢ်ပှ့ၤဘၣ်. ပမ့ၢ်တဲအတၢ်ပှ့ၤဘၣ်န့ၣ် ပှၤယိၤကီၢ်မုၣ်န့ၣ် ဆိကမိၣ်လၢပပာ်ဆံးဝဲသ့ၣ်လၢအပှ့ၤဘၣ်, တမ့ၢ်ဘၣ်. က့ dollar လၢက့ယိၤကီၢ် နမ့ၢ်က့ၤဆီတလဲ case ကဲန့ၣ်အိၣ်မးနီၤ, အဒ့မုၣ် အဝဲဃိန့ၣ် နမ့ၢ်က့ၤကွၢ်ဒၣ် အဝဲဒၣ်တၢ်ဆီတလဲသးက့တဘးလၢ 30 ဘျဲၣ်ဒုး လၢအမဲရကၤဖိဂီၢ်ဒုး လၢအမဲရကၤ ပကတဲလၢအမဲရကၤဖိဂီၢ်ဒုး ညီညီဖိလီၤမးနထံၣ်ဧါ. အဃိန့ၣ် တၢ်သးဝဲပိာ်မုၣ်တနီၤနီၤလၢအဝၤအဲၣ်ဘၢအီၤ အလီၢ်ကီက့ၤကဒါ အဝဲလီၢ်ကီက့ၤလၢအဝၤတဂၤန့ၣ် အလီၢ်ကီက့ၤမတၤဒ်လဲၣ်ယတသ့ၣ်ညါဘၣ်. တနီၤနီၤန့ၣ် အလီၢ်ကီအဝၤ အဝဲတတဲတၢ်ဘၣ် အဝဲတဲလဲၣ်လဲၣ်ဟု ကဲလဲၣ် အဝဲဟးတဲက့ၤ အဝဲတဲက့ၤဒၣ်လဲၣ်လဲၣ်ဟု အဖိ ကွၢ်န့ၢ်အဖိမဲာ် ကွၢ်န့ၢ်အဖိမဲာ်ဒီး အနီၢ်ကီၢ်န့ၣ်ကစၢ်လီၤ. ယဲန့ၣ်အိၣ်ကဲဒံးဧါ. အဝဲဒၣ်ပကတဲလဲၣ် တၢ်ဂ့ၢ်တၢ်ကျိၤလၢကဲသိးဟံၣ်ဖိဃီဖိလၢထံချၢကီၢ်ချၢအံၤန့ၣ် I love pussy more than I love myself. နမ့ၢ် love pussy more than န love န self ဒီး နထံၣ်န့ၣ် နလဲၤဒ့ဝဲဒံးဘျီဒီး နမၤဂ့ၤလၢ pussy န့ၣ်မး. အိၣ်ဒီးနအိၣ်မုၢ်ဆါခီမုၢ်ဆါခီ နဂဲၤလီၤနတူၢ်လီၤန့ၣ် အဘၣ်လဲၣ်. ဘီလဲၣ်နဘၣ်ဟံးနမါ. မ့မ့ၢ်လၢနကလဲၤဟံး နကလဲၤဟံးလၢနမါဘျီ နကဆ့ၣ်နီၤဖီၣ်ဝဲလံာ်ဒုး ပှၤမၤတပ့ၢ်ယံၤဘၣ် ဒီတနံၤဒီတနံၤဒုး ကနၣ်ဘၣ်န့ၣ် ပျီပျီမး. စဲးဒီးလၢပှၤလံၣ်အိၣ်တနီၤဒီး လၢထီထီၣ်က့ၤကစၢ်ထံၣ်လၢပှၤလံၣ်န့ၣ်ယါ မ့ၢ်စဲးတဘၢၣ်ဘၢၣ်န့ၣ် ဆ့ၣ်နီၤဒီးကွၢ်လီၤလဲလိာ်ဒံးဘၣ်လဲၣ်. Me listen, me don't judge. အဝဲဒၣ်ပတဲဒၣ်န့ၣ် အဝဲကဲထီၣ်လၢ fact လီၤမးနီၤ. ပတဲဒၣ်န့ၣ် ပတဲလၢအဝဲကဲထီၣ်သး အဝဲဒၣ် real မး, တမ့ၢ်လၢပဟးတဲကြီန့ၣ်ဘၣ်. ပှၤကလၢထံချၢကီၢ်ချၢဂီၤပိာ်မုၣ်လၢအသ့ၣ်ညါလီၤသးလၢအအိၣ်ဒီးတၢ်ခွဲးတၢ်ယာ်န့ၣ် ဟံးန့ၢ်တၢ်ခွဲးတၢ်ယာ်လၢပှၤပိာ်ခွါဖီခိၣ်သ့ၣ်အိၣ်, ပှၤပိာ်ခွါတနီၤနီၤနာ်က့န့ၣ် အမါလၢမါတနီၤနီၤမ့ၢ်တသီၣ်တသဲဘၣ်နာ်က့န့ၣ် အဝဲဟံးအမါတၢ်ခွဲးတၢ်ယာ်သ့ၣ်အိၣ်စ့ၢ်ကီးလီၤ. ကဲသိးဒီးပိာ်မုၣ် ပိာ်မုၣ်လၢတကျိာ်ဘၣ်အိၣ်ဒီးပိာ်ခွါနာ်က့လၢတကျိာ်ဘၣ်အိၣ်က့လီၤ. အဃိသတးန့ၣ် ပမ့ၢ်တဲလၢပိာ်မုၣ် ပမ့ၢ်တဲတနီၤနီၤမ့ၢ်နီၤ, ပမ့ၢ်တဲလီၤရံလၢဘၣ်ဃးဒီး educated family မ့ၢ်နီၤ, ပအဲၣ်ဒိးတဲဘၣ်သးတၢ်ဂ့ၢ်တၢ်ကျိၤတခါခါလၢ many people can relate it ကဲန့ၣ်န့ၣ် တနီၤဟဲထဲနၤ message စကဲမူဧၢ နတဲပှၤပိာ်ခွါတခါဒုးတဘၣ်ဘၣ်, ယတဲအီၤနနၢ်ဘျီန့ၣ် ယတဲနၤန့ၣ် တနီၤနီၤ တနီၤနီၤန့ၣ် အခီပညီန့ၣ် နမ့ၢ်တအိၣ်မူကဲကဲန့ၣ်ဘၣ်ဒုးကဘၣ်နၤဝဲလဲၣ်. နဘၣ်တဲယိၤကဲန့ၣ်အိၣ်တနီၤန့ၣ် ဘၣ်နမ့ၢ်တဲလီၤလၢပှၤမ့ၢ်နမ့ၢ်အိၣ်ဃူလၢအပိာ်ခွါ နတဲအီၤပိာ်မုၣ်တနီၤနီၤက့ very bad မ့ၢ်နီၤ. ပိာ်မုၣ်တနီၤနီၤန့ၣ် အဝဲရၤမး, အဝဲရၤ, အဝၤလဲၤမၤတၢ်မၤဒီတနံၤ အဝၤဟဲက့ၤဘၣ်အီၣ်မးမး တဘျီတခီၣ်ဒုး ပှၤဖိဒီးလဲၤမၤတၢ်မၤဒီတနံၤနီၤ, တနံၤညါပကတဲဆိပှၤပိာ်မုၣ်ပိာ်ခွါဂ့ၤ, ပတဲတၢ်ကစီၣ်တမုာ်လၢၤဘၣ်မ့ၢ်, အဝဲဒၣ်အစ့ထီၣ်လံ ယမဲာ်ဆှးညါ, ကဲသိးဒီးလၢပတဲဒီးနအိၣ်လၢနမံၤပှၢ်နီၤ, နအိၣ်လၢနမံၤပှၢ်, ပှၤဖိခွါတဂၤဒီး You, I love to fucking pussy more than I love, နမ့ၢ် love fucking pussy ဒီး နက့ၤ fuck လီၤကဒါနခံပူၤန့ၣ်ဧါ, ခဲခဲပှၤမၤမုာ်လၢပှၤခံပူၤဝဲ ပကဲသိးပှၤဖိတနီၤနီၤလဲၤမၤတၢ်မၤဒီတနံၤ, ပှၤဖိ, အဝဲဒၣ် နက့ၤမၤ နက့ၤကၢ်ခံပူၤန့ၣ်လီၤ. အဝဲဒၣ် ပှၤဖိလဲၤမၤတၢ်မၤဒီတနံၤ ပှၤဟဲက့ၤ, ပှၤဒဲမုၣ်တဂၤန့ၣ်ဒီး အဝဲအိၣ်ယဲန့ၣ်, ဝၤဘၣ်ဟဲက့ၤဖီဝဲတၢ်, ဝၤဘၣ်ဟဲက့ၤအီၣ်မးမး, တဘျီတခီၣ်ဒုး ပှၤမိၢ်ဒုးကကွၢ်ဝဲဒၣ်ဘျီဒုးဒီး ပှၤမိၢ်ကတဲက့ၤအသး, ပှၤမိၢ်ကတဲဝဲဒၣ်ယဲလဲၣ်, ပှၤမိၢ်ကတဲဒၣ်လၢ ဒီးဖိမုၣ်ဒီးနဝၤလဲၤမၤတၢ်မၤဒီတနံၤဒီး ဖီန့ၢ်ဝဲ နဖိနဝၤတၢ်မတၤဒုးယဲန့ၣ်က့, ဟ့ ဆဲးခြဲးထီၣ်ကရၢထီၣ်ကမတၤဒုး, မ့မ့ၢ်ပိာ်မုၣ်ယဲန့ၣ် တတုၤန့ၣ်ဒုးယဲ ယတဲတတီလီၤ ယတ support ဘၣ်, ယတ support ဘၣ်, အဘၣ်လဲၣ်န့ၣ် ဟံၣ်ပူၤဃီပူၤဒုး ပဝၤဒုးအဲၣ်ပှၤဒုးအဲၣ်ပှၤ, ပဝၤမၤတၢ်ဒုးမၤတၢ်, ပဝၤဝဲဒၣ်နာ်က့ လၢပကစၢ်နာ်က့ ပမူဒါအိၣ်ပကဘၣ်မၤမ့ၢ်နီၤ. မ့မ့ၢ်လၢပသ့ၣ်ညါလၢကီၢ်အမဲရကၤ ပတၢ်ခွဲးတၢ်ယာ်လီၤ ပမၤလၢပကစၢ်ကျိၤကျါဒုး no way လီၤ. ဝဲန့ၣ်ပှၤပိာ်မုၣ်တဒူၣ်နာ်က့ ယတ support စ့ၢ်ကီးဘၣ်. Oh, thank you. အဃိန့ၣ် ယအဲၣ်ဒိးတဲန့ၣ် ပှၤကညီတနီၤဆိကမိၣ်ကမၣ်တၢ်စကဲမူလၢယပာ်ဆံးပှၤယိၤကီၢ်မုၣ်, ယဲယၤန့ၣ် ယတၢ်အိၣ်မူအပူၤလၢယကဟးတၢ်လီၢ်ပှဲၤတီၤလဲၣ်. ပှၤဖှီၣ်ဖိပှၤကဲဒိၣ်သရူးသရၣ်န့ၣ် ယတသ့ၣ်ညါလၢယကခွဲးဆါပတီၢ်တအိၣ်နီတဘျီဘၣ်. အဝဲန့ၣ် အဝဲကဲဒၣ်ယတၢ်ပာ်သးအဆ့ၣ်အမၤလၢယသးပူၤလီၤ. ယၤန့ၣ် ယတဟးပာ်ဆံးကြီပှၤညီလၢဘၣ်လိက့ၤ ဘီဒုန့ၣ် ခီဖျိလၢယဟဲအိၣ်လၢထံဒိၣ်ကီၢ်ဒိၣ် မ့ၢ်ယအိၣ်လၢဒိၣ်ခါသဲးမနုၤလဲၣ် ဘၣ်ဃးဒီးလၢတၢ်သ့ၣ်တဖၣ်န့ၣ်န့ၣ် ယတဆိကမိၣ်နီတဘျီဘျီဘၣ်လၢယကပာ်န့ၣ်. ဘၣ်ဆၣ်သနာ်က့တဘျီတခီၣ်ဝဲပတဲဒၣ်န့ၣ် ပတဲဒၣ်လၢပှၤကညီတနီၤနီၤန့ၣ် တဲဒၣ်ကိးတံ, အဃိန့ၣ် နဘၣ်က့ၤတဲကဒါအီၤကိးတံလီၤ. ဒ်န့ၣ်လီၤ. အဃိန့ၣ် တလိၣ်ပှၤကတလိၣ်ဟဲစ့ၢ်ကီးယၤနီတဂၤဘၣ်. စကဲမူန့ၣ်မ့ၢ် လၢကဟ့ၣ်ဆိတၢ်တအိၣ်ဘၣ်. လဲၤလိၤလိၤလီၤ. လဲၤအကစၢ်အကျဲလီၤ. တၢ်မ့ၢ်သးအကျဲလၢအလဲၤဝဲဒၣ်န့ၣ် ပှၤမ့ၢ်ဟဲပာ်လီၤဃာ်တၢ်ကမှံၤဒုးထူဖျိးဝဲလီၤ. အတမၢတၢ်ကမှံၤ အိၣ်လၢအမဲာ်ညါဘၣ်, မၤတံာ်တာ်အီၤဘၣ်. ဂဲၤထံရူၢ်ကီၢ်သဲးနာ်က့ကဲန့ၣ်လီၤ. ဂဲၤထံရူၢ်ကီၢ်သဲးနာ်က့ကဲန့ၣ်လီၤ. ဂဲၤအဝဲဒၣ် drama မ့ၢ်ဂ့ၤ, ဂဲၤဝဲဒၣ် အဝဲဒၣ်ပတဲဒိ တၢ်လၢဘၣ်ဒိဘၣ်ထံး community သ့ၣ်တဖၣ်န့ၣ်မ့ၢ်ဂ့ၤန့ၣ် ဒ်န့ၣ်လီၤ. လဲၤလိၤလိၤလီၤ. ဘၣ်တဘျီတခီၣ်န့ၣ် ပကဘၣ်သ့ၣ်ညါတခါမး, ပှၤကညီတနီၤ ဒ်သိး AC ဒူၣ်သ့ၣ်တဖၣ်မ့ၢ်ဂ့ၤ, လါမူထူသ့ၣ်တဖၣ်မ့ၢ်ဂ့ၤ, ဆဲနါထီသ့ၣ်တဖၣ်မ့ၢ်ဂ့ၤ, ဖိဒံဖိသၣ်လၢအမၤ social media လၢမ့ၢ်ဒၣ်ပှၤသးဝံၣ်တၢ်ဖိမ့ၢ်ဂ့ၤ, ဂဲၤ social media လၢအမံၤအိၣ်သးအိၣ်သ့ၣ်တဖၣ်န့ၣ်န့ၣ်, ပှၤသ့ၣ်တဖၣ်န့ၣ် ပတဲဒီးလၢ အဝဲသ့ၣ်ပာ်လီၤသးလၢယၤသူး ပာ်လီၤသးလၢဒုၣ်ဒါ လၢ media အဖီခိၣ်ဒီး အပရံးသးတကပၤဒီးတကပၤ စဲးလီၤသးဘၣ် တစဲးလီၤသးဘျီဒီး အဝဲကဲထီၣ်တၢ်အ့ၣ်လိာ်ဘျီ တကဲထီၣ်တၢ်မၤလိဘၣ်န့ၣ် တၢ်တခါန့ၣ်န့ၣ် စကဲမူကဘၣ်ဝၢ်လီၤ. စကဲမူမ့ၢ်တဝၢ်လီၤဘၣ်န့ၣ် ယတအဲၣ်ဒိးလၢပှၤသ့ၣ်တဖၣ်န့ၣ် စဲးအိၣ်မူဒ်န့ၣ်ဒီး အဝဲဒၣ်ခိၣ်ဃၢၤသ့ၣ်တဖၣ်န့ၣ် လဲၤကွၢ်လိဘျီဒုန့ၣ် တကဲထီၣ်တၢ်မၤလိဘၣ်. ယအဲၣ်ဒိးတဲန့ၣ် ဘၣ်ဃးဒီးလၢဒ့ဖိတဂၤလၢ မ့ၢ်ၡထ့န့ၣ် ဖဲအဝဲထိတၢ်ဆဲနါထီလၢဘီကီးတဂၤန့ၣ် အဝဲသ့ၣ်က့ၤတဲသကိးဒၣ်ဝံၤလံ ဒီးအဝဲတဲသကိးလၢယၤက့ တဲဒၣ်နီၢ် ပတၢ်ဂ့ၢ်တၢ်ကျိၤန့ၣ် အိၣ်ပာ်လၢညါခါလံ ဘၣ်ဆၣ်သနာ်က့န့ၣ် ခဲခဲန့ၣ် ပသ့ၣ်ညါလီၤ ပသ့ၣ်ညါက့ၤလံ ပဘၣ်အိၣ်ယဲလဲၣ် ပဘၣ်ဝဲဒၣ်ယဲလဲၣ် ဖးလၢပှၤထံပှၤကီၢ် ပဘၣ်ပာ်ကဲဒၣ်ယဲလဲၣ် နၢ်ပၢၢ်လိာ်သးလီၤ. တၢ်လၢပှၤကညီန့ၣ် အမူၤတံၤအီၣ်သးလၢအဝဲဒိၣ်ထီၣ်ပၣ်ဝဲက့ၤယ့ ဒီးအမူၤတံၤအီၣ်သးလၢမိၢ်ပၢ်က့ၤ, အမူၤတံၤအီၣ်သးလၢအကစၢ်ဒၣ်ဝဲသးနံၣ်အါထီၣ်ဒီးအတၢ်သးဆးအိၣ်ထီၣ်က့ၤ. အဃိသတးန့ၣ် အီၤလဲၤဆဲနါထီသ့ၣ်န့ၣ် အဝဲသ့ၣ် ယၤသူးသ့ၣ်အိၣ်တပၤထိလိာ်သးပာ်န့ၣ် လၢ 7 နံၣ် 8 နံၣ် လၢတၢ်ဂ့ၢ်လၢ အဝဲကဲထီၣ်ဝံၤန့ၣ် ယတဲလီၤလၢ media အဖီခိၣ်, ယဲယမ့ၢ်တဲဒၣ် ယတဲဒၣ်ပျဲပျဲသးသးလီၤမ့ၢ်နီၤ, ယတပာ်န့ၢ်ပှၤမဲာ်သၣ်နီတဂၤဘၣ်. အဃိသတးန့ၣ် အဝဲဟဲထဲးယၤ message နီၢ်သးကဃ့ဝံသးစူၤကဒါပှၤကညီလၢ အဝဲအမၤတၢ်ကရၢကရိလၢဘီကီး, ဝံၤဘျီဒ်န့ၣ် တဲဝဲဒၣ် သးလၢဆဲနါထီန့ၣ် ပတဲသကိးဒၣ်ဝံၤလံ ပတဝဲဒၣ်နီတမံၤမး ကဲတၢ်သူၣ်မုာ်သးမုာ်လၢယဂီၢ်လီၤ. ဘီဆဲနါထီနာ်က့အတၢ်ပာ်သးအိၣ်ကဲန့ၣ်စ့ၢ်ကီးလီၤ. အအံၤတုၤလၢခံလၢလာ် အဝဲသ့ၣ်ခံဂၤန့ၣ် မၤသကိးတၢ်သ့လီၤ. အဝဲလၢခံလၢလာ် အဝဲသ့ၣ်ခံဂၤန့ၣ် မၤသကိးတၢ်က့ၤမၤစၢၤတၢ်လၢထံလီၢ်ကီၢ်ပူၤသ့လီၤ. လၢန့ၣ်အဖီခိၣ်န့ၣ် ဒ်သိးဒ့ဖိလၢမၤစၢၤထ့တဂၤန့ၣ် နာ်က့န့ၣ် အဝဲမၤစၢၤယၤ ဒ့ဖိလၢဘၣ်ထီၣ်တၢ်ဆါဟံၣ်ဘၣ်ဖှဲးသးတဂၤန့ၣ် က့ယိၤယဲၢ်မၢက့, ခဲခဲအံၤ အဝဲတဟဲက့ၤထီၣ်ဒံးဘၣ်နာ်က့ အဝဲမၤစၢၤယၤလၢ က့ယိၤယဲၢ်မၢက့ မၤစၢၤဒၣ်ပှၤဆါတဂၤန့ၣ် ဒ့ဖိဆဲနါထီနာ်က့န့ၣ် အဝဲက့ၤလီၤလၢယိၤကီၢ်နာ်က့ က့ၤမၤစၢၤတၢ်မးမးယံၤလီၤ. ယဲယၤန့ၣ် ယသူၣ်ဘီၣ်သးစၢ်လၢအိၣ်လၢထံချၢကီၢ်ချၢအမ့ၢ်က့ၤန့ၣ်မး, ယအဲၣ်ဒိးထံၣ်လၢ အက့ၤမၤဂ့ၤထီၣ်တၢ်မး, မ့မ့ၢ်လၢက့ၤလီၤဟံးပှၤဖိပှၤမါ, က့ၤလီၤမၤတၢထီၣ်တၢလီၤတၢ်, က့ၤလီၤကွၢ်, က့ၤလီၤလိာ်ပှၤစ့, က့ၤဟးမၤပှၤပိာ်မုၣ်, ဖုပှၢ် က့ၤတဲလိာ်သးဖိသၣ်ခွါ တၢ်တဒူၣ်န့ၣ်ခီဒုန့ၣ် စကဲမူကဘၣ်တဲမး, အဝဲကဲဒၣ်ယမူဒါတခါမး, အဝဲဒၣ် အဝဲကဲဒၣ် အဝဲတၢ်သ့ၣ်တဖၣ်န့ၣ် အဝဲယတူၢ်ဘၣ်လၢအဝဲကဲယမူဒါ ယမ့ၢ်တတဲဘၣ်န့ၣ် အဖျါဒ်သိးလၢပှၤတတဲနီတဂၤဘၣ်. ဝံၤလီၤဒုန့ၣ် ယဖိဒံဖိသၣ်သ့ၣ်တဖၣ်အံၤန့ၣ် အကသူၣ်ဟ့သူၣ်ဟ့လိာ်သး သးဟ့သးဟ့လိာ်သးဘျီန့ၣ် ကဲထီၣ်တၢ်ဒိၣ်တၢ်မုၢ်လီၤ ကဲထီၣ်တၢ်မဲာ်ဆူးမဲာ်ဆှး, အဃိသတးန့ၣ် ယဲယဘၣ်မၤလီၤဆါမဲာ်သးလၢတၢ်ဘၢၣ်စၢၤဒီးတဲလီၤ. ဒီးယတဲဒီးအဝဲက့ၤဘၣ်ဂီၤလီၤနထံၣ်ဧါ, ပှၤကညီလၢသူၣ်ဟ့သးဟ့လိာ်သး 7 နံၣ် 8 နံၣ် က့ၤမုာ်လီၤကဒါက့ၤသး ဘျီဒုန့ၣ် နၢ်ပၢၢ်က့ၤတၢ်, တၢ်လၢပကြၢးသးဟ့တကြၢးသးဟ့, တၢ်လၢပကြၢးက့ၤဟ့ၣ်လီၤတကြၢးက့ၤဟ့ၣ်လီၤန့ၣ် အဝဲသ့ၣ်နၢ်ပၢၢ်က့ၤဝဲဒၣ်အဃိသတးန့ၣ် ယသးခုယဲဒီးအဝဲသ့ၣ်နာ်က့ အဂ့ၤလၢအဝဲသ့ၣ် future ယံၤမးနီၤ. ဝဲယၤဒုး ယတဲဒၣ်ပျီပျီလီၤ တစဲးဘၣ်တဂၤ, တစဲးဘၣ်တဂၤဒုး တဘၣ်နီတမံၤဘၣ်. အဝဲဟဲတဲ ပှၤကညီတနီၤတဲ အဝဲနၤန့ၣ် ပှၤသးဟ့နၤအဲၣ်ဘၣ်, သးဟ့ယၤခီ, ပှၤကသးဟ့ယ ပှၤအဂၤ 10 ကျါကသးဟ့ယၤတဂၤ သးဟ့ခီ, လၢယတၢ်စံးတၢ်ကတိၤအဃိန့ၣ် ပှၤကဂ့ၤထီၣ်ပှဲၤဂၤလဲၣ်န့ၣ်, အဝဲဒၣ် ယကဲဝဲဒၣ်နီၣ်ထိးဘိလၢယ next generation လီၤ. အအံၤထုးထီၣ်တၢ်သးဝံၣ်အီၤလၢဘၣ်အၢဘၣ်သီ, ယကဘၣ်တဲလီၤ. ကနၣ် အဝဲအဲၣ်ဒိးတဲလၢစကဲမူဟးလူၤလီၤလၢဖိသၣ်ကျါ, ဖိသၣ်ကျါတဂ့ၤ, ယကဘၣ်တဲလီၤ. ယဘၣ်ဆိၣ်ယဘၣ်ဆိၣ်လီၤ. အဘၣ်လဲၣ်န့ၣ် တၢ်လၢပမၤတၢ်ပှဲၤမံၤလဲၣ်န့ၣ် ပကဘၣ်ဟ့ၣ်လီၤတၢ်လၢ community လၢအဝဲဒၣ် အဂ့ၤလၢ positive တကပၤ, တဘၣ်မ့ၢ်လၢတၢ်ဘၣ်အၢဘၣ်သီ တၢ်လၢသူၣ်ဟ့သးဟ့ တၢ်ကွၢ်လီၤသးတမုာ်ဘၣ်, ဒ်န့ၣ်ဒုးလၢဝဲတန့ၢ်ဘၣ်. အဝဲန့ၣ် ယကဘၣ်မၤလီၤဆါမဲာ်ယသးဒီး ယကဘၣ်တဲဒီးလီၤ. ဒီးပှၤယိၤကီၢ်မုၣ်တနီၤနီၤနာ်က့လၢ အမ့ၢ်ဒိးခံလၢလၢ ပှၤကီၢ်ချၢတနီၤနီၤ, ယအဲၣ်ဒိးတဲသု, သုဘၣ်သးတဲပှၤကီၢ်ချၢဧါ, မတၤတဂၤလၢက့ၤမၤသုဝံၤ တအဲၣ်သုလၢၤဘၣ်လဲၣ်, ကိးထီၣ်လၢအမံၤ ဒီးပှၤကညီလၢအိၣ်ဒီးအမါလံတက့ၢ် က့ၤတဲလိာ်သးလၢဖိသၣ်ခွါ သုအဲၣ်ကမၣ်ဘၣ်န့ၣ် မတၤတဂၤလဲၣ်, ကိးထီၣ်လၢအမံၤ, ကိးထီၣ်လၢအမံၤ. ယမ့ၢ်တပှဲၤတၢ်ပူၤဘၣ်န့ၣ် ဟဲကွၢ်ယ live တဂ့ၤ, ယတဖံးနၤဘၣ်. တၢ်လၢယၤယဖံးပှၤကညီလၢ အဝဲကွၢ်ယၤမုာ်တဒူၣ်န့ၣ်လီၤ. အဃိသတးန့ၣ် ကိးထီၣ်လၢမံၤ, တလိၣ်မၤသဘံၣ်သဘုၣ်တၢ်ဘၣ်. ပှၤကီၢ်, ယကတဲသု ပှၤကီၢ်ချၢန့ၣ် တမ့ၢ်အစ့အိၣ်ခဲလၢာ်ဘၣ်. ယကတဲသု, တနီၤနီၤန့ၣ် အအိၣ်ဖဲန့ၣ် အဟံၣ်မးတအိၣ်ဘၣ်, ဟးအိၣ်ကၣ်သးလၢအပုၢ်အဝဲၢ်လီၤ. ကက့ၤလီၤမးန့ၣ် ကဘီယူၤလဲၤမးန့ၣ် ကပှ့ၤဝဲဒၣ်မးန့ၣ် ပှ့ၤဝဲတန့ၢ်ဘၣ်. အက့ၤလီၤလၢန့ၣ်န့ၣ် သုပာ်ဒိၣ်ပာ်ထီအီၤ ဘျီသုလဲၤအဲၣ်ကမၣ်ဘၣ်, ဘျီသုကသးဟ့လၢပှၤကီၢ်ချၢဟဲက့ၤလံၣ်အီၣ်ဆၣ် တသ့ဘၣ်. သုကဘၣ် blame လီၤသုကစၢ်သးအိၣ်က့ၤ, ယၤအံၤယတလီၤတံၢ်ဘၣ်. ယၤအံၤယတလီၤတံၢ်ဘၣ်, ယၤအံၤန့ၣ်တဃုသ့ၣ်ညါတၢ်ဘၣ်. အဃိန့ၣ်ယတူၢ်လီၤ. တဘျီခီန့ၣ် ပကစၢ်ဒၣ်ဝဲဘၣ် blame လီၤပကစၢ်သးက့ၤ. လၢကၢ်သိးလၢပှၤယိၤကီၢ်မုၣ်တနီၤနီၤ ပှၤယိၤကီၢ်ခွါတနီၤ ပှၤယိၤပိာ်ခွါတကပၤန့ၣ် အါတက့ၢ်တဝဲဒၣ်ဘၣ်, တၢ်ပှၤပိာ်မုၣ်န့ၣ် တခးဆှၢကြီန့ၢ်ပှၤပိာ်ခွါက့အါဘၣ်မး. အဝဲဒၣ် ပှၤယိၤကီၢ်မုၣ်တနီၤနီၤန့ၣ် အဘၣ်တၢ်လံၣ်လၢပှၤကီၢ်ချၢခွါအိၣ်, ပှၤကီၢ်ချၢခွါနာ်က့ အဘၣ်တၢ်လံၣ်လၢပှၤယိၤကီၢ်မုၣ်အိၣ်က့ၤ. အိၣ်လၢဝၤ တဲလၢပှၤကီၢ်ချၢ အီၣ်ပှၤကီၢ်ချၢကျိၣ်စ့, ဘီဒုဒီး အကဲထီၣ်သးယဲန့ၣ်အိၣ်ဒီဒူၣ်လီၤ. အဃိန့ၣ် ပမ့ၢ်ခီဖျိလၢပညးအဃိပတူၢ်ဘၣ်န့ၣ် ကိးထီၣ်လၢအမံၤ, ဝံၤန့ၣ်အိၣ်ဒီးတဒူၣ်ဒံး, ပှၤယိၤကီၢ်မၤအီၣ်စံးပှၤယိၤတဒူၣ်ဒံး, အဝဲသ့ၣ်န့ၣ် တုၤလၢပှၤကီၢ်ချၢမ့ၢ်က့ၤလီၤန့ၣ် ပှၤလဲၤကၠိ အဝဲဒၣ် အလဲၤကၠိလဲၤမတၤဒု ဟးဒ်ဒ်သိးက့ၤဒ်ဒ်သိး, ဘီဒုန့ၣ် နာ်အီၣ်ပှၤကီၢ်ချၢဘျီန့ၣ် ဟ့ၣ်လိၣ်ဆိဝဲက့ၤ တၢ်ပှၤကီၢ်ချၢလၢအပာ်ဒိၣ်မး, တုၤလၢပှၤဟးက့ၤထီၣ်ပှၤဘျီဝဲသ့ၣ် phone မတၤဒု phone ဘျီဒုန့ၣ်, ပှၤကီၢ်ချၢဟးက့ၤလီၤဟးလိၣ်ဝဲက့ၤဝံၤလီၤဒုန့ၣ် တလီၤကဒါဘၣ်, တလိၣ်မၤယဲန့ၣ်ဘၣ်. ပှၤကီၢ်ချၢမတၤတဂၤလဲၣ် လၢဟးက့ၤလီၤလိၣ်သုက့ၤတလီၤကဒါသုဘၣ်န့ၣ်, မ့ၢ်ဧါ, ကိးထီၣ်လၢအမံၤ, ဖိလီၤတၢ်ဂီၤလၢ Facebook ပူၤန့ၣ်, ပှၤယိၤကီၢ်နာ်က့တဘျီတခီၣ်န့ၣ် မၤအီၣ်ဆါအိၣ်ဒီဒူၣ်, ဟးပှ့ၤန့ၢ်ပှၤဟီၣ်ခိၣ်လီၢ်, ဟးလံၣ်အီၣ်ပှၤညီ, ဝံၤလီၤဒ်န့ၣ် ပှၤကီၢ်ချၢက့ၤလီၤ ဟီၣ်ခိၣ်လီၢ်တအိၣ်ဘၣ်, က့ၤအီၤဒီးတအိၣ်လၢၤဘၣ်, တၢ်တအိၣ်နီတမံၤလၢၤဘၣ်. ပှၤကီၢ်ချၢမ့ၢ်တဲလၢပှၤယိၤကီၢ်တဒူၣ်အံၤ ဟးလံၣ်အီၣ်ဆါ သုကနၣ်တမုာ်က့ဘၣ်. အဃိသတးန့ၣ် ပှၤယိၤပှၤကီၢ်ချၢနာ်က့န့ၣ် သုဘၣ်တၢ်လံၣ်လၢမတၤတဂၤလဲၣ်, ကိးထီၣ်လၢအမံၤပာ်လီၤလၢ Facebook ပူၤန့ၣ် သုတဘၣ်လိၣ်မၤပှၤယိၤကီၢ် ပှၤယိၤကီၢ် ပှၤကီၢ်ချၢကီၢ်ချၢဘၣ်. ပှၤကီၢ်ချၢအဖှီၣ်အိၣ်အကဲဒိၣ်အိၣ်, ပှၤယိၤကီၢ်နာ်က့အဖှီၣ်အိၣ်အကဲဒိၣ်အိၣ်, ပှၤကီၢ်ချၢလၢအပှ့ၤအီၣ်သူၣ်ရ့သၣ်န့ၣ်အိၣ်, တပှ့ၤအီၣ်န့ၢ်ဘၣ်အိၣ်, ပှ့ၤအီၣ်တကဲဘၣ်သ့ၣ်အိၣ်, အီၣ်တဝံၣ်ဘၣ်သ့ၣ်အိၣ်. ပှၤယိၤကီၢ်နာ်က့ကဲန့ၣ်လီၤ, ပှ့ၤအီၣ်န့ၢ်တဒူၣ်န့ၣ်ပှ့ၤအီၣ်လီၤ, ပှ့ၤအီၣ်တန့ၢ်ဘၣ်တဒူၣ်န့ၣ်တပှ့ၤအီၣ်လီၤဘၣ်လီၤ. လၢပှ့ၤအီၣ်န့ၢ်နၢတမုာ်ဘၣ်တဒူၣ်န့ၣ်တအိၣ်ဘၣ်လီၤ. တၢ်လၢတၢ်ခဲလၢာ်ခဲဆ့န့ၣ် နကလဲၣ်ညိထိဘၣ်ညီ, တလိၣ်လဲၣ်ညိထိဘၣ်, န open mindset မ့ၢ်အိၣ် နမ့မ့ၢ်ပှၤကညီလၢဆိကမိၣ်တၢ် big mind န့ၣ် အဃိန့ၣ်ဒီး ယအဲၣ်ဒိးတဲဘၣ်သးပှၤယိၤကီၢ်နာ်က့န့ၣ် နသုဘၣ်တၢ်လံၣ်လၢပှၤကီၢ်ချၢမတၤတဂၤလဲၣ်. ကိးထီၣ်လၢအမံၤ, ကိးမ့ၢ်တဘူၣ်ဘၣ်န့ၣ် ဟဲယၢၤထီၣ် ဟဲပျးထီၣ်သးလၢ media ဖီခိၣ်ဒီး ဟးတဲပှၤကီၢ်ချၢတနီၤနီၤတဂ့ၤ. နမ့ၢ်တဲပှၤကီၢ်ချၢတနီၤနီၤဘျီဒ်န့ၣ် အဘၣ်ပှၤညီတပၣ်ညီဘျီ တနီၤနီၤဘျီဒီး ပၣ်ဃုာ်လၢပှၤညီတမုာ်ဘၣ်. ကိးထီၣ်လၢအမံၤ, ကဲသိးဒီးပှၤန့ၣ် ပှၤတဂၤန့ၣ် ပကွၢ်တမုာ်ဘၣ် ပကိးထီၣ်လၢအမံၤ, အဝဲဒၣ်ပကွၢ်, မ့မ့ၢ်အဝဲဒၣ်တကျ့မဲာ်ဒီး ပကိးတကျ့မဲာ်လီၤ, မ့ၢ်နီၢ်ဆဲးတိၣ် ပကိးနီၢ်ဆဲးတိၣ်လီၤ, ပကွၢ်တမုာ်ဘၣ် ပဘၣ်တဲအီၤန့ၣ် ပတဲလီၤနထံဧါ. အဃိန့ၣ် မၤမ့ၢ်ၡ့, မ့တမ့ၢ်ဘၣ်န့ၣ် ကီၢ်ချၢယိၤကီၢ် ကီၢ်ချၢယိၤကီၢ်ဘျီန့ၣ် သုတဘၣ်လိၣ်တၢ်လီၤသးလၢသုကျိၣ်အိၣ်စ့အိၣ် သုမတၤဒုအိၣ်ဘၣ်. ပှၤကီၢ်ချၢနာ်က့ပျုၤယဲၢ်လီၤ. တၢ်တပံၤယဲၢ် နစ့တဘၣ်ပှၤစ့ 30 ဘျဲၣ်ညါ, ပှၤပျးလီၤပှၤစ့ဖဲပှၤပျးလီၤ သုကဘၣ်ပျးပိာ်ပှၤခံအလီၢ်တအိၣ်ဘၣ်. သုဟဲအိၣ်သးလၢထံဒိၣ်ကီၢ်ဒိၣ်, သု mind န့ၣ် ကဘၣ်ဒိၣ်န့ၢ်ပှၤညီ, သု mind န့ၣ် ကဘၣ်မ့ၢ် smart န့ၢ်ပှၤညီ, သု mind က့ၤလီၤကဒါလၢသုဟးမၤပိာ်ကဒါပှၤခံ, သုတၢ်န့ၣ်ကဲထီၣ်ကဒါလၢ KNU လၢ KTLA လံ. KNU အိၣ်ထီၣ်နံၣ် 70 ဘျဲၣ်, ပဒိၣ်တအိၣ်ဘၣ် တကိးလီၤသးလၢပဒိၣ်ဘၣ်, အတၢ်မတၤဒုမးတအိၣ်ဘၣ်, တုၤလၢ ID card တအိၣ်ဘၣ်. ခဲခဲအံၤန့ၣ် ကီၢ် KTLA ကဲထီၣ် 3 နံၣ်လီၤ, အ ID card အိၣ်, အပဒိၣ်အိၣ်. ခဲခဲအံၤ KNU ပိာ်ထီၣ်ဝဲဒၣ် KNU က့ၤပိာ်ထီၣ်ကဒါဒီး KTLA အခံလံ, မၤထီၣ် ID မၤထီၣ်ပဒိၣ်. အဃိသတးန့ၣ် နသုဝဲသုအိၣ်လၢထံဒိၣ်ကီၢ်ဒိၣ်, open mind, ကွၢ်ဒၣ်ဝဲ ကကွၢ်ဝဲကဲပှဲၤသီလဲၣ်. ဝံၤလီၤဒ်န့ၣ် အကကွၢ်ဝဲဒၣ်မ့ၢ်ကဲလၢအသီလၢအဆံလၢအလါတစိၤသး, သးခုစၢၤအီၤ. တၢ်မ့ၢ်သးပကွၢ်ကဲန့ၣ် ဝံၤမုၢ်တနံၤ ပမ့ၢ်ဘၣ်ဟးဃ့အီၣ်ကဒါဝဲ တၢ်မ့ၢ်ဘၣ်ဟးဃ့ကဒါတၢ်မၤစၢၤဘျီဒီး အဝဲဒၣ် အဝဲသ့ၣ်န့ၣ် မတၤတဂၤဒိးန့ၢ်ဘၣ်တၢ်မဲာ်ဆှးလဲၣ်, အဝဲသ့ၣ်ကစၢ်ဒိးန့ၢ်ဘၣ်တၢ်မဲာ်ဆှးလီၤ. မ့မ့ၢ်လၢဘၣ်ပြၢလိာ်သးလၢနၤတၢ်အိၣ်ယၤတၢ်အိၣ်န့ၣ် မၤတဂ့ၤ, လီၤဟီၣ်စး နမၤယဲသိးဒီးလၢ နကဲမိၢ် နက့ၤပြၢဒၣ်လၢနဖိလီၤဒုးကဲထီၣ်လၢၤဘၣ်. အဃိန့ၣ် ခီဖျိလၢယတဲဘၣ်တၢ်မ့ၢ်ကဲထီၣ်သးလၢပှၤယိၤကီၢ်လၢပှၤကီၢ်ချၢန့ၣ် အါတက့ၢ်လၢယဝီလၢတၢ်ဘၢၣ်စၢၤ, ပှၤယိၤကီၢ်တနီၤနီၤန့ၣ် ဘၣ်သး အိၣ်ခိးကွၢ်လၢ်ဘၣ်ဒ်လၢယကမီၤဆံးလဲၣ်, နတမၤယၤတၢ်နီတမံၤဘၣ် ယတမီၤနၤဘၣ်. နမ့ၢ်မၤယၤတၢ်တမံၤမံၤ နခါမ့ၢ်တုၤန့ၣ် ယမီၤလီၤ ကိၢ်တဂ့ၤ, တဂၤမးယတပာ်တ့ၢ်ဘၣ်. အဃိသတးန့ၣ် ငါငိုချင်လာပြီ, ဘာဖြစ်လို့လဲ ငိုချင်လာပြီ. ယဲယပှ့ၤအီၣ်တကဲဘၣ်ခီယၤန့ၣ်, ဝါဖီယၤန့ၣ် ယပှ့ၤအီၣ်တကဲဘၣ်ခီ, ယၤန့ၣ် ယတအီၣ်ဘၣ် 3 နံၣ် ယတအီၣ်ဘၣ်ဖးယံာ်လံ, ယလဲၤလၢစဲသ့ၣ်ထံၣ်ဘျီ ယတပှ့ၤအီၣ်ဘၣ်ဖးယံာ်လံ, အဝဲ 3 နံၣ်မးတကးလၢၤဘၣ် ယၤန့ၣ် ယပှ့ၤအီၣ်တကဲဘၣ်. အဘၣ်လဲၣ်န့ၣ်, ယပှ့ၤအီၣ်သူရ့သၣ်ဖျၢၣ် 80, ဘျီစ့ 80 န့ၣ် ယမ့ၢ်ဘၣ်တဲန့ၣ်, စ့ 80 န့ၣ် ယမ့ၢ်ဘၣ်တဲ ယပှ့ၤန့ၢ်ပှၤဒဲကဝီၤဖိအဘုသးန့ၢ်ခံထၢၣ်ညါ လၢယကစၢ်ဟၢဖၢကးတဂၤလီၤဘီဒီး ယကပှ့ၤအီၣ် ယတမၤလၢာ်ဂီၤယစ့ဘၣ်. ယစ့အပိၢ်မ့ၢ်အိၣ်န့ၣ် ယပာ်ယဂၤယဲလီၤ ယဲသိးလၢတၢ်အီၣ် ယလဲၤလၢစဲနာ်က့, ယၤအံၤတဟးဝံဘြူၤဘြဲဘြဲဘၣ်, ယတပှ့ၤဘြဲဘၣ်ယၤအံၤ ယတလံၣ်သုဘၣ်. ယဲယၤန့ၣ် ယပှ့ၤ မ့မ့ၢ်ဆ့ကၤန့ၣ် ယပှ့ၤလၢအပှ့ၤဒိၣ်န့ၣ် အိၣ်ဆ့ကၤကညီတဒူၣ်လီၤ. မ့မ့ၢ်လၢဆ့ကၤ ဟးဖဲလဲၣ် ဟးဖဲလဲၣ် ယတဟးပှ့ၤဆ့ကၤလၢတဘ့ၣ်ဃိးပီၢ်ဘျဲၣ် တဘ့ၣ်သၢပီၢ်ဘျဲၣ် တဘ့ၣ်တပီၢ်ဘျဲၣ် တပှ့ၤဘၣ်ယၤန့ၣ်, နကွၢ်နကမၤမတၤဒ်လဲၣ်. ဝဲယၤယတၢ်ပာ်သး ပှၤကညီတနီၤဒုးတဲလၢ အိၣ်ပိာ်မူတကၠိတလီလီၤ ပစ့အိၣ်န့ၣ် ပဘၣ် ပစ့အိၣ်န့ၣ် ပကဘၣ်ဟၢ ကွၢ်လီၤ, ပမၤလၢပကစၢ်ဂံၢ်လီၤ, အဘၣ်လီၤ တကမၣ်ဘၣ် မၤခီ. ဘၣ်ဆၣ်သနာ်က့လၢပဝံ brand န့ၣ်ဘျီ ပကွၢ်ဒုး sorry လီၤ. ပှၤတလိၣ်ကီဘၣ်, ပှၤတလိၣ်ကီဘၣ် ပှၤတပှ့ၤဘၣ်အိၣ်ဒီဒူၣ်ဝဲ, အတမ့ၢ်လၢပှၤပှ့ၤတန့ၢ်ဘၣ် တမ့ၢ်ဘၣ်န့ၣ်ဧါ. အဃိသတးန့ၣ် ပဝဲဒၣ် ပလဲၤမၤတၢ်မၤ ပလဲၤမၤဟၢ ပလဲၤမၤတၢ်မၤ ပပှ့ၤခီၣ်ဖံးတခိၣ် 18 ဘးလီၤ. ပတမၤဘၣ် Nike Adidas တခိၣ်တပီၢ်ဘျဲၣ် ခီၣ်ဖံးအိၣ်လၢ brand ပတပှ့ၤဘၣ်. ပလဲၤမၤတၢ်မၤလၢခီၣ်ဖံးတခိၣ် 18 ဘးလီၤ. ဒီးလၢပဒၢးခီၣ်ဖံးဂ့ၤ ပဝံထၢၣ်ဂ့ၤ ပှၤထံၣ်မ့ၢ်ထံၣ်ပှၤကပာ်ဒိၣ်ပှၤဒီး ပတလီၢ်ကီက့ၤဘၣ်န့ၣ်ဧါ. န့ၣ် I don't use brand. Brand န့ၣ် ယတ use ဘၣ်ယၤန့ၣ်. မ့ၢ်ဘျီယၤန့ၣ်မး, ယၤန့ၣ်ယတမျိုးမး, ယတဟးဘၣ်ဒံဧါ, ယတဟးကကြီဘၣ်. လၢညါခါပမၤတၢ်မၤခံခါခံခါ ပမၤတၢ်မၤ full time part time ဘီဒုးပတဟးဘၣ်. ဝံၤလီၤဒုးဒီး ပယၤန့ၣ်တဟံး vacation ဘၣ်, vacation န့ၣ် ဟံးက့မးမးလီၤယၤန့ၣ်. ပမ့ၢ်တဲ vacation နကဟံးလၢ နကဟံး time off မ့ၢ်နကဟံးက့လဲၣ် ယဟံးလၢက့. အဃိန့ၣ် I never have a vacation day and then go out. I don't have to spend money. ယက့န့ၣ် အဝဲယတ spend အီၤလၢယတၢ်ကူတၢ်ကၤ ယခီၣ်ဖံးဝဲဒၣ်ဘၣ်မး ယၤန့ၣ်. တၢ်သးမ့ၢ်ထံၣ်အလီၤ တအံၤ စကဲမူကူတၢ်ကၤတၢ် ယထံၣ်ယၤယဲန့ၣ်ဒီး ဝဲတဘၣ်နီတမံၤမံၤဘၣ်. ဘၣ်မတၤဒုးအဃိသတးလဲၣ်. ယတလဲၤ ယတဘၣ်ဟးဃ့တကဲတဒီစါက့ၤဘၣ်, ယတဘၣ်မၤတၢ်နီတမံၤက့ၤဘၣ်, ယမၤတၢ်မၤလၢယကစၢ်ကျိာ်, ယမၤတၢ်မၤလၢယကစၢ်ဂံၢ်ဘါ ယကစၢ်သိ ယကစၢ်အီၣ်လီၤနထံၣ်ဧါ. ယတလိၣ်လၢပှၤဘၣ်ဟဲပာ်ဒိၣ်ယၤဘၣ်ယၤန့ၣ်. ပှၤပာ်ဒိၣ်ယၤနာ်က့ ယတကးအံၤဘၣ်. တၢ်လၢပှၤကညီန့ၣ် ကဘၣ်အိၣ်ဒီး real person, နတဘၣ် fake ဘၣ်. နကဘၣ်ကဲပှၤကညီလၢ မဲာ်ညါကဲန့ၣ် လီၢ်ခံကဲန့ၣ်လီၤ. နထံၣ်ဧါ. အဃိသတးန့ၣ် ပှၤတဲ ပှၤကညီတနီၤဟးဝံလၢထၢၣ် brand မတၤဒု brand, ယကွၢ်ဒီး brand ဒ်န့ၣ်ဒီး တမ့ၢ်လၢ သးတအိၣ်ဘၣ်ခွဲး, အခီပညီန့ၣ် ကဲသိးလၢ waste money လၢယဂီၢ်မး, မ့ၢ်လၢဟးဂီၤဂီၢ်ဒုး ကစၢ်မၤကစၢ်ပှ့ၤ ဖဲကစၢ်န့ၣ်ပှ့ၤဂီၢ် ယၤပ့ၤလီၤ. လၢယကစၢ်တဂၤဂီၢ်ဒုး no လီၤယဲ, တၢ်သးညီလၢအမ့ၢ်ကွၢ်လၢယမဲာ်ညါလၢ အဝဲကူကၤဘၣ် brand အဃိ ကွၢ်လၢယမဲာ်ညါဒုး sorry လီၤ. နစ့အိၣ်န့ၣ် ကွၢ်လၢယမဲာ်ညါ sorry လီၤ. တၢ်ယဲယမၤတနံၤအီၤတနံၤလဲၣ် ယတကဲ, တလါဂီၢ်တလါဂီၢ် ယတလိၣ်စူၤက့ယဲ, ယဲယသ့ၣ်ညါသးလၢယကသံဆံးလဲၣ် ယတသ့ၣ်ညါဘၣ်နထံၣ်ဧါ. ယစ့န့ၣ် ယတအဲၣ်ဒိး, ယၤန့ၣ် ယစ့န့ၣ် ယတအဲၣ်ဒိးအိၣ်တ့ၢ်နီတဘၣ်ဘၣ် ယမ့ၢ်သံန့ၣ်, ယတလံၣ်သုဘၣ်. ယစ့န့ၣ် ယတအဲၣ်ဒိးအိၣ်တ့ၢ်နီတဘၣ်ဘၣ်လၢဟီၣ်ခိၣ်ချၢ. အဃိန့ၣ် ကယဲၢ်မ့ၢ်ယစ့ယမၤန့ၢ်န့ၣ် ယသိခဲလၢာ်လီၤ တလါတလါန့ၣ်. အမ့ၢ်တဲ စကဲမူနစ့အိၣ်စါလဲၣ်, ကကွၢ်လဲၤဘၢလဲၤကွၢ်ဘၣ်ပူၤန့ၣ် အိၣ်စါလဲၣ်. စ့မ့ၢ်အိၣ်ပှဲၤပီၣ်လဲၣ် ဆၢကယဲၢ်မ့ၢ်ဆၢစ့န့ၣ် ဆၢခဲလၢာ်လီၤ. ကကဲန့ၣ်လီၤယဲန့ၣ်, အဃိသတးန့ၣ်, ယဲယပှၤမ့ၢ်တဲစ့အိၣ်စါလဲၣ် စ့အိၣ်ဘၣ်ယဲ. တၢ်သးခဲကတနွံဆဲးကလီၤတဘ့ၣ် ခဲကတလါဆဲးကလီၤခံဘ့ၣ်ဒုးအိၣ်, တၢ်ဝဲပမၤတၢ်မၤမးဧဲ. ယတဲဒၣ်တသီၣ်ယၤ, အဃိန့ၣ် ကဲသိးဒီးလၢ ဟဲကွၢ်လၢပမဲာ်ညါလၢစ့မ့ၢ်ဂ့ၤ brand မ့ၢ်ဂ့ၤ မတၤဒုမ့ၢ်ဂ့ၤ, အံၤ ပအိၣ်လၢကီၢ်ချၢတၢ်အိၣ်ခဲလၢာ်ခဲဆ့လီၤလၢပှၤအံၤ, ကယဲၢ်မ့ၢ်တၢ်န့ၣ် ပဘၣ်သးပှ့ၤန့ၣ် ပန့ၢ်ဘၣ်ခဲလၢာ်လီၤ ပမ့ၢ်မၤတၢ်မၤန့ၣ်, ဒ်ဧါ, အဃိသတးန့ၣ် အဝဲ နမၤလၢတၢ်ကွၢ်, နမၤလၢတၢ်ကွၢ်တဒူၣ်န့ၣ်ဘီဒုး, နပှၤကီၢ်ချၢတဒူၣ်နာ်က့ ဟဲအိၣ်လၢထံဒိၣ်ကီၢ်ဒိၣ်ဧဲ, ပှၤကီၢ်ချၢနာ်က့ ဟဲအိၣ်လၢထံဒိၣ်ကီၢ်ဒိၣ်, ပှၤတဲဘၣ်လၢပှ့ၤအီၣ်တူၢ်ရ့သၣ်န့ၣ် အလဲၤပှ့ၤတထံၣ်န့ၣ် လီၤဒီး ပှၤထုးထီၣ်ပၠးလၢပှၤကျိၣ်ပှၤစ့ဒ်န့ၣ်, ပှၤထုးထီၣ်လၢအ dollar က့ၤလီၤနၤ. အလီၤနံၤယမး, နမ့ၢ်ကဲဆိကမိၣ်တထံၣ်ပှၤကီၢ်ချၢဒူၣ် ဟဲအိၣ်လၢကီၢ်ချၢလီၤ အခိၣ်နူာ်ဟးဘှဲးဟီဧါ, ဒ်ဧါ. ယဲယၤန့ၣ် ယဘၣ်တဲတက့ၢ် ယဘၣ်ဆိၣ်ဂ့ၤလီၤ ယစ့တအိၣ်နီတဘၣ်ဘၣ်ဘၣ်. တၢ်မ့ၢ်သးတလါတလါ ယတဘၣ်ဟးဃ့ဝဲတၢ်ဘၣ် ယကဲန့ၣ်မး. ပှၤမ့ၢ်တဲနစ့အိၣ်စါလဲၣ် က့ၤကွၢ်လီၤအစ့န့ၣ်, ပှၤမ့ၢ်ဟဲဆါကဆီတဒုတမၢတဂ့ၤ ပှ့ၤတန့ၢ်ဘၣ်. ဘၣ်ဆၣ်သနာ်က့န့ၣ် လၢကဘၣ်ဟးဃ့ဝဲတၢ်သ့ၣ်တအိၣ်ဘၣ်ဒံးဧါ ကဲန့ၣ် တၢ်လၢပှၤကညီတဂၤန့ၣ် ယကတဲသုဒီပုၢ်ဝဲၢ်သ့ၣ်နီၤ, အဝဲဒၣ် နတၢ်ပာ်သးကဘၣ်ဂ့ၤ, နပှၤကညီတဂၤန့ၣ် နၤန့ၣ် နတၢ်ပာ်သးမ့ၢ်ဂ့ၤ မ့ၢ်ကဆှီလၢပှၤကိးဂၤဒဲးအဖီခိၣ်, နဟးထံၣ်ပှၤကညီတဂၤတနီၤနမဲာ်ဘၣ်, နဟးထံၣ်ပှၤကညီတဂၤ homeless ဂ့ၤ, ကဲသရူးသရၣ်ဂ့ၤ နလဲၤ နထံၣ်အီၤဒ်သိးပှၤကညီတဂၤလီၤ. နတခွဲးဆါပတီၢ်ဘၣ်. နသးနၤကဆှီလၢပှၤကိးဂၤဒဲးအဖီခိၣ်န့ၣ် ယတဲသု, သုဘၣ်ဆိၣ်ဂ့ၤလီၤ. သုစ့န့ၣ်မး, မ့မ့ၢ်ဘၣ်အိၣ်မ့ၢ်အိၣ်ဃီၤမၢန့ၣ်, သုပှ့ၤလဲလိာ် သုဆှၢလဲလိာ် သုမၤသးလဲလိာ် စ့ဃီၤမၢတလီၤဘၣ်လၢအဖီလာ်, အိၣ်လီၤ. သုမ့ၢ်တနာ်သုစမ်းပြ, အဘၣ်ဆၣ်သနာ်က့န့ၣ် နသုကသးကဘၣ်ဘျၢနီၤ, နသုသးက့ၣ်တန့ၢ်ဘၣ် သုသးက့ၣ်ဒုးတၢ်ဒဲးဘးအီၣ်သု. သးန့ၣ် ပှၤကညီတဂၤန့ၣ်, ကဲသိးန့ၢ်ဖိန့ၢ်ဝၤမ့ၢ်ဂ့ၤနီၤ, နရ့မုၣ်ရ့သကိးမ့ၢ်ဂ့ၤ, တၢ်ခဲလၢာ်ခဲဆ့န့ၣ်, ပှၤတဂၤန့ၣ် ကဘၣ်တီလၢနဖီခိၣ် တဘၣ်မ့ၢ်ပှၤကညီလၢ betray နၤဘၣ်. မ်န့ၣ် ပှၤကညီလၢနရ့အီၤန့ၣ် ကဘၣ်မ့ၢ်ပှၤကညီလၢအသးကဆှီ မ့မ့ၢ်လၢနဖိနဝၤနဖိနမါန့ၣ် ပလီၢ်သး, မါလၢလံၣ်တၢ်ဆူၣ် ဝၤလၢလံၣ်တၢ်ဆူၣ်န့ၣ်ဧါ, အတဘှီအသးဘၣ်, အစဲးလံၣ်နၤဒီးယံၤလီၤ. တၢ်တခါန့ၣ်လီၤတံၢ်လီၤ. အမ့ၢ်တဲတၢ်တီတီလိၤလိၤန့ၣ် မ့ၢ်အသးကိၢ်အဝၤက့ၤန့ၢ်အီၤခီဧါ, မ့ၢ်အမါက့ၤန့ၢ်အီၤခီဧါ, အကဘၣ်လံၣ်တၢ်လီၤ. အံၤတဲသု မ့မ့ၢ်လၢသုမ့ၢ်ဟံးသုဖိသုဝၤမး သုပာ်တၢ်အဲၣ်တီအဆၢကတီၢ် သုမ့ၢ်ထံၣ်လၢသုတၢ်အဲၣ်တီမုၣ်ဂၤလံၣ်သုဆူၣ် သုတၢ်အဲၣ်တီခွါတဂၤလံၣ်သုဆူၣ်န့ၣ်ဧါ, ဟံးလၢသုဝၤတဂ့ၤ ဟံးလၢသုမါတဂ့ၤ, အဝဲလံၣ်တပှၢ်နၤ နဖှီၣ်တဂ့ၤ တဲနၤ, နကဲဒိၣ်တန့ၢ်ဘၣ်. ဖဲန့ၣ်အယ့ပူၤန့ၣ် တဘျီတခီၣ်န့ၣ် နဒီမိၢ်ဝၤလီၤ. နပာ်စ့န့ၣ် နဘၣ်ဟးပာ်ခူသူၣ်ဒ့ အီၣ်ဟုၣ်လီၤသးတၢ် ဘၣ်ဘျီဒီး နသကိးတနီၤနီၤဒီးကိးနၤ phone, စကဲမူဧၢ, ယဝၤတဂၤအံၤ ယပာ်စ့သၢပီၢ်ဒီး အီၣ်ဟုၣ်ဒီးယတၢ်ဒီး, ဒီးဆိကမိၣ်သးဒီမိၢ်ဝၤဒီးလဲၤအီၣ်ဟုၣ်လီၤသးဒီးစ့ဒီးယဲလဲၣ်. အအိၣ်မျိုးမျိုးလီၤ, ယကတဲသုအိၣ်မျိုးမျိုးလီၤ. စကဲမူတဂၤအံၤခီန့ၣ် အဝဲခီပညီန့ၣ်မး အဝဲအိၣ်လၢအသကိးကျါဂ့ၤ လၢအဟံၣ်ဖိဃီဖိကျါ အဝဲကဲသရၣ်မုၣ်မုာ်, ကဲသရၣ်မုၣ်မုာ်လီၤဒံးဧါ, ပှၤဘၣ်မတၤဒု ပှၤဘၣ်မတၤဒု ပှၤဟဲတဲဖိ, တုၤလၢပှၤဟဲတဲဖိမ့ၢ်အလီၤဒံးန့ၣ် ကဲထီၣ်တၢ်တဲတပူၤ, ဘၣ်ဒ်န့ၣ် ခီမ့ၢ်လဲၣ် counselor မး ပှၤသ့ပှၤဘၣ်မးန့ၣ်, ဟဲသကိးညါန့ၣ် အိၣ်ညါလၢ Arizona နာ်က့ ဘၣ်ကိး phone လၢစကဲမူအိၣ်, ဟံၣ်ဖိဃီဖိတၢ်ဂ့ၢ်တၢ်ကျိၤမ့ၢ်မတၤဒ်လဲၣ်န့ၣ် ဘၣ်ဒီးစကဲမူတဲဒီး အဝဲဒၣ် စကဲမူတဲဒီး, စကဲမူတဲဒီးဘျီဒုဒီး တဲဟ့ၣ်ဂံၢ်ဟ့ၣ်ဘါဒီးဘျီဒီး သးမုာ်ထီၣ်ဒီး စကဲမူန့ၢ်ဒီးရံတပိာ်ဒီးဒံးဧါ. အဃိသတးန့ၣ် နကဲသရၣ်မုၣ်မနုၤ နဘၣ်ဘှါဘှါတၢ်မ့ၢ်သ့မး, တၢ်မ့ၢ်သး စဲးဖိလၢအိၣ်လၢဟီၣ်လၢယၢၤလၢဝၤအီၣ်ဟုၣ်စ့တခါန့ၣ် ဒွးတဘၣ်က့ဘၣ်နီၤ, မ့ၢ်ပာ်စ့ဝၤအီၣ်ဟုၣ်တခါန့ၣ် ယတယာ်တဘၣ်ဘၣ်နီၤ, မ့ၢ်ဆိကမိၣ်ယဲလဲၣ်နီၤ. မ့ၢ်ဝံၤန့ၣ် မါအိၣ်တဒူၣ်န့ၣ် ပှ့ၤခူသူၣ်တပှၢ်တၢ်န့ၣ်, ပှ့ၤခူသူၣ်မတၤဒ်လဲၣ် ပှၤပှ့ၤဆ့ကူဆ့ကၤ ပှ့ၤဆ့ကညီ မၢလီၤလဲၣ်န့ၣ် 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 ဝၤအီၣ်မၤတၢ်မၤတဂၤလီၤ. ဝံၤန့ၣ်ပှ့ၤတန့ၢ်ဘၣ်န့ၣ် မၢလီၤလၢအကွ့, ဝံၤန့ၣ်ပှၤကညီတနီၤနီၤန့ၣ် စဲးက့ၤဖိလၢအဝၤအိၣ် ဃ့က့ၤကမၣ်လၢအဝၤအိၣ် အဝၤပှံၢ်ထီၣ်အ့ၣ်လိာ်သးဒီးလံနၤ, ဟဲကိးစကဲမူဖိဒီး တၢ်မ့ၢ်သးဒုး ပကဲမါန့ၣ် ပစံးကါကဘၣ်အိၣ်မး, တၢ်လၢဟံၣ်တဖျၢၣ်န့ၣ် မါန့ၣ်အရ့ဒိၣ်ကတၢၢ်လီၤ. ဝၤတဂၤန့ၣ် ကဲထီၣ်ဝဲပှၤအီသံးဖိ, ကဲထီၣ်ဝဲကသံၣ်ကစၢ်, မါတဂၤန့ၣ် အစံးကါမ့ၢ်အိၣ် မ့ၢ်ကဲပိာ်မုၣ်လၢတုၤလီၤတီၤလီၤ ပိာ်မုၣ်လၢအထံဆးန့ၣ် ဟံၣ်ဖိဃီဖိန့ၣ်မး အတလီၤပှီၢ်ဘၣ် အတလီၤဒိဘၣ်. ဘၣ်ဆၣ်သနာ်က့ဝၤန့ၣ် တကျိၤဘၣ်, မါတကျိၤဘၣ်ဒုးလွဲၢ်လံ. ဒီးလၢအသီတခါန့ၣ် ဝၤတဂၤန့ၣ် မၤလဲလိာ်, မၤယၤတၢ်မၤဃုသီနွံသီ, မါတဂၤန့ၣ် စံးကါမ့ၢ်တအိၣ်ဘၣ်န့ၣ် ဝၤတဂၤန့ၣ် မၤတပှၢ်တၢ်ခီၣ်လ့ခိၣ်ဘျိ, အဝဲဒၣ်ယီၢ်ဒ့ကၢ်, စ့တအိၣ်နီတခီခီဘၣ်. အဃိန့ၣ် ပှၤပိာ်မုၣ်န့ၣ် အရ့ဒိၣ်ကတၢၢ်လီၤလၢဟံၣ်ပူၤန့ၣ် ဝံၤန့ၣ် ပှၤပိာ်ခွါအိၣ်တဒူၣ်ဒံး, ယကတဲဝဲခဲလၢာ်, ပှၤပိာ်ခွါအိၣ်တဒူၣ်ဒံး, အဟးက့ၤသ့ၣ်ညါလၢဟးက့ၤအမါစ့လီၤ. ဟးက့ၤအမါစ့မ့ၢ်ဝံၤလီၤ ဆိကမိၣ်အစ့န့ၣ်မး, အအိၣ်ပှဲၤပှဲၤမးမးလီၤ. အမါဘၣ်ပှ့ၤဖ့ဖၢၣ်, အမါဘၣ်ပှ့ၤဖ့ဖၢၣ်, အမါဘၣ်ပှ့ၤ tissue, အမါဘၣ်ပှ့ၤဝဲဒၣ် တၢ်သ့ဃၢၤလီခီ, အမါဘၣ်ပှ့ၤန့ၢ်အဖိ uniform ဒီဒူၣ်ဒီထၢ. ဘၣ်ဆၣ်သနာ်က့တုၤလၢအမ့ၢ်တဲအမါဟ့ၣ်ဆိစ့ယဲၢ်ပီၢ် အမါမ့ၢ်တဲအီၤလၢတအိၣ်ဘၣ်န့ၣ်, က့ၤဒီးအသုခဲလၢာ်ခဲဆ့ဒီး က့ၤဒီးသုမၤစၢၤလီၤ သူၣ်ဂဲၤဖးကူထီၣ်ပၠး လၢအမါပှ့ၤမတၤဒုလဲၣ်လၢဟံၣ်ပူၤန့ၣ် အတသ့ၣ်ညါ, အသ့ၣ်ညါလၢအမၤတၢ်မၤအါမးက့လီၤ. ဘီဒုန့ၣ် အဟးဒွးအီၣ်ဘၣ်ဒၣ်အဆဲးတဘ့ၣ်န့ၣ် စးလဲၣ်စးလဲၣ်စးလဲၣ်အက့န့ၣ်မး, အတဒွးလၢဟံၣ်လဲလၢၤဘၣ်, အတဒွးမ့ၣ်အူလဲလၢၤဘၣ်, အတဒွးလၢကါသိလၢၤဘၣ်, အတဒွးလၢအဃ့ဘံယါပှ့ၤလၢၤဘၣ်, အမိၢ်ပှ့ၤလၢၤဘၣ်, အသဲးသၣ်ပှ့ၤလၢၤဘၣ်. တုၤလၢအမါက့ၤဒွးလီၤန့ၢ်ကီး သဲးသၣ်ပှ့ၤ ဘံယါပှ့ၤ အဖိမတၤဒုပှ့ၤလီၤဒု က့ၤကွၢ်လီၤကဒါ နတၢ်အံၤတလါညါအံၤ ပိၢ်ဃီးဆံလီၤမး. ပှၤဘၣ်မၤန့ၢ်ကဲန့ၣ် မ့ၢ်အိၣ်ဒံးပှၤပိာ်ခွါန့ၣ်ဧါ. အဃိန့ၣ် ဒီးပိာ်မုၣ်န့ၣ် အိၣ်မျိုးမျိုးမ့ၢ်, ပိာ်မုၣ်န့ၣ် အိၣ်အါဂၤအါမံၤ, တၢ်သးပိာ်မုၣ်ဒု ဟံၣ်ပူၤတဖျၢၣ်န့ၣ် ပိာ်မုၣ်ဒုအမ့ၢ်တဂၢၢ်တကျၢၤဘၣ်န့ၣ် ဟံၣ်ဖိဃီဖိအဂၢၢ်ကျၢၤတန့ၢ်ဘၣ်. ပိာ်ခွါမ့ၢ်တဂၢၢ်တကျၢၤဘၣ်န့ၣ် ဟံၣ်ဖိဃီဖိန့ၣ် အဂၢၢ်ကျၢၤဒံး. ပိာ်ခွါန့ၣ် တၢ်လၢဟံၣ်ပူၤဃီပူၤန့ၣ် ပိာ်ခွါန့ၣ် အရ့တဒိၣ်ထဲသိးပိာ်မုၣ်ဘၣ်. ယထံၣ်ဘၣ်စ့ၢ်ကီးမုၢ်ဂၤအိၣ်တဂၤခံဂၤသးစူၤမး, ဝၤတဂၤန့ၣ် မူဒီနံၤဒီနံၤလီၤ, အဝၤဟဲက့ၤန့ၣ် အနံၤလီၤ. အဝၤမူဟဲက့ၤနာ်က့အနံၤလီၤ, ဝံသးစူၤလီၤ. ဖိခွါပၢ် အီၣ်ဝဲမ့ၤ အီလုၢ်ဝဲထံ ဝံသးစူၤ ဝံသးစူၤတုၤလၢအတၢ်သံလီၤ. ဘၣ်ဆၣ်သနာ်က့အဟံၣ်ဖိဃီဖိန့ၣ် လီၤပှီၢ်ဧါ, တလီၤပှီၢ်ဘၣ်. အဘၣ်လဲၣ်န့ၣ် အတၢ်ဝံသးစူၤအိၣ်. ဘီဒုန့ၣ် တၢ်လၢအဝၤမၤ, တၢ်လၢအဝၤမၤလၢအဂ့ၤတဒူၣ်န့ၣ် အထံၣ်ဝဲလၢအဂ့ၤလီၤ. အတမ့ၢ်လၢအဝၤအီသံး တနီၤနီၤန့ၣ် ပှၤပိာ်မုၣ်တနီၤနီၤ တမ့ၢ်လၢအလီၢ်လဲၣ်, အလီၤဆါမဲာ်က့ၤ, ဝၤမၤတၢ်ဒီနံၤဒီနံၤ, ဝၤဟဲက့ၤမ့ၢ်အီထီၣ်ဘံယၤတခွဲးန့ၣ် ဆ့ၣ်နီၤပဒိတၢ်သူၣ်ဂဲၤဖးကူ, ကိးဖိလၢမိၢ် ကိးဖိလၢပုၢ်ဝဲၢ်အိၣ်, ဝၤတဂၤန့ၣ်တဂ့ၤလၢၤဘၣ်. အံၤ, အကသံမးလီၤ. မ့ၢ်အီၣ်ကိးဟါဒဲးတတဲဘၣ်, တဘျီတခီၣ်န့ၣ် အဝၤတဂၤန့ၣ် မၤတၢ်မၤဒီနွံကျၢၤမုၢ်ဃုနံၤ ကလဲၤအီလိာ်ကွဲသ့လၢအသကိးဟံၣ်သ့ၣ်ဂ့ၤန့ၣ်, ဆ့ၣ်နီၤန့ၣ် ဆိၣ်ထုဖဲန့ၣ်, ဝဲန့ၣ်ဒုးတကဲထီၣ်ဘၣ်မး. ယအဲၣ်ဒိးတဲအီၤပိာ်မုၣ်သ့ၣ်တဖၣ်န့ၣ်, ပှၤမၤတၢ်ပှၤပိာ်ခွါန့ၣ် အလုၢ်အလၢ်ဘၣ်အီသံး, အမၤဒီးဝဲဘၣ်အီက့ၤ, သုရးတလၢတနီၤမးသုန့ၣ်, အဝၤမ့ၢ်အီထီၣ်သ့ကဲန့ၣ် ဖျါသိးလၢအဝၤန့ၣ် မၤတၢ်ကမၣ်ဖးဒိၣ်, သူၣ်ဂဲၤအ့ၣ်န့ၣ်, ကဲအန့ၣ်လၢတၢ်ခွဲးတၢ်ယာ်တခါမး ကဲကဲန့ၣ်. အဃိန့ၣ် ပိာ်မုၣ်န့ၣ် အရ့ဒိၣ်ကတၢၢ်လီၤ. ယမ့ၢ်တဲပိာ်မုၣ်ယဲန့ၣ် ပိာ်မုၣ်တနီၤကနၣ်တမုာ်ဘၣ်. တၢ်မၤသးသုမ့ၢ်က့ၤကွၢ်လၢ reality န့ၣ် ပိာ်မုၣ်န့ၣ် အရ့ဒိၣ်ကတၢၢ်လီၤ. နၤဂ့ၤယၤဂ့ၤ ယဲယအိၣ်လၢယဖိခွါယၤ, ယပျံၤတၢ်တပှၢ်ကတၢၢ်လီၤ. ယသးကိၣ်လၢယဒဲမုၣ်န့ၣ် အမ့ၢ်အိၣ်ကဲန့ၣ်ကဲန့ၣ် ယဲသိးလၢယဟးထံၣ်ဘၣ်ဝဲပိာ်မုၣ်တနီၤနီၤန့ၣ်မး, ယပျံၤတၢ်တပှၢ်လီၤ. ယသးကိၣ်လၢယဖိခွါကဘၣ်လဲၤခီဖျိတၢ်ကဲသိးဒီးလၢ ယသကိးခွါတနီၤနီၤမ့ၢ်ဂ့ၤမးနီၤ, ကဲသိးယဝၤသ့ၣ်ဂ့ၤန့ၣ် ဘၣ်လဲၤခီဖျိတပှၢ်တၢ်လၢယၤန့ၣ်မး, ယသးကညီၤဘၣ်အီၤသ့ ယမၤတဘၣ်ဘၣ် ယဲယဘှီသးတသ့ဘၣ်မး တၢ်ဝဲဟံးယၤယဲလီၤ. အဝဲအဃိန့ၣ် နမ့ၢ်က့ၤဆိကမိၣ်ကဒါန့ၣ် အီ, ယဖိခွါနာ်က့အိၣ်က့ၤ, ကဲသိးယမၤယဝၤအံၤ, ယဒဲမုၣ်မ့ၢ်မၤယဖိခွါယဲဒုးသံ, ဘၣ်ဘျီန့ၣ် နဆိကမိၣ်ကဒါက့ၤမးဒ်ဧါ. အဃိန့ၣ် ပဟံးပှၤဒံၣ်ပှၤဖိသ့ၣ်ဂ့ၤ ပဘၣ်အါနၢ်က့ၤ, ပသ့ၣ်ညါလၢပှၤတဂၤအံၤ ပဝၤလံ အဲၣ်ပှၤလံ ပမၤနၢၤန့ၢ်လံ ထူတံၢ်ထူပျီလဲလိာ်ဒုး အတဘၣ်က့ၤဘၣ်မး. အပိာ်မုၣ်တနီၤနီၤကဲန့ၣ်ဒီး, ခဲခဲအံၤန့ၣ် အါလၢပှၤပိာ်မုၣ်အတပိာ်ကျိၤဘၣ်, လၢထံချၢကီၢ်ချၢအံၤ, ထံလီၢ်ကီၢ်ပူၤနာ်က့ကဲန့ၣ်လီၤ ယဆိကမိၣ်. ယတလံၣ်သုဘၣ်. နလဲၤဟံၣ်တဖျၢၣ်ဖျၢၣ်ဒီး အဝၤဘၣ်အီၣ်မးမး, နလဲၤဟံၣ်ခံဖျၢၣ်ဖျၢၣ်ဒီး အဝၤဘၣ်အီၣ်မးမး, နလဲၤဒီးတဖျၢၣ်ဒီး အဝၤဘၣ်လဲၤအီၣ်တၢ်လၢအနီၢ်ဟံၣ်, အဝၤဘၣ်လဲၤအီၣ်မ့ၤလၢအမိၢ်ဟံၣ်, အကဘၣ်လဲၤစံးဝဲလဲၣ်နီၤ, အါမး. ဝံၤန့ၣ်ဟဲဝဲလၢထံချၢကီၢ်ချၢယဲ, အဝၤဆဲးဒူအီၣ်သးတစဲးန့ၣ်ယါ, ဆ့ၣ်နီၤဟီၣ်တထံၣ်န့ၣ်, ဟီၣ်, ဆဲးသးဖဲန့ၣ်, ပှၤတီၢ်တုၤလဲၤတတီၢ်တုၤလဲၤသ့ၣ်ညါဘၣ်ကီလၢပလ့ၤဒံးဖဲန့ၣ်အယ့ၢ်ပူၤန့ၣ်, အတဘၣ်ဘၣ်. တၢ်ဝဲန့ၣ်ကိးဒၣ်တၢ်လီၤမုၢ်လီၤဖးကျဲ, ပှၤနၢၤဝၤပှၤအဲၣ်ဝၤအမ့ၢ်, ပှၤနၢၤဝၤပှၤအဲၣ်ဝၤအိၣ်, ပှၤနၢၤဝၤ, ပှၤပိာ်မုၣ်တနီၤအနၢၤဝၤလၢ တပာ်ကဲက့ၤလၢအဝၤလၢၤဘၣ်အိၣ်ဒံး. ပှၤပိာ်မုၣ်လၢအနၢၤဝၤအဲၣ်ဝၤန့ၣ် ပိာ်မုၣ်ယဲလဲၣ်တကလုာ်လဲၣ်နသ့ၣ်ညါ, ဆ့ၣ်နီၤအ့န့ဒီနံၤတဒူၣ်န့ၣ်, အဝၤကလဲၤအမိၢ်ဟံၣ်တအဲၣ်ဘၣ်, သးကိၢ်အတၢ်ကလဲၤအီသံး အတၢ်ကဟးအီၤလၢအပုၢ်အဝဲၢ် အမ့ၢ်အတၢ်လဲၤလၢန့ၣ်ဘျီဒုး မ့ၢ်ဝၤကတဲအဝၤတၢ်တမံၤမံၤဘျီဒုးဒီးအဝၤန့ၣ်, အသးကိၢ်လၢ ပှၤမ့ၢ်တဲ အမိၢ်အပုၢ်အဝဲၢ်ကတဲအဝၤတၢ်တမံၤမံၤဘျီန့ၣ် ခါက့ၤန့ၣ် ခဲကဒီးအဝၤကသးဆီတလဲလၢအဖီခိၣ်အကိၢ်တၢ်, ဘျီန့ၣ် အဝၤကလဲၤထဲးထံလိအီၤဒီး တအဲၣ်ဘၣ်, အဝၤကဟးလိာ်ကွဲလၢသကိးဒီး အတအဲၣ်ဘၣ်, အဝၤမၤမတၤတဒ်လဲၣ် အ့န့လဲၤလဲၤ ပှၤတဒူၣ်န့ၣ်န့ၣ် ပှၤအဲၣ်ပှၤဝၤဝဲန့ၣ်, နၢၤဝၤအဲၣ်ဝၤတၢ်တဒူၣ်န့ၣ်, အတမျိုး, မ့မ့ၢ်လၢနၢၤဝၤတအဲၣ်ဝၤဘၣ်အိၣ်ဒံး ဝဲန့ၣ်နၢၤလဲလဲၣ်, မၤစၢၤတၢ်နီတမံၤဘၣ်စ့ဟံၣ်ပူၤ, ဆ့ၣ်နီၤန့ၣ်ဟူထီၣ်နၤခါဒီး မဲာ်တူၢ်ကိးထီၣ်လၢ အဝဲဒၣ် စုမ့ၢ်ခီၣ်မ့ၢ်ဖးထီပျိလီၤဒီး ဝၤတဂၤန့ၣ်လဲၤမၤပၠးတၢ်မၤ, ဟးက့ၤကၠိပၠးလၢဖိ, ဝံဟးက့ၤဖီပၠးလၢတၢ်, မၤတဂၤန့ၣ်တမၤနီတမံၤဘၣ်ရှ့, ဘၣ်န့ၣ်ဝၤမ့ၢ်အ့န့ၢ်အီၤကဲသူၣ်ဂဲၤထီၣ်ပၠး, အတဘၣ်က့ၤဘၣ်. နဝၤမၤသံဝၤ တၢ်တခါန့ၣ်ဒုးလၢနဝၤမၤသံဝၤတကါ, အဝၤတဂၤန့ၣ်လဲၤမၤတၢ်မၤမုၢ်တဝါလါတဝါဘၣ်, တမံဘၣ်မိၢ်မိၢ်နီၢ်နီၢ်ဘၣ်, ဟးက့ၤန့ၣ်ဘၣ်ဖီန့ၢ်ပၠးအမါမ့ၤ, ဘၣ်လဲၤကၠိပၠးလၢဖိ, ဝံၤန့ၣ်ဖဲအယဲၢ်ပူၤန့ၣ် ပှၤအးလီၤပၠးလၢပှၤဖိလၢအဆံးတဂၤဒ် ယကတဲသုနီၤ, ယကတဲသု, တၢ်ယၤန့ၣ် ယကဲဘၣ် family counselor, ယသ့ၣ်ညါဟံၣ်ဖိဃီဖိအတၢ်ပာ်သးတခါ, တခါတခါတခါ, ဒီးယၤနာ်က့န့ၣ် ယသကိးကျါန့ၣ်မး, ပှၤပာ်ယၤလၢဆရာမအဃိန့ၣ် ပှၤတၢ်ဂ့ၢ်တၢ်ကျိၤမ့ၢ်နီၤ ဘၣ်ဟဲတဲပၠးဘၣ်ယၤ, ဝံၤန့ၣ် ယဘၣ်မၤထီၣ်ရ့တပိာ်, ဘၣ်န့ၣ် ယသကိးမုၣ်မ့ၢ်ဂ့ၤ ယသကိးခွါမ့ၢ်ဂ့ၤ သူၣ်မုာ်သးမုာ်ထီၣ်က့ၤလၢ အီၣ်ယတဲန့ၢ်အီၤလံအဃိန့ၣ် အသးကပီၤထီၣ်, ယၤန့ၣ် ယကဲဝဲဒၣ် medicine, အဝဲဒၣ်ကသံၣ်တခါမး တၢ်မၤသးယၤန့ၣ် ယတၢ်မၤသးယၤန့ၣ် ယတၢ်အိၣ်မူတခါ, ယအဲၣ်ဒိးဟ့ၣ်ကူၣ်ဟ့ၣ်ဖးပှၤပိာ်မုၣ်န့ၣ်, သုအဲၣ်ဒိးသုဖိသုဝၤနၢ်လိၤဧါ, လၢအနာ်က့ဒုန့ၣ်, သုကဘၣ်တဲအလီၤမ့ၢ်မုာ်မး, တလိၣ်လၢသုကဘၣ်ယွဲၢ်သုသးလဲလိာ်ဘၣ်, တဲဒၣ်မ့ၢ်မုာ်, တဘၣ်ဃါဘၣ်, တဘၣ်သူတၢ်ကတိၤလၢအဆူၣ်ဘၣ်, တဘၣ်သူတၢ်ကတိၤလၢအလီၤရၢၢ်လီၤစၢၤ တၢ်ဆိၣ်တၢ်ထုဘၣ်. ပှၤပိာ်ခွါတနီၤနီၤန့ၣ် အဝဲစဲးတၢ်ကဲန့ၣ် ပှၤပိာ်ခွါတနီၤက တလိၣ်လၢနဘၣ်မၤညါ, တဘၣ်လီၤမၤထဲထဲန့ၣ်ညါဘၣ်, တၢ်မၤယၤလၢပဖိပှၤဘၣ်မၤန့ၣ်တအိၣ်ဘၣ်, တဲအလၢဖိဝၤမ့ၢ်မုာ်, ကိးဖိဝၤမ့ၢ်မုာ်န့ၣ်, တပှၤပိာ်ခွါတနီၤန့ၣ် ပတဲအလီၤမ့ၢ်မုာ် ပကိးမ့ၢ်မုာ်န့ၣ် အသးမုာ်လီၤ. အလဲၤမၤတၢ်မၤလီၤဘှံးနာ်က့န့ၣ်, ပှၤပိာ်ခွါတနီၤန့ၣ် အဲၣ်အမါန့ၣ်, အဲၣ်လၢ အဆၢတဲာ်ဝဲဒၣ်အလုၢ်အပှ့ၤ, တဘၣ်ဘၣ်အိၣ်ဒံး. ပှၤပိာ်ခွါတနီၤန့ၣ် အဲၣ်အမါန့ၣ်မး အဲၣ်အမါဒိၣ်တလၢ, အမါမၤတၢ်ကမၣ်အီၤဒီး တထံၣ်ဝဲဘၣ်. အမိၢ်အပၢ်အပုၢ်ဝဲတဲအီၤလၢနမါဒီး, နမါဒီး, တဲဝဲယသးမၢမၤစၢၤနၤတၢ်တမံၤ, တဲသးမါတဂ့ၤ, ပှၤညီတနီၤန့ၣ် ပှၤထၢၣ်စၢၤမါတစဲးတန့ၢ်ဘၣ် အိၣ်ဒံး အဝဲအိၣ်ဒံး, အဃိသတးန့ၣ် တနီၤန့ၣ် အဲၣ်အမါန့ၣ်လၢအဆၢတဲာ်ဝဲဒၣ်အဲၣ်ဒိၣ်တလၢတသ့ၣ်ညါက့ၤလၢၤဘၣ်တဒူၣ်န့ၣ်, အိၣ် မ့မ့ၢ်ယဲန့ၣ်ခီဒ်န့ၣ်မး သုဝၤန့ၣ် သုတဲဘၣ်တၢ်လီၤမ့ၢ်မုာ်တစဲးဖိ, ကီး မ့မ့ၢ်ကၠီဒီးကၠီ, မ့မ့ၢ်လၢဖိခွါပၢ်ဒီးဖိခွါပၢ်, မ့မ့ၢ်လၢဝၤဒီးဝၤ, ကိးလၢကလုာ်လၢလၢမၤသးလၢဆၢဆၢဖိတစဲးမး, အတဘၣ်မ့ၢ်လၢလၢ ပကဘၣ် ပကိးသ့ဘၣ်လၢ ဝဲဒၣ်ပှၤန့ၣ် ပတၢ်အိၣ်မူအိၣ်စဲးလီၤ. ဖဲပကကိး, နမၤယကဲန့ၣ်န့ၣ်, နဝၤတဂၤန့ၣ် အဝဲတဲလဲၣ်, တၢ်ဂၢၢ်အဝဲ နကိးညီနုၢ်ယဲန့ၣ် အမ့ၢ်တူၢ်လိာ်န့ၣ် နဘၣ်နီတမံၤ, တၢ်မၤသး ကဲသိးယဟ့ၣ်ကူၣ်ဟ့ၣ်ဖးသုန့ၣ်မးနီၤ, သုမ့ၢ်မၤဘၣ်ဖုးန့ၣ်, တၢ်သ့ၣ်တဖၣ်န့ၣ်န့ၣ်, အသုဟံၣ်ဖိဃီဖိန့ၣ်မး အကဃံလၤဒိၣ်ထီၣ်, ဝံၤလီၤဒ်န့ၣ်, သုကထံၣ်တၢ်လီၤဆီအိၣ်, သုထံၣ်ဘၣ်တၢ်လီၤဆီလီၤ. လၢသုနနၤဒီးနဝၤခံဂၤအဘၢၣ်စၢၤမ့ၢ်ဂ့ၤ လၢဟံၣ်ဖိဃီဖိအပူၤန့ၣ်, you gonna see something different. နထံၣ်ဧါ, နကဘၣ် နကထံၣ်တၢ်က, တၢ်မၤသးနဒီမါဝၤခံဂၤဘျီဒု နကတဲလၢ ယတခဲဘၣ်, ဖဲယကကိး, တုၤလၢနဒီမါဝၤခံဂၤ နအဲၣ်လိာ်သးန့ၣ် နဆိကမိၣ်လၢနကသူၣ်ထီၣ်ဟံၣ်ဖိဃီဖိ, နကအိၣ်မုာ်မုာ်ခုၣ်ခုၣ်လၢဟံၣ်ဖိဃီဖိ, မ့ၢ်ဧါ. အဃိန့ၣ် နကဘၣ် equal, နကဘၣ်ဟ့ၣ်တၢ်အဲၣ်ခံခီကပၤလၢာ်လီၤ. တဘျီဘျီဒီး နသုဝဲသုသ့ၣ်ညါလၢသုဝၤအဲၣ်သုဒိၣ်ဘျီ သုတယဲၢ်ထီၣ်သုသးအိၣ်ဒံး, ယသးလၢာ် ဝံၤန့ၣ် ဝၤတဂၤန့ၣ် ဟးထီၣ်ပှၤဟံၣ်တဖျၢၣ် တဲတၢ်နီတမံၤ တဲအီၤပှၤဂ့ၢ်ဘၣ်, တဲအီၤဝၤဂ့ၢ်လီၤ. လဲၤပှၤဟံၣ်တဖျၢၣ် အဝၤတဂၤန့ၣ် အတဂ့ၤနီတထံၣ်ဘၣ်. ဒီးပှၤအိၣ်ဟံၣ်ဖိဃီဖိဒူၣ်န့ၣ်ဒီး အဝၤတဂၤလဲၤမၤမုာ်တၢ်မၤကီန့ၣ်ဒီး, ဒီးဟဲဟးဒီးတၢ်သီၣ်တသ့န့ၣ် မ့ၢ်အဝၤတဂၤ မ့ၢ်အဘၣ်က့မး မ့ၢ်ဝဲလဲၣ်, မါတဒူၣ်န့ၣ် မါတဲအီၤဝၤဂ့ၢ်မုာ်ဟီဧဲ. ယကတဲသု, ပိာ်မုၣ်အိၣ်ဒီးတမျိုးဒံး, တၢ်သးပှၤပိာ်ခွါနာ်က့န့ၣ် တၢ်လၢပှၤကညီန့ၣ် အိၣ်ဒီးတၢ်တူၢ်ဘၣ်ကိးဂၤဒဲး ယအဲၣ်ဒိးတဲသုဒီပုၢ်ဝဲၢ်သ့ၣ်, သုပာ်တၢ်အဲၣ်တီခါ ပှၤပိာ်ခွါန့ၣ် အလူၤသုလဲလိာ်လီၤ. သုန့ၢ်လိာ်သးနာ်က့န့ၣ် အလူၤသုအဲၣ်သုကယဲၢ်မ့ၢ်သုဘၣ်သးန့ၣ် မၤန့ၢ်သုခဲလၢာ်ခဲဆ့, မ့ၢ် ဘၣ်ဆၣ်သနာ်က့န့ၣ် ပှၤပီလၢသုမ့ၢ်ယံာ်ထီၣ်ယံာ်ထီၣ်ထီၣ်ဖိယံာ်, ဒီးပှၤလဲၤဖံးလဲၤမၤပှၤဟဲက့ၤပှၤလီၤဘှံးယံာ်, ဘျီဒုဒီး တဘျီဘၣ်တဘျီန့ၣ် ပှၤဒိးန့ၢ်ဘၣ်တၢ်အဲၣ်တၢ်ကွံ လၢတၢ်သူၣ်ဟ့သးဟ့, လၢတၢ်သူၣ်ကဆ့သးကဆ့, လၢတၢ်တမုာ်တယုၢ်ဘၣ် မ့ၢ်အိၣ်န့ၣ်, ပှၤပိာ်ခွါနာ်က့န့ၣ် အတၢ်တူၢ်ဘၣ်သ့ၣ်တဖၣ်န့ၣ် အမ့ၢ်ပာ်ဖှိၣ်ပာ်ဖှိၣ်ဝဲမ့ၢ်အါထီၣ်အါထီၣ်န့ၣ်မး တုၤလၢအဝဲမ့ၢ်ပျံၤခိၣ်လံဘျီဒုန့ၣ်မး ယကတဲသု, နထီၣ်ဖိသၢဂၤလံ, နကတၢၢ်အီၤတညီလၢၤဘၣ်, ဒီးနဖိမုၣ်ကနီၤဖိသၣ်ခွါလံ, နဝၤတဂၤန့ၣ်တလဲၤဖံးလဲၤမၤလၢၤဘၣ်, ဆ့ၣ်နီၤအီသံးလဲလဲ, နမၤတဘၣ်နီတကၠိၢ်လၢၤဘၣ်. အဝဲန့ၣ်န့ၣ် နတဘၣ်တဲလၢနဝၤကမၣ်ဘၣ်နီၤ, နဃိ, နဝၤကဲထီၣ်ကဲန့ၣ်လၢနဃိ, နဆှၢအီၤ နဆှၢအီၤ, နဆှၢအီၤအဃိန့ၣ် အဝဲကဲထီၣ်ကဲန့ၣ်, ယဲယထံၣ်ဘၣ်, မါတဂၤန့ၣ်, လူၤဝၤ, မါတဂၤန့ၣ် ဝၤတဂၤန့ၣ် လူၤမါလူၤလူၤလူၤခဲလၢာ်ခဲဆ့ မၤန့ၢ်ခဲလၢာ်, လၢပတၢ်ပာ်သးလၢပဝၤဖီခိၣ်န့ၣ် ပဃါဒီးယုၢ် ပအ့န့ဒီးယုၢ် ပပာ်ဒိၣ်သးဒီးယုၢ်, တၢ်အံၤတမ့ၢ်လၢပမုၣ်ကနီၤလၢၤဘၣ်. ဘၣ်န့ၣ်ပထီၣ်ဖိတဂၤတမ့ၢ်လၢၤက့ဘၣ်. မ်ပသးနံၣ်အိၣ် 16 နံၣ် 17 နံၣ်တမ့ၢ်လၢၤဘၣ်. ပပှၢ်ထီၣ်က့ၤ, ဘျီပကစၢ်နာ်က့ဘၣ်ဆီတလဲသးယဲထံဧါ. မၤယဲန့ၣ် မးမးလီၤ တုၤလၢခံမၤသးလီၤ အဝဲတဂၤန့ၣ် ဆ့ၣ်နီၤအီသံးအီသံးလဲလိာ်တလဲၤမၤတၢ်မၤလၢၤဘၣ်. အဝဲဆ့ၣ်နီၤဟီၣ်အီၤဒီးဟီၣ်တကဲလၢၤဘၣ်. တၢ်အီၤတၢ်ဝံၤတသ့လၢၤဘၣ်. အဝဲ ဘၣ်လုၢ်အီၣ်ကဒါမုၢ်, လုၢ်အီၣ်မုၢ်ဝဲဆဲန့ၣ်ဘျီဒီး အတၢ်ခိၣ်ပ့ၤမုၢ် တအ့န့ၢ်ကၠိလၢၤမုၢ်. ပှၤကညီတနီၤန့ၣ် အဝဲကြၢးလၢတၢ်အဲၣ်ကဲကဲန့ၣ်ဒီး အိၣ်ဒီးက့ၤ အဃိန့ၣ် ကဲသိးလၢသုတၢ်တဆ့ၣ်နီၤအီသံးဘၣ်, သုဘၣ်လိၣ်မဲာ်ထံလီၤဘၣ်, သုဘၣ်လိၣ်ကစၢ်လဲၤမၤတၢ်မၤဘၣ်န့ၣ်မး, သုမ့ၢ်အါသုကိာ်ပူၤဒီးအါအီၤလၢအပြ့ၣ် ယဲယၤန့ၣ်, ယၤနီၤ, ကွၢ်ဆိကမိၣ်ယၤယဖးလဲၣ်ညါ သုကွၢ်ဝဲယမဲာ်သၣ်အံၤနီၤ, အဘၣ်လၢယတဲဒၣ်သ့မး လၢအ့န့အ့န့တရၢၣ်န့ၣ်မး, ပှၤပိာ်မုၣ်န့ၣ် အဝဲအ့န့န့ၣ် အိၣ်ဝဲခံကလုာ်တဲနၤ, အ့န့လၢအဲၣ်ဝၤအိၣ်, အ့န့လၢ, တမ့ၢ်လၢအဲၣ်ဖိအဲၣ်ဝၤဘၣ်, မၤလီၤကထြၢးက့ၤဖိဝၤ အတၢ်ဖံးအီၣ်မၤအီၣ်အိၣ်က့ၤ အ့န့လၢပှၤတယဲန့ၣ် တနီၤနီၤန့ၣ် အ့န့ဝၤလၢအဲၣ်ဝၤန့ၣ် ပတတဲဘၣ်, သးကိၣ်လၢဝၤလဲၤတခွဲးအီၣ်ညၣ်န့ၣ် တၢ်စူၤတၢ်အုၣ်, ဝၤလဲၤလၢန့ၣ်န့ၣ် ဟးလဲၤလၢသမုၣ်သကိးဟံၣ်န့ၣ် ကဟးအီၣ်ဘၣ်သ့ဒီး, ကဲအံၤကဲန့ၣ်, အဝဲဒၣ်ကဲကဲန့ၣ် အ့န့ဒီးယုၢ်ဝၤဟးတဖးမးတန့ၢ်ဘၣ် တၢ်တဒူၣ်န့ၣ်န့ၣ် အဲၣ်ဝၤ မ့မ့ၢ်လၢဝၤတဂၤန့ၣ် အတဂ့ၤနီတထံၣ်ဘၣ်, ဝၤန့ၣ်မၤဂ့ၤလဲလိာ်တဂ့ၤဘၣ်, ဝၤန့ၣ်မၤလဲလိာ်ဝၤတဂ့ၤဘၣ်, ဝၤအစ့ခဲလၢာ်လံဝၤတဂ့ၤဘၣ်, ဝၤမၤတၢ်ခဲလၢာ်ဝၤတဂ့ၤဘၣ်, တၢ်တဒူၣ်န့ၣ်ခီဒုး, အ့န့တၢ်ကဲန့ၣ် တဒူၣ်န့ၣ်ဒုး, အဝဲန့ၣ်မး ယကတဲသု, ဝၤတဂၤန့ၣ် မၤတုၤလၢခိၣ်လ့ၤနၢ်လ့ၤ, မၤလၢအတပာ်ကဲအဝၤဘၣ်န့ၣ်ယါ, ဟံၣ်ပူၤဃီပူၤန့ၣ်ယါ, အဝၤမၤအီၣ်တၢ်ဖဲမၤအီၣ်တၢ်အတလဲၤထီၣ်လဲၤထီဘၣ်, တၢ်လၢနဝၤန့ၣ် အဝဲကဲဝဲဒၣ် တၢ်တခါလၢ ဟံၣ်ခိၣ် နကဘၣ်အဲၣ်အီၤ နကဘၣ်ကွံအီၤ နကဘၣ်ပာ်ကဲအီၤ, အအီၣ်သ့ထီၣ်ဝဲ နကဘၣ်ပာ်ကဲအီၤ, သုတဲစကဲမူမၢပာ်ကဲဝဲအီၣ်သ့ဖိတမ့ၢ်ဘၣ်, ဝၤန့ၣ်သုကဘၣ်ပာ်ကဲလီၤ. ပှၤပိာ်ခွါဒီဒူၣ်ဒီထၢလၢယထံၣ်ဟးလၢကျဲကပၤ, အီသံးဒီးယံာ်လဲၤအိၣ်တနီၤန့ၣ်, အီသံး, ဘၣ်ဆၣ်နာ်က့နီၣ်တၢ်မၤ, လီၤဟံၣ်လဲၤန့ၢ်အန့ၣ်, ဖိထီၣ်ဘၣ်ကၠိမိၢ်နီၢ် ထီၣ်ဘၣ်ကၠိမိၢ်နီၢ်, တၢ်မၤတပျဲးနီတသီသီဘၣ်, မၤတဘၣ်လိၣ်မၤတၢ်မၤဘၣ်, ပအီသံးဖိကဲန့ၣ်အိၣ်ဒီဒူၣ် ပိာ်မုၣ်လၢအဲၣ်ဘၢအဝၤတဖၣ်န့ၣ်ဒီး, အဝဲန့ၣ်န့ၣ်, ကဲသိးဒီးပှၤပိာ်ခွါတနီၤနီၤအဲၣ်ဘၢအမါန့ၣ်, ဝဲန့ၣ်တၢ်လူၤဘၣ်သးလီၤ. အဝဲန့ၣ်တၢ်ပိာ်မုၣ်တကပၤနာ်က့လူၤဘၣ်သး, ပိာ်ခွါတကပၤနာ်က့လူၤဘၣ်သးလီၤ. ပှၤပိာ်ခွါနာ်က့အဲၣ်ဘၢအမါဒီဒူၣ်, ဘၣ်ဆၣ်နာ်က့အလီၤဆီတခါ, ပှၤပိာ်မုၣ်မ့ၢ်အဲၣ်ဘၢအဝၤန့ၣ် အါတက့ၢ်လၢအဝၤတဘၣ်သးက့ၤပီအီၤဘၣ်. လၢပှၤပိာ်ခွါအဲၣ်ဘၢအမါ အမါတူၢ်လိာ်အီၤန့ၣ်ဧါ, တၢ်တခါန့ၣ်န့ၣ် အဖျါယဲသိးဒီးလၢပှၤပိာ်မုၣ်တကပၤန့ၣ် ပှၤပိာ်ခွါပာ်ဆံးအီၤတစဲးဖိ. မ့ၢ်လၢအံၤန့ၣ် ဆူၣ်ကျိဒီးမဲာ်ကျိဒီးနၤ, နအဲၣ်ဒိးတဲယၤ, ယၤန့ၣ်နီၤ, ယတဲဒၣ်လၢယဝၤန့ၣ်, ယတအ့န့ၢ်နီတဘျီဘျီဘၣ်, ယကလုၢ်မးန့ၣ် အတဆူၣ်ဘၣ်, ယကလုၢ်တဒိၣ်ဘၣ်. ဝဲဒၣ်ပတဲလၢပှၤန့ၣ် ယဝၤသးဘိနီတမံၤဝံၤလံ. ဟီ ယကအီၣ်တၢ်ခါန့ၣ် ယဲယၤဒ်န့ၣ် ယတဖီမ့ၤဘၣ်, ယတမၤတၢ်နီတမံၤမံၤဘၣ်, တၢ်သးယတအ့န့ၢ်ယဝၤဘၣ်မး. ယတအ့န့ၢ်ယဝၤဘၣ်, ယတဆူၣ်တၢ်ဘၣ်, ယတချံးတၢ်ဘၣ်, ယတမၤတၢ်နီတမံၤမံၤဘၣ်ဟံၣ်ပူၤန့ၣ်, ယမၤတၢ်မၤတခါဘျီ တဲတၢ်လၢ live ခိၣ်ဘျီဒီး ယဆဲးဃံယသးလီၤ. ယဝၤပာ်ယၤဘၣ်ဘၣ်ဖိလီၤ. ဘၣ်ဆၣ်သနာ်က့န့ၣ် ယတအ့န့ၢ်ယဝၤဘၣ်ယၤန့ၣ်, ယတဲလၢယဝၤမုာ်လီၤ, ယကိးယဝၤလၢယဝၤသးဘိ ယကိးယဝၤလၢယဝၤသးဘိ, ဘျီဒ်န့ၣ် ယဘၣ်သးအီၣ်မတၤဒ်လဲၣ် ယတဲအီၤဘျီန့ၣ် ဝဲဖီန့ၢ်ယၤ, ဘျီယတဲအီၤလၢမုာ်မုာ်လီၤ. ကဲသိးဒီးယၤန့ၣ် ယထီၣ်ပှၢ်လၢယဝၤနံၣ်ပှဲၤပှဲၤနာ်က့ ယဖိတထံၣ်လၢယအ့ၣ်လိာ်သးလၢယဝၤနီတဘျီဘျီဘၣ်လၢယဖိမဲာ်ညါန့ၣ် ယအ့ၣ်လိာ်သးလၢ ကဲသိးဒီးလၢပဖိကထံၣ်လၢပအ့ၣ်လိာ်သးလၢအဝဲသ့ၣ်မဲာ်ညါ ပဃါလိာ်သးထုလိာ်သးတအိၣ်ဘၣ်. တၢ်အ့ၣ်တအိၣ်ဝဲယဲ ယတၢ်အ့ၣ်တအိၣ်ဘၣ်ဃီဧါ, မ့တမ့ၢ်ဘၣ်ဃီဒီးအဘၣ်လဲၣ် ယတသ့ၣ်ညါဘၣ်. ကဲသိးယၤမး ဆိကမိၣ်လၢ ယသူၣ်ဂဲၤဖးကူ ယနၢဝါဒုး နၢဝါဘၣ်, ယတနၢဝါဘၣ်ယၤန့ၣ် တၢ်မၤယမၤတၢ်နမုာ်ဘၣ် ယကၢၣ်ဘီဒုး ယဝၤမၤခဲလၢာ်ဘျီ ယတဲလၢယဝၤမုာ်ယဲန့ၣ်ဟီ. ယတလိၣ်မၤဒီးတၢ် ယတမၤဒံးဘၣ် ယဝၤမၤဝံၤ, ယတမၤဒံးဘၣ် ယဝၤမၤဝံၤ, ဘီဒုးတလိၣ်မၤ ယဲန့ၣ်ဧါ. ပှၤကညီတနီၤဝဲဟဲပာ်ဆံးယၤလၢ ဘၣ်လိက့ၤ လၢယဃါတၢ် ယဝဲဒၣ်တၢ် ပှၤကညီတနီၤနီၤမး ဝဲတဲပျးယဲအံၤ ဝဲတဲပျးယဝၤမး အံၤနမါတဂၤလၢလီၤပျံၤညါ, နမါတဂၤန့ၣ်ဒုး အံၤနအိၣ်က့လဲၣ်, ယဝၤအိၣ်လၢဟံၣ် ယဝၤဒိးန့ၢ်ဘၣ်တၢ်အဲၣ်တၢ်ကွံန့ၣ် လၢအဝဲသ့ၣ်အီၤက့ၤလၢဟံၣ် အမါအ့န့ၢ်ယါလီၤပျံၤလီၤဖုး, အဝဲသ့ၣ်မ့ၢ်ဟးလၢအသကိးဟံၣ်မး အမါကိးဖိ အမါအ့န့ၢ်တံၢ် အဝဲဘၣ်သးတဲ ဘၣ်သးတဲယဝၤလၢယၤက့န့ၣ်, ပဝဲဒၣ်ပဝၤတဲကလဲၤထဲဆံလိန့ၣ်, 6 နၣ်ရံၣ်နီၤ, 8 နၣ်ရံၣ်ကဘၣ်တုၤလၢဟံၣ်နီၤ. ပဝၤတဲဝဲ okay, 8 နၣ်ရံၣ်ပဝၤဟဲက့ၤတုၤလီၤ. ပတဘၣ်လိၣ်တဲလိာ်သးအါဘၣ်န့ၣ်ဧါ. ကဲန့ၣ် ယၤန့ၣ်ယဲနီၤ တၢ်ဘူၣ်ဂ့ၤတၢ်တဘူၣ်ဂ့ၤအသ့ၣ်ညါဘၣ်, နီတဘျီတခီၣ်န့ၣ်မး, နသးအ့န့သးနာ်က့မး, နဘၣ်ထံၣ်နသးမး, နဘၣ်သးအ့န့နာ်က့ နမ့ၢ်အ့န့အီၤန့ၣ် တၢ်အ့ၣ်လီၤကကဲထီၣ်ဘျီဒုန့ၣ် နအိၣ်တမုာ်ဘၣ် နဟံၣ်ပူၤဃီပူၤ တၢ်မ့ၢ်အ့ၣ်လီၤမ့ၢ်အိၣ်န့ၣ်, နကသးတဖိထီၣ်ထံၣ်ဖိလီၤဒီး နကိးက့ၤနဝၤမုာ်မုာ်ဘျီဒု, နဝၤနာ်က့လၢအကသးအဲၣ်ထီၣ်နၤနာ်က့ အဝဲသးလီၤယ့လီၤ, ယဲန့ၣ် တဘျီတခီၣ်န့ၣ်မး ယၤန့ၣ် ယတၢ်တူၢ်ဘၣ်အိၣ်က့ ယတၢ်တူၢ်ဘၣ်အိၣ်လၢမတၤဒ်လဲၣ်န့ၣ်, တဘျီတခီၣ်န့ၣ် ပဝဲဒၣ်ပတၢ် ပဝၤမၤတၢ်တမံၤမံၤ ပတကးအံၤဘၣ် ပကတဲအီၤလၢဒူဒူကိးကိးန့ၣ်, ပမ့ၢ်တဲန့ၣ် ကအ့ၣ်လိာ်သးဒီး ပဘၣ်ကသးတဖိထီၣ်တစဲးဖိ, မ်န့ၣ်ဘၣ်လဲၤတဲယဝၤ, ယဝၤနမၤတၢ်ခါအံၤ မၤတစဲး, နမၤပျီလၢသီတစဲးမး, တဘၣ်သးအိၣ်ယဲန့ၣ်နာ်က့ ပဘၣ်အိၣ်န့ၢ်ဆူၣ်ယဲန့ၣ်နာ်က့ လီၤဘှံးယ့မး တဘျီတခီၣ်တၢ်မ့ၢ်သးဒီး avoid fighting န့ၣ် အဂ့ၤန့ၣ်မးဒီး နလီၤဘှံးတစဲးဖိဒ်န့ၣ်ဧါ. ယဲယၤယတၢ်အိၣ်မူယဲန့ၣ်, အဃိန့ၣ် ယဘၣ်သးဟ့ၣ်ကူၣ်ဟ့ၣ်ဖးဒီပုၢ်ဝဲၢ်မုၣ်သ့ၣ်တဖၣ်လၢ အ့န့ဆူၣ်တဒူၣ်န့ၣ်, ပဖိပဝၤန့ၣ် တဘျီတခီၣ်န့ၣ် အလိၣ်ဘၣ်တၢ်အဲၣ်တၢ်ကွံလၢတၢ်ကလုၢ်ကပၢၤ, တၢ်သိးပိာ်ခွါတနီၤနီၤတဲအီၤတၢ်ကပၢၤ အတကနၣ်ဝဲဒၣ်ဘၣ်အိၣ်က့ အတကြၢးလၢတၢ်အဲၣ်လၢအကပၢၤဘၣ်အိၣ်က့. အဃိန့ၣ် လၢအကြၢးဒီးအကြၢးန့ၣ် ပကဘၣ်သ့ၣ်ညါမး ပဝၤတၢ်ဘၣ်သး ပဝၤတၢ် ပဝၤန့ၣ် ပပီၢ်မ့ၢ်ယံာ်လီၤ ပသ့ၣ်ညါလီၤ ပဝၤန့ၣ် အကးအံၤမတၤဒ်လဲၣ်. တၢ်သးပတဘၣ်မ့ၢ်လၢပဘၣ်သးနၢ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 ဘျီဒုး ပအဲၣ်ဒိးလၢပဃါပဝၤလဲၤလူၤ ကဲကဲန့ၣ် အတမ့ၢ်ဘၣ်မးနီၤ. စကဲမူအဲၣ်ဒိးတဲန့ၣ် ကျိဒိၣ်ထူ maybe fight every single day with ကျိဒိၣ်ထူန့ၣ် အမါတတဲဃုာ်အီၤဘၣ်. အဝဲအီသံးနာ်က့ အီသံးလၢအကစၢ်ချီၤကျါဒီးတက့ၢ်မးဆူအမါက့ဘၣ်. တၢ်မ့ၢ်သးန့ၣ် အမ့ၢ်အီသံးမူလီၤဒီး အဘၣ်တဲဆါဃဲသဲမုၣ်လၢတအိၣ်လၢလဲၤစ့ဘၣ်တဂၤအံၤလီၤ. ဒီးဃဲသဲမုၣ်လၢတအိၣ်လၢလဲၤစ့ဘၣ်တဂၤနာ်က့ တဲကျိဒိၣ်ထူ နမ့ၢ်ဘၣ်သးထံၣ်ဃဲသဲမုၣ်လၢတအိၣ်လၢလဲၤစ့ဘၣ်တဂၤန့ၣ် ဟဲလၢလၢအံၤ ကျိဒိၣ်ထူတဟဲက့ဘၣ်. မၤအဲၣ်ဒိးတကျ့မဲာ်န့ၣ်မး, တကျ့မဲာ်ဝဲဒၣ် ပှၤမ့ၢ်တဲဆၢအီၤတဂၤဂၤခီန့ၣ် အမါဟးကိးဝဲညီ phone, အမါဟးလဲၤဆှၢနညီတၢ်ကလုၢ်, သုမ့ၢ်တဲသးဝၤန့ၣ် တဲနီၤ တဘၣ်တဲပာ်လၢသးတဂ့ၤ. လီၤလီၤပခးတဲပှၤညီတဲလီၤလၢပကစၢ်ဖိကစၢ်ဝၤန့ၣ်, ဒီးမ့ၢ်ကဲမ့ၢ်ကဲန့ၣ်ခီဒုဒီး ယဝၤတဂၤန့ၣ် လဲၤမၤဘၣ်အီၤမတၤဒုလီၤ. အဝဲ တဲယၤတကးဘၣ် တဲဃုာ်လၢယဖိယဝၤယမး. အဃိသတးန့ၣ် အမါမ့ၢ်ဟဲ message သုဂ့ၤ ဟဲ message သုဘၣ်မ့ၢ်ဂ့ၤ, သုတၢ်တဲအိၣ်န့ၣ် သုဘၣ်တဲလီၤ. တၢ်လၢပခးတဲအညီလၢ တဲယဝၤန့ၣ်တဲနီၤ တဘၣ်လီၤတဲပာ်ဃုာ်လၢယၤတဂ့ၤ. သုဖိသုဝၤတဲပှၤညီတဲပာ်ဃုာ်လၢပှၤဖိပှၤဝၤဒီး ဘၣ်တဲဝဲခဲလၢာ်. ကဲသိးဒီးယၤဒ်ယဲကိာ်ပူၤပရံးတအိၣ်ဘၣ်, ပှၤတဲပာ်လၢယဝၤ ယဘၣ်တဲအညီပာ်လၢပှၤမါလီၤ. ပှၤတဲပာ်လၢယဖိဒု ယဘၣ်တဲအညီပာ်လၢပှၤဖိလီၤ. ဘျီန့ၣ် ကဟဲကိးဂီၤထီၣ်ခိၣ်သၣ်ဃံ, ယကလဲၤထီၣ်နၤလၢတရားရုံးလၢနစီၤကါယဖိ ဟဲထီၣ်မး. ယၤန့ၣ်တလိၣ်လၢပှၤ ယတလိၣ်ဘၣ်လၢပှၤအဲၣ်ယၤကိးဂၤဒဲးဘၣ်. ဒီးပှၤကိးဂၤဒဲးန့ၣ် အတစဲးတၢ်လၢအကပၢၤခဲလၢာ်ဘၣ်, ဒီးအတစဲးတၢ်လၢအဆူၣ်ခဲလၢာ်ဘၣ်. ယၤအံၤခီဖျိလၢ ပှၤမ့ၢ်စဲးလၢ ယဘၣ်အိၣ်မူယဲန့ၣ် လၢပှၤကစဲးယၤအဃိ ယတအိၣ်မူယဲန့ၣ်ဘၣ်. ယၤန့ၣ် ယကစၢ်ဒၣ်ဝဲ personal ပိာ်မၤအိၣ်ယဲလီၤ. ယ personal ပိာ်မၤအိၣ်ယဲယဲလီၤ. ယသမုၣ်သကိးလၢအရ့ဘၣ်ယၤသ့ၣ်ညါလီၤ. ယၤယအိၣ်ယဲလီၤ. ယထီၣ်ကၠိလၢခါယအိၣ်ယဲလီၤ. ယဖိခံဂၤလံ ယအိၣ်ယဲလီၤ. တၢ်မတၤတၢ်လၢအတဘၣ်ဘၣ်တခါန့ၣ် ယတအိၣ်ဃူနီတဘျီဘျီဘၣ်. ယလဲၤလိၤလိၤလီၤယကျဲန့ၣ်. စကဲမူ, တနီၤနီၤန့ၣ်ဟဲတဲနၤ, စကဲမူ နတဲဒၣ်န့ၣ်ကဲန့ၣ်ကဲန့ၣ်, တနီၤဟဲတဲနၤ စကဲမူ နဘၣ်တဲကဲကဲ. စကဲမူန့ၣ် ကစၢ်လၢလီၤ အလဲၤလိၤလိၤလီၤ. ကဲဘၣ်တဂၤမၤတဘၣ်ဘၣ်. ကဲသိးဒီးလၢပတဲဒိ ပှၤတဲလၢယၤယအိၣ်ဃူ KTLA, KTLA အတၢ်ကမၣ်မ့ၢ်အိၣ်ယတဲလီၤယၤန့ၣ်. KTLA တၢ်ကရၢကရိမၤတၢ်ကမၣ်, ယတဲလီၤ. ပမၤလၢပထံကီၢ်ဒီးပပှၤကလုာ်အဂီၢ်န့ၣ်, အမၤတၢ်ကမၣ်ပကဘၣ်မၤဘၢ, အမၤတၢ်ကမၣ်ပကဘၣ်မၤဘံၣ်မၤဘၢ, ပတမၤဘၣ်, တမ့ၢ်တၢ်လဲၤထီၣ်လဲၤထီအကျဲဘၣ်ဒ်ဧါ. တၢ်အံၤစကဲမူ တၢ်အိၣ်မူန့ၣ်အိၣ်မူဘၣ်မျိုးမျိုးလီၤ. တၢ်လဲၤခီဖျိ ခီဖျိဘၣ်ခဲလၢာ်ခဲဆ့လီၤ. အီၣ်ဘၣ်မီ, စွဲဘၣ် casino, ဘျီဒ်န့ၣ်, အီၣ်ဘၣ်သ့, အီသံးဒိၣ်ဖဲဒံး ထဲန့ၣ်ညါ. အဃိန့ၣ် ယသးဒီးလၢ တၢ်မလိၤတၢ်မရ့ၣ်ဖိသ့ၣ်တဖၣ် ယသးဒီးလၢ တၢ်ဃံသးတဒူၣ်န့ၣ် ခဲစးအနီၢ်ဒိၣ်ဒုး sorry လီၤ. တၢ်လၢအဝဲသ့ၣ်မၤဝဲဒၣ်ခဲခဲန့ၣ် အနီၢ်ဒိၣ်လဲၤခီဖျိဝံၤလၢာ်လံ. ပအိၣ်ဘဲကျိး ပလဲၤအိၣ်ဆံးတိပူၤ ပဟဲက့ၤထီၣ်, ပလီၤဆံးတိလဲတန့ၢ်ဘၣ် ပမ့ၢ်ပာ်ဝဲဖဲ ပကီၢ်ရူၢ်န့ၣ် ပာ်ဝဲဒီးဘၣ်လုၢ်အီၣ်ပှၤ, လုၢ်အီၣ်ပှၤတကဲဘၣ်န့ၣ် ပျၢ်ထီၣ်ပှၤလီၤမၢ်. ဝဲဒၣ်ယၤန့ၣ် ယလဲၤအိၣ်ဆံးတိပူၤန့ၣ် တမ့ၢ်လၢယဟးမၤတၢထီၣ်တၢထီၣ် ယအီၣ်ဟုၣ်တၢ် ယအီၣ်ဟုၣ်သီခါတၢ်ဟီ. ဝဲဒၣ်သီခါနာ်က့တဘၣ်ကံၣ်လၢၤပှၤဘၣ်. သီခါကံၣ်လၢၤပှၤဒီး အဝဲဒၣ်အကတီၤပှဲၤလီၤမးလီၤ. သီခါဒီးသီခါဒီး အဝဲဒၣ်ကတီၤပှဲၤဒီး တကွံသၣ်ဒီးမံလံဒီး ကၠီၣ်လီၤလၢဖယါစ့ခိၣ်လံဒီး ပဃ့အီၤတကွံသၣ်တဖျၢၣ်, တဒိးအီၣ်ပှၤဘၣ်. တဒိးအီၣ်ပှၤဘၣ်ဒီး အလဲၤအီၣ်လုၢ်ထံဒီး ပအီၣ်ဟုၣ်ကတီၤပှဲၤဒီဖျၢၣ်န့ၣ် တကွံသၣ်ခဲလၢာ်လၢအဝဲဒၣ်ဃိးသၣ်ခဲလၢာ်န့ၣ် မ့ၢ်ယၤ, ပဟဲက့ၤအိၣ်ဒီးဘၣ်, မ့ၢ်ယၤ, ဝဲဒၣ်ပတၢ်အိၣ်မူတၢ်လဲၤခီဖျိတဒူၣ်န့ၣ် ပှၤသုတလဲၤခီဖျိဘၣ်ကၢတီၤပှၤဒံးဘၣ်. အီၣ်ဟုၣ်ဘၣ်သီခါကတီၤပှဲၤ, ဃ့အီၣ်ဧဲ, ပဃ့အီၣ်ဧဲ, တမ့ၢ်ပအီၣ်ဟုၣ်ဧဲ, ပဃ့ဒီးဃ့တန့ၢ်ဒီး, ဃ့တန့ၢ်ဘၣ်အီၣ်ဟုၣ်ဝဲ. မ့ၢ်ဝံၤလီၤဒီး ပလဲၤထီၣ်ဒီးဘၣ်ပဝ့ကၠိဒီး ဖုအလံၤၡါတဂၤ, ဖုအလံၤၡါဒ်ပှၤကသ့ၣ်ညါတက့ၢ်လီၤ. လဲၤထီၣ်ဘၣ်ပဝ့ကၠိဒီး ကိးကံသၣ်ဒီးမံလံ, တအီၣ်ဘၣ်, ဃ့အီၣ်တန့ၢ်ဘၣ်. ဘၣ်နီတမံၤဘၣ်လၢဃ့အီၣ်တန့ၢ်ဘၣ်ဒီး ပကိးလၢအထူၣ်လၢပျီ တအီၣ်လၢအသၣ်လၢၤဘၣ် ကိးလၢအထူၣ်လၢပျီ. အိၣ်ဘျီဒုးမၤသးလီၤ, ဘၣ်လဲၤဖးလံာ်စီဆှံတနွံ. ယဖးလံာ်စီဆှံသၢသီလီၤ တူၢ်ယၤမးတကဲဘၣ်. တဲယၤအါ, မၤလၢတဂ့ၤ, ယဘၣ်ဂဲၤဆၢထၢၣ်ဖး ယဘၣ်ဖးလံ ယဘၣ်လဲၤဖးလံာ်စီဆှံ, ဘၣ်မံဂဲၤဆၢထၢၣ်ဂီၤဘၣ် ဘၣ်မံဂဲၤဆၢထၢၣ်ဂီၤဘၣ်, တဲဒၣ်ဘၣ် ပှၤဝဲသ့ၣ်တဲမ့ၢ်တဲမ့ၢ်တဲတနွံ, ယၤန့ၣ်ဖဲပှၤခံဂၤ ယဲယမတၢ်မၤလၢယမၤမ့ၢ်ဝံၤ ဖဲပှၤခံဂၤတၢ်ကမၣ်လဲၣ် တနွံယၤ တလါခံလါ ဖဲကဟ့ၣ်လဲၣ်, လုၢ်အီၣ်ယၤမ့ၢ်ကဲဘၣ်လဲၣ်, မ့ၢ်ယၤ ယအိၣ်လၢယဟံၣ်မး, တနံၤတနံၤဒီး ယမိၢ်သ့ၣ် ယမိၢ်ယပၢ်သ့ၣ်တမ့ၢ်လၢအစ့ပံၤဘၣ်. ယတအီၣ်ဘၣ် ယတအီၣ်ဘၣ်နီၢ်ဆိကသူဟီၣ်ဘီၣ်က့ၤဘၣ်. ယဘၣ်အီၣ်မ့ၤလၢ မ့ၤယိယိဒံးဘၣ်န့ၣ်န့ၣ်, ယလဲၤဘၣ်တၢ်ကမၣ်ယဲန့ၣ် ပှၤဒုးအီၣ်ယၤကသူဝံၤဒံးဒီး, ကွၢ်လၢလၢ ဒုးအီၣ်ကဲလဲၣ်မ့ၢ်ယၤ, ဖးလံာ်စီဆှံဒီး ဖးတဘျဲဒံး, မ့ၢ်ယၤ, တနွံဒီး ဒိးဖးယၤသၢသီလီၤမး, ပျၢ်ထီၣ်လီၤမး, မၤသးလီၤ. လၢခံတဘၣ်ယၤဒုး ပှၤတဘၣ်က့ၣ်လၢၤယၤဘၣ်. တမ့ၢ်လၢလၢပှၤတၢ်ပလဲၤဃ့အီၣ်လီၤဝဲဒၣ်မး, အမံလံမး အခီပညီန့ၣ်, အမံလံ, ဘၣ်အီၣ်လံ, ဘၣ်အီၣ်လံဒီး တအီၣ်ဒၣ်ဘၣ်ဒီး အီၣ်ဒၣ်မ့ၢ်တဝံၣ်ဘၣ်အသးပှၢ်မး, ဖုအလံၤၡါန့ၣ် အဝဲကဲတၢ်အိၣ်ဖှိၣ်သရၣ်မးန့ၣ်, အဝဲဒၣ် အမၤလိ School of Christ ဆူၣ်မး, ဘၣ်ဒုဒီး အဝဲ ဃ့ဧဲ, ပဃ့ဧဲ, ယၤန့ၣ်ယဃ့ဒၣ်ဝံၤမးလီၤ ယမၤတၢ်ဒ်ဧါ. အဝဲဒၣ် ဃ့ဝံၤမးဒီး ပဃ့ဒီးတဒိးဘၣ်ဒီး ပကိးလၢအထူၣ်န့ၣ် အသၣ်လီၤမၢ်တကးလီၤမၢ်မုာ်လၢအထူၣ်လၢ ပဖးလံာ်စီဆှံ ဒီးပတၢ်အိၣ်မူလၢညါခါပထီၣ်ကၠိဒီး ကိးဂီၤဒဲးလီၤဒီး ပဘၣ်လဲၤထီၣ်ဆးပၢၤမဲာ်ညါ, ပှၤကၠိတနီၤမ့ၢ်ဘၣ်လဲၤထီၣ်ဆးပၢၤမဲာ်ညါ အမဲာ်ဆှးမး, မဲာ်ဆှးဘၣ်လဲၤထီၣ်ဆးပၢၤမဲာ်ညါ ယဲန့ၣ်ဘျီဒ်နမၤတၢ်ကမၣ်လီၤ မဲာ်ဆှးဘၣ်ကွၢ်လီၤသကိးဒီဒူၣ်, ယလဲၤထီၣ်ဆးပၢၤမဲာ်ညါအမုာ်ဘၣ်ယၤခီဒ်ဒီးပှၤထံၣ်ယၤ အဝဲဒၣ် KGA KGB တုၤလၢအတီၤ 10 ထံၣ်ယၤကိးဂၤဒဲး ယသးခုဂီၤဒ်ဒီး ကွၢ်လၢဟ့ၣ်လီၤတၢ်ကမၣ်ကဲလဲၣ်ဝဲန့ၣ် မ့ၢ်ဧါ. တၢ်လဲၤခီဖျိယဲသိးဒီး စကဲမူသ့ၣ်တၢ်လဲၤခီဖျိရၢအံၤ ပဒ့မုၣ်ဖိသ့ၣ်တဖၣ်န့ၣ် ဟဲစၢ်နီၣ်န့ၢ်ဒံးဝဲလၢ ယဲယၤန့ၣ် ယအိၣ်ယံၤယဃၢၤနာ်က့ ပှၤညီတနီၤနီၤမ့ၢ်ကံနဲ အတၢ်သူတၢ်သၣ်မံ မံလံတအီၣ်ဘၣ် အိၣ်လီၤတဲာ်ဟးဂီၤလီၤ. ယလဲၤဃ့အီၣ်တန့ၢ်ဘၣ် မုၢ်နၤခီအတၢ်လီၤမၢ်လီၤယဲ အဝဲန့ၣ်ယတၢ်အိၣ်မူ အဃိန့ၣ် စကဲမူန့ၣ် သုထံၣ်ဘၣ်က့ၤလၢအဒိၣ်တၢ်ဂ့ၤ အကစဲကဆှီဖိအဝဲဒၣ်န့ၣ် ဖဲမိၢ်မိၢ်ဖိဒဲးလီၤ. တၢ်လၢတၢ်လဲၤခီဖျိန့ၣ်နီၤ သုတဘၣ်ပာ်ကဲလၢ တၢ်လၢဝဲဒၣ်ဘၣ်. ယဲယၤန့ၣ် ယလဲၤခီဖျိတၢ်ခဲလၢာ်ခဲဆ့လၢယမၤဘၣ်န့ၣ် အကမၣ်ဂ့ၤအဘၣ်ဂ့ၤ ယပာ်ကဲလၢတၢ်မၤလိခဲလၢာ်လီၤ. ယတကၠီၤခီအီၤဘၣ်. တၢ်သးတၢ်မၤလၢယမ့ၢ်မၤန့ၣ် ယမၤလၢယမံၤအိၣ်တဖျၢၣ်လီၤ. ယတဟးမၤအီၤကၠိကၠိကဲးကဲးဘၣ်. ယအိၣ်ဘဲကျိးပှၤသ့ၣ်ညါ ယကွဲးတ့ၢ်တုၤလၢစိးအ့ခဲလၢာ်လီၤယၤန့ၣ် ယထီၣ်ကၠိတနံၣ်တဖျၢၣ်လီၤ. ယဟ့ၣ်ကၠိလဲၤတကဲဘၣ်. ဟ့ၣ်တကဲဘၣ်န့ၣ် ကွဲးန့ၣ် ဟ့ၣ်တအိၣ်ဘၣ်ဟီ. အဝဲန့ၣ်စကဲမူ ယလဲၤထီၣ်ဘၣ်ဘၣ်ဘှ့ကၠိတဖျၢၣ်လီၤ မ့ၢ်ယထီၣ်ခံနံၣ်န့ၣ် ဝဲဒၣ်ပထီၣ်ကၠိလၢညါခါန့ၣ် ပမိၢ်ပှ့ၤန့ၢ်ဘၣ်, အဝဲဒၣ်ယလဲၤ ပနဲတန့ၢ်ဘၣ်န့ၣ် ပဘၣ်ဟးဖးလံာ် ပဘၣ်ဟးဖးကွၢ်ကၠိန့ၣ်လံာ်လၢပှၤဟံၣ်အိၣ်လၢမံလိ မံလိ မ့ၣ်အူန့ၣ်လီၤ. ဝဲပဖှီၣ်မး. အဃိန့ၣ် ယဲယတအိၣ်ဟံၣ်နီတဘျီဘၣ်, ယကဲပှၤ ယလီၤမၢ်တနွံခံနွံသ့ၣ် ယမိၢ်ယပၢ်တဟးဃုယၤယၤန့ၣ် ပှၤပျၢ်လိာ်ယၤလီၤ. တၢ်ယမ့ၢ်ဟးယနီၤ ယမ့ၢ်ဟးန့ၣ် ယဟးဃုအီၣ်ဆၣ်မးယၤန့ၣ်. ယလဲၤအိၣ်လၢသီခါဖၠၣ်ဒီနွံလီၤယၤန့ၣ်, ဘၣ်ဘျီယလဲၤအိၣ်လၢသီခါဖၠၣ်န့ၣ်ဒီနွံ, ယထီၣ်ကၠိသီခါဖၠၣ် ကၠိလၢခါ ယအိၣ်လၢသီခါဖၠၣ် အဝဲဒၣ်ရူခါပူၤန့ၣ်, ယအိၣ်ဖဲန့ၣ် ယအီၣ်ဖဲန့ၣ်, တၢ်သီခါအီၣ်မ့ၤတနံၤခံဘျီ ယအီၣ်တနံၤခံဘျီ, အဝဲတဘျီဒီး တုၤလၢယထီၣ်ကၠိသီခါဖၠၣ်ကၠိဝံၤလီၤဒီး ယက့ၤထီၣ်ကၠိကဒါလၢစိကျိကၠိ စိကျိကၠိဒီးနာ်က့န့ၣ် ထီၣ်ကၠိယဲန့ၣ်, ယဲယၤဒ်ယကွၢ်လၢလၢ ကၠိသရၣ်ဟ့ၣ်ယၤတၢ်ကမၣ်ကဲလဲၣ်, ဒီးပှၤယၤလၢဆးပၢၤမဲာ်ညါ ယကးတၢ်ခီ ပှၤထံၣ်ယၤကိးဂၤဒဲး ယဆၢထၢၣ်စဲးသး, လဲၤထီၣ်ကၠိဘျီဘၣ်လဲၤထီၣ်ဆးပၢၤမဲာ်ညါ, လဲၤထီၣ်ကၠိဘျီဘၣ်လဲၤထီၣ်ဆးပၢၤမဲာ်ညါလီၤ. အိၣ်ယဲလီၤ, ဘှီသးဘၣ်အိၣ်ယဲလီၤ. ကးဘၣ်ဂၤမၤတဘၣ်ဘၣ်, တၢ်မဲာ်သးဒ်ကလီကလးမ့ၢ်တလိၣ်ဟဲစးနီၢ်စကဲမူဒံးဘၣ်. နီၢ်စကဲမူန့ၣ် တၢ်အိၣ်မူပူၤန့ၣ် ယသကိးလၢထီၣ်ဘၣ်ကၠိလၢယၤန့ၣ် သ့ၣ်ညါယဂ့ၤလီၤ. တထိပိာ်မုၣ်နီတဘျီဘျီဘၣ်. ပိာ်မုၣ်ယထိယသ့ၣ်ခးကၢ် ဝံၤန့ၣ် ယသကိးခွါလၢယထိလိာ်သးလီၤန့ၣ် ယတယွ့လၢတၢ်မကလုာ်တၢ်မကြဲၣ် အဝဲဒၣ်ညၣ်နၢ်လ့ဃ့အိၣ်လၢအဃံအဂုာ်ဃံအ skeleton တဒူၣ်န့ၣ်ဘၣ်. ဝဲပထိလီၤပထိလၢလၢတတီၤမီၤမီၤလၢလၢ ဂံၢ်ဆူၣ်ဘါဆူၣ်လီၤ. နမၤညၣ်လ့ဃ့မတၤဒုးဃ့တၢ်တဒူၣ်န့ၣ် နဘီးကဲထီၣ်ဝဲဒၣ်. အဃိန့ၣ် စကဲမူန့ၣ် တဲတၢ်ဘူၣ်ခဲလၢာ်လီၤနထံၣ်ဧါ. တၢ်ဟထံရူၢ်ကီၢ်သဲး တၢ်တဲမတၤဒ်လဲၣ် တၢ်တဲဝဲဒီမိၢ်ဝဲတၢ်ဂ့ၢ် တၢ်တဲတၢ်ဘၣ်ဂ့ၢ်ဘၣ်သ့ တဲဘူၣ်ခဲလၢာ်ဖျိးထီၣ်န့ၢ်ခဲလၢာ်လီၤ. တၢ်လဲၤခီဖျိဝဲ အအံၤလၢညါခါ ပဟဲဖဲအံၤဒီး ပဟဲဒီးလၢကီၢ်ချၢအံၤန့ၣ် ပလဲၤ casino န့ၣ် ယကတဲသုယထံၣ်ဂ့ၢ်နီၤ, လဲၤန့ၣ်ယါ, ပှၤလဲၤဝဲလီၤ casino ပူၤနီၤ အဘၣ်ပျးအဒံးကိးဂၤဒဲးလီၤ. ယဲတၢ်မၤလၢယမၤန့ၣ်မး ပှၤတဘၣ်လိၣ်ဘှီယၤဘၣ်, ယကစၢ်လီၤဘှီလိာ်သး. ပှၤတဲယၤနာ်က့ကနၣ်ဘၣ်, ယဘၣ်လဲၤတုၤလၢလၢယကစၢ်သ့ၣ်ညါလိာ်သးလီၤ. ယကစၢ်လီၤဘၣ်ဘိ လၢ casino နာ်က့ လဲၤလဲၤန့ၣ် တုၤလၢပှၤကိးက့ၤလၢ casino queen န့ၣ် ယကကွဲး casino queen ဖဲယအိၣ် Connecticut state လၢ Massachusetts state န့ၣ် state ခံဘ့ၣ်န့ၣ် casino ခံဖျၢၣ်လၢအဒိၣ်ကတၢၢ်န့ၣ် လဲၤတလိၣ်ဟ့ၣ်လီၤလၢ ID လၢၤဘၣ်. ဂီၤထီၣ်ခိၣ်သၣ်ဃံန့ၣ် Oh, casino queen here. ပှၤ welcome တၢ်နၤလီၤ. တၢ်မၤန့ၣ်မၤခီ, မၤတုၤလၢလီၢ်, တၢ်အီၣ်န့ၣ် အီၣ်တုၤလၢလီၢ်, တလိၣ်မၤစဲးပြဲးစဲးပြဲးဘၣ်. နမၤစဲးပြဲးစဲးပြဲးန့ၣ် နတၢ်အိၣ်မူဟးဂီၤ. နမၤစဲးပြဲးဘၣ်. ဝဲပလဲၤ casino လၢညါခါန့ၣ် ခံသီသၢသီ ပတမံပတအီၣ်ဘၣ်. ပှၤနီၢ်န့ၢ်ယဖဲတဂၤန့ၣ် က့ၤလၢဟံၣ်ခံသီလံ ဟဲက့ၤထံၣ်ယၤဒံးလၢခူတဘ့ၣ်န့ၣ်လီၤ. ဝံၤထံၣ်ယၤလၢခူတဘ့ၣ်န့ၣ်လီၤန့ၣ် ခူတဘ့ၣ်တဂၤလီၤ. ယဲဝဲတဒိဖဲလၢယၤဘၣ်, ယဒိဖဲယသူၣ်ဂဲၤ. ယသူၣ်ဂဲၤမ့ၢ်အါတလၢဘီဒီး ပှၤ ban ဝဲယၤလၢ casino 12 နၣ်ရံၣ်. ပှၤမၢယဟးက့ၤ 12 နၣ်ရံၣ်မ့ၢ်ဘၣ်မးလဲၤဝီၢ်လီၤန့ၣ်, ပှၤတိၤန့ၢ်ပှၤလၢ ID, 12 နၣ်ရံၣ်တဘၣ်ဘၣ်ဟဲဝီၢ်လီၤန့ၢ်ဘၣ်. 12 နၣ်ရံၣ်မးတဘၣ်ဘၣ်. ယလဲၤ 6 နၣ်ရံၣ်လီၤ, ယလဲၤကဒါ ပှၤဘၣ်ဒိးဝီၢ်လီၤယၤလီၤ. ဝဲဒၣ်ပတၢ်အိၣ်မူန့ၣ်တမီၢ်န့ၣ် တၢ်မၤတၢ်ဖံးတၢ်မၤလၢယမၤတဘၣ်ဘၣ်န့ၣ် ယသးဟးဂီၤဧါ, ယသးတဟးဂီၤဘၣ်. ယဒိးကဲထီၣ်လၢတၢ်မၤလိခဲလၢာ်ခဲဆ့လီၤ. အအံၤတုၤလၢယတလဲၤလၢၤဘၣ်ဘျီဒ်န့ၣ် အဂ့ၢ်မး ယခိၣ်နူာ်ကိမးတအိၣ်လၢၤဘၣ်. ပသကိးဟဲကိးပှၤ ကထုးအီၤန့ၢ်ပှၤလၢ အဝဲဒၣ်အရေးဒဲး no လီၤ. အဃိန့ၣ် တၢ်မၤဂ့ၤတၢ်အီၣ်ဂ့ၤ ခဲလၢာ်ခဲဆ့ဒီပုၢ်ဝဲၢ်သ့ၣ်, မၤခီ မၤတုၤလၢကးကး မၤလၢနမၤတုၤလီၤတီၤလီၤ. မၤလၢမ့ၢ်အိၣ်တဖျၢၣ် တၢ်မၤန့ၣ်, တုၤလၢမ့ၢ်ဖျးန့ၣ် ဖျးတုၤလီၤတီၤလီၤ. ယဲယၤဒ်အ့စ့လီၤ. ပှၤတဲစကဲမူန့ၣ် လၢညါခါန့ၣ် ကဲ casino ကတၢၢ်, ကဲထီၣ်တၢ်မဲာ်ဆှးလၢယဂီၢ်ဧါ, တကဲဘၣ်. မ့ၢ်န့ၣ်တၢ်မၤဒ်န့ၣ် ယမၤဒံးဧါ, ယတမၤလၢၤဘၣ်. တၢ်မၤလၢယမၤကမၣ်ဘၣ်န့ၣ် အကဲထီၣ်တၢ်မၤလိလၢယဂီၢ်မ့ၢ်ယၤ မ့ၢ်. တၢ်ဝဲအံၤန့ၣ် ယကက့ၤနိးဟ့ၣ်လီၤနီၤလီၤကဒါလၢ ယသကိးလၢ အမ့ၢ် serve casino, casino အဂ့ၤလၢနဂီၢ်ဧါ, တဂ့ၤဘၣ်. ဘၣ်မနုၤလၢတဂ့ၤဘၣ်လဲၣ်, အကဲထီၣ်သးကဲကဲ, ပက့ၤ save ကဒါ ပှၤဃၣ်ဃၢၤအ life ဒီဒူၣ်ညါ. ကဲသးဒီး Karen Hero သ့ၣ်ကတဲဟးဂီၤဘၣ် စကဲမူန့ၣ်, မတၤ နစကဲ Karen Hero လဲၤ casino တုၤလၢကကဲလီၤဒီး ယလဲၤပာ်ဆံးဘၣ်, ယတပာ်ဆံးဘၣ်. တၢ်မၤလၢအဝဲသ့ၣ်မၤန့ၣ် ဆိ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 ဘျီန့ၣ် မ့ၢ်တကဲလၢၤဘၣ်န့ၣ် ကစၢ်ဆ့ၣ်နီၤအိၣ်ဘှံးလီၤဒံးဧါ. တၢ်မၤသးယၤန့ၣ် ပှၤတၢ်အိၣ်မူလၢအ past န့ၣ်မး, ပှၤမ့ၢ်တဟဲတဲယတၢ်အိၣ်မူအ past ဘၣ်န့ၣ် ယတလဲၤတဲပှၤတၢ်အိၣ်မူလၢအ past ဘၣ်. အဘၣ်လဲၣ်န့ၣ်, တၢ်ခဲလၢာ်ခဲဆ့လၢပမၤကမၣ်န့ၣ် ပဘၣ်ပာ်ကဲအီၤလၢတၢ်မၤလိ, ပဘၣ်ဂုာ်ကျဲးစၢးအိၣ်မူက့ၤထီၣ်က့ၤလၢအဂ့ၤ. တၢ်လၢအတဂ့ၤဘၣ်န့ၣ် ကၠီၣ်ခီအီၤတသ့ဘၣ်. တၢ်လၢအတဂ့ၤဘၣ်န့ၣ် ပာ်တ့ၢ်ဝံၤန့ၣ်အိၣ်မူလၢအသီ. ပှၤကိးဂၤဒဲးန့ၣ် ပှၤကိးဂၤဒဲးန့ၣ်အိၣ်ဒီးတၢ်ကမၣ်လီၤ, တၢ်လၢတၢ်ပှဲၤတအိၣ်ဘၣ်, တၢ်တခါန့ၣ် ပကဘၣ်သ့ၣ်ညါ. ပှၤကညီတနီၤန့ၣ် အဝဲထံၣ်ဆံးလိာ်သး, အ့ ယအဲၣ်ဘၢဘၣ်ယမၤတဘျီ, အိ ယမၤကမၣ်ဘၣ်တၢ်ဝဲအံၤတၢ်ဝဲအံၤဘျီန့ၣ်, ဘၣ်ဒီးလဲၤအိၣ်ဘၣ်လၢထီၣ်ပူၤတဘျီဟဲက့ၤထီၣ်, အထံၣ်ဆံးလီၤက့ၤအသးလၢအကဲဝဲဒၣ်ပှၤကညီတဂၤလၢ အတဒ်သိးလၢၤပှၤကညီဘၣ်. ပှၤကညီန့ၣ် အဒ်သိးကိးဂၤဒဲးလီၤ. နကဲဝဲတၢ်မူၤတၢ်ဘှီးဖိနဂ့ၤထီၣ်ကဒါမ့ၢ်ဂ့ၤန့ၣ် န level တတုၤသိးလၢၤပှၤကညီလီၤ. ဆိလီၤခိၣ်နလဲၤမၤတၢ်မၤကိးနံၤဒဲး နကစၢ်လုၢ်လီၤ နကစၢ်သးသမူလီၤ. နလုၢ်နပှ့ၤထဲသိးဒီးပှၤလၢဝဲဒၣ်သ့ၣ်တဖၣ်န့ၣ်လီၤ. တနီၤန့ၣ် အဝဲဆိကမိၣ်ဆံးလီၤသး, တဘၣ်လိၣ်ဆိကမိၣ်ဆံးလီၤသးနီတဘျီဘျီဘၣ်. ယဲယဖှီၣ်ဘၣ်, ယစ့အိၣ်ဘၣ်, ယသိဘၣ်စ့ပီပီလီလီ, ယတၢ်အိၣ်မူန့ၣ် ယလဲၤခီဖျိတၢ်, လၢညါခါယဟဲတုၤကီၢ်ချၢသီသီခါန့ၣ်, ယတဂဲၤလိာ်ကွဲဘၣ်, ယမၤတၢ်မၤခံခါန့ၣ်, ယစူးစ့လဲလဲလီၤ. တၢ်ဒိးလၢခံဘးဆူဖီခိၣ်ယတပှ့ၤအီၤဘၣ်, သုဆိကမိၣ်, ယစူးစ့ထဲန့ၣ်ညါ. တုၤလၢနစွဲလီကစၢ်န့ၣ် စ့န့ၣ် နဆိကမိၣ်န့ၣ် နပာ်လုၢ်ပာ်ပှ့ၤဒံးဧါ, နတပာ်လုၢ်ပာ်ပှ့ၤဘၣ်. စ့လၢနအီၣ်တကဲဘၣ်တဒူၣ်န့ၣ် နထုးထီၣ်သိဝံၤလၢပျီတကးဒံးဘၣ် နကမၢထီၣ်ပၠးဒံး. ယကဲန့ၣ် အဃိန့ၣ် ဒီပုၢ်ဝဲၢ်သ့ၣ်, ပပှၤ ပကဲထီၣ်ပှၤကညီန့ၣ် ပတလၢပှဲၤဘၣ်. လၢပတၢ်လၢပှဲၤတၢ်လီၤတိၢ်လီၤကးအိၣ်အဖီခိၣ်န့ၣ် ယအဲၣ်ဒိးတဲသုလၢ မၤလိန့ၢ်က့ၤ မၤလိန့ၢ်က့ၤ. တၢ်လၢပမၤလိန့ၢ်က့ၤသ့ၣ်တဖၣ်န့ၣ် ပကဘၣ်ဟ့ၣ်နီၤခီလီၤကဒါက့ၤလၢ ပပုၢ်ပဝဲၢ်လၢ အိၣ်လၢပခိၣ်ပဃၢၤလၢ အထ့သးတန့ၢ်ဒံးဘၣ်သ့ၣ်တဖၣ်န့ၣ်, တၢ်လၢနစွဲလီကစၢ်လၢနစွဲကသံၣ်မူၤဘှီးခံခါန့ၣ်န့ၣ်, ဒ်သိးဒီးလၢနမၤကတၢၢ်နတၢ်အိၣ်မူလီၤ. နအါတက့ၢ်လၢပှၤသ့ၣ်တဖၣ်န့ၣ် အဂၤ 10 န့ၣ် က့ၤဂ့ၤထီၣ်က့ၤတဂၤလၢခံဂၤဆူၣ်ကတၢၢ်လီၤ. ဝဲဃိးဂၤန့ၣ် လဲၤလၢ garbage လံ အါတက့ၢ်လီၤ. အဃိန့ၣ် ယဲယလၢယပှၤကလုာ်ယပှၤကညီဖိကျါန့ၣ် ကဲသိးလီကစၢ်မ့ၢ်ဂ့ၤ ကသံၣ်မူၤဘှီးမ့ၢ်ဂ့ၤ ယတအဲၣ်ဒိးလၢအအိၣ်နီတစဲးဘၣ် လၢသူၣ်ဘီၣ်သးစၢ်သ့ၣ်တဖၣ်အကျါန့ၣ်. အဃိန့ၣ် ဘၣ်ဃးဒီးလၢယၤမၤတၢ်ကသံၣ်ကသ့ၣ်လၢ ဒဲကဝီၤပူၤမ့ၢ်ဂ့ၤ ထံဆၢကီၢ်ဆၢမ့ၢ်ဂ့ၤန့ၣ် ယထီဒါတတဲလီၤ. ယသ့ၣ်ညါမတဂၤဆါကသံၣ်လဲၣ် ယကတဲလၢ live ကိးလီၤ. ယကဘၣ် save ဝဲဒၣ်ယဖိဒံဖိသၣ်သူၣ်ဘီၣ်သးစၢ် next generation. တၢ်မ့ၢ်သးနပတုာ်မ့ၢ်သ့န့ၣ်ဂ့ၤကတၢၢ်လီၤ. တၢ်လၢနဂဲၤလီကစၢ်န့ၣ်နီၤ နမ့ၢ်စွဲန့ၣ်နီၤ နအီၣ်ဘၣ်အီၤဒီးနဘၣ်သးလဲၤလီၤ. နဆှၢအီၤဒီး နဘၣ်သးဟးဃုက့လဲၤလီၤ. အဃိန့ၣ် တမ့ၢ်တၢ်ဂ့ၤဘၣ်. ယဲတၢ်မၤလၢယမၤခဲလၢာ်ခဲဆ့န့ၣ် ယတဲသု, ယမၤလၢယမံၤအိၣ်တဖျၢၣ်တဖျၢၣ်ကိးခါဒဲးလီၤ. တုၤလၢက့ၤခဲကဲန့ၣ် ယက့ၤမၤကတၢၢ်လၢတၢ်ကစီၣ်နာ်က့န့ၣ်, ယကမၤတုၤလၢယမံၤအိၣ်တဖျၢၣ်လီၤ. ယမၤတၢ်ကစီၣ်မ့ၢ်ဘျဲတုၤလၢယမ့ၢ်မၤကဒါတၢ်သးခုကစီၣ်နာ်က့န့ၣ် ယကဘၣ်မၤတုၤလၢယကဲထီၣ်တၢ်အိၣ်ဖှိၣ်သရၣ်မုၣ်လီၤ. ကဲသိးဒီးပှၤအံၤ ပကက့ၤဟးဂီၤကဒါ ပကက့ၤစွဲကဒါတၢ်ဒ်န့ၣ်တအိၣ်လၢၤဘၣ်. အဘၣ်လဲၣ် ပထံၣ်ပသးန့ၢ်လံ ပလဲၤခီဖျိဝံၤလံ ရှဲလံ အ့စ့လီၤ. လၢပှၤကညီလၢအမ့ၢ်စးထီၣ်ဝဲကခဲဒုန့ၣ် တစးထီၣ်ဘၣ်ဂ့ၤကတၢၢ်လီၤ. ပှၤသ့ၣ်တဖၣ်န့ၣ် တုၤလၢမ့ၢ်စးထီၣ်ဘျီဒီး အဝဲက့ၤဆိးကဒါသးတန့ၢ်ဘၣ်အိၣ်ဒီဒူၣ်မး. တၢ်လၢတၢ်ယဲန့ၣ် အဝဲစွဲနၤမး အဝဲစွဲနၤဒ်သိးကသံၣ်မူၤဘှီးလီၤ. ကသံၣ်နာ်က့ ကသံၣ်မူၤဘှီးနာ်က့ အခါဘၣ်နဘၣ်သးအီန့ၣ် နဘၣ်အီလီၤဒံဧါ. ကဲသိးဒီး casino နာ်က့န့ၣ် နမၤတၢ်မၤနဟါက့ၤန့ၣ် နအိၣ်နဆ့ၣ်နီၤခံမးတုၤဘၣ် နဘၣ်သးလဲၤလီၤ. ယကဲန့ၣ်ဒံဧါ. အဃိန့ၣ် တၢ်ခဲလၢာ်ခဲဆ့န့ၣ် ဒီပုၢ်ဝဲၢ်သ့ၣ် မၤန့ၢ်လၢတၢ်မၤလိ တၢ်လၢအပူၤကွံာ်န့ၣ် ပဘၣ်မၤန့ၢ်လၢတၢ်မၤလိ ဘၣ်လိာ်ကၠီၤခီဘၣ်. တၢ်မၤသးယဲယၤဒုးဘၣ် မ့ၢ်ဘၣ်သးဟဲတဲယဂ့ၢ်ယကျိၤမ့ၢ်နၤလဲၣ် ယတူၢ်လိာ်ခဲလၢာ်လီၤ. ယကဲအီၤညီလၢလဲၤ casino ဖိဧါ တဲခီ တၢ်မ့ၢ်တၢ်တီ အဘၣ်လဲၣ် ယဟးဂီၤဧါ. ခဲခဲအံၤန့ၣ် ယအိၣ်ဖဲလဲၣ် ယတဟးဂီၤဘၣ်. ခီဖျိလၢယလဲၤခီဖျိဘၣ်ဒံးနာ်က့န့ၣ် ယသးခုယဲ ယသ့ၣ်ညါဘၣ်အဆၢ အစကဲမူန့ၣ် ဒိၣ်အီၤလၢဒိၣ်ခါသဲး အမ့ၢ်ယၤန့ၣ်ဒိၣ်အီၤဒိၣ်ခါသဲး တၢ်ဂ့ၢ်ကီဝဲ ယလုၢ်ယပှ့ၤအဝဲအကွၢ် တကွၢ်ဘၣ် မ့ၢ်ဧါ. စကဲမူန့ၣ် ဟဲအိၣ်ကီၢ်ချၢန့ၣ် အတၢ်ဟးမၤလၢတၢ်ဆှုၣ်လီၤလီၤ. မ့ၢ်ယမၤတၢ်မၤလၢတၢ်ဆှုၣ်လီၤ. တမ့ၢ်ယလဲၤဃ့အီၤအတၢ်ဘၣ်. ယမၤတၢ်မၤလၢတၢ်ဆှုၣ်လီၤဂ့ၤ, ယမၤတၢ်မၤလၢဟးသ့ဃၢၤအ့ၣ်သးဂ့ၤ, သ့ဃၢၤလီခီဂ့ၤ, ယပတီၢ်အိၣ်လီၤ. ယကစၢ်ဒၣ်ဝဲအလုၢ်အပှ့ၤအိၣ်လီၤ. တမ့ၢ်ယဟးဃ့အီၤအတၢ်ဘၣ်. တမ့ၢ်လၢပှၤမၤတၢ်မၤလၢ doctor မၤတၢ်မၤလၢရူမး အိၣ်ဒီးအလုၢ်အပှ့ၤတမ့ၢ်ဘၣ်. ယလဲၤမၤတၢ်မၤ ယလဲၤသ့ဃၢၤအ့ၣ်သးဂ့ၤ, ယလဲၤမၤသးရှ့ယ့မ့ၢ်ဂ့ၤ, ယမၤယကစၢ်ဂံၢ်ကစၢ်ဘါလီၤဒံဧါ. ယမၤယကစၢ်တၢ်သ့တၢ်ဘါလီၤ. ပှၤကညီတနီၤမ့ၢ်လဲၤမၤသးရှ့ယ့ မ့ၢ်မၤသ့ဃၢၤတၢ်မၤလၢအပတီၢ်ဖုၣ်သိးသးရှ့ယ့သ့ၣ်မနုၤဒ်န့ၣ်, အဝဲဆိကမိၣ်လၢပှၤထံၣ်ဆံးတၢ်မၤမး, ဟဲဒီပုၢ်ဝဲၢ်သ့ၣ်, တၢ်လၢတၢ်မၤန့ၣ်အိၣ်ဒီးအလုၢ်အပှ့ၤကိးခါဒဲးလီၤ. သးရှ့ယ့ဧါ, ဟးဆှုၣ်န့ၢ်ပှၤတၢ်, မၤတၢ်မၤလၢဟကိၣ်ယိၣ်ဧါ, မၤတၢ်မၤလၢအစခရံယိၣ်ဧါ, တၢ်ညၣ်ယိၣ်ဧါ, တၢ်မၤလီၤ. တၢ်သ့ၣ်တဖၣ်န့ၣ် နလုၢ်လီၤ နလုၢ်နဟံၣ်ဖိဃီဖိ နလုၢ်လီၤနကစၢ်သးသမူမ့ၢ်ဧါ. နတလိၣ်လၢလၢပှၤဘၣ်ပာ်ဒိၣ်နၤလၢနမၤတၢ်မၤလၢရူပူၤဘၣ်. နတလိၣ်လၢလၢပှၤဘၣ်ပာ်ဒိၣ်နၤလၢနကဲ doctor ဘၣ်. ပှၤတဒူၣ်န့ၣ်နာ်က့န့ၣ် အကဲ doctor နာ်က့ အဟဲလုၢ်အီၣ်နၤ, အတလုၢ်အီၣ်နၤဘၣ်. နၤနလုၢ်လီၤနကစၢ်သးသမူလၢနကစၢ်ဂံၢ်ကစၢ်ဘါ နကစၢ်အလုၢ်အပှ့ၤ နကစၢ်ဒၣ်ဝဲတၢ်ကူၣ်သ့, ပာ်ဒိၣ်လီၤနသးဒ်န့ၣ်. တဘၣ်မ့ၢ်လၢလၢပှၤတဂၤန့ၣ် ကိၣ်ညါနမါယၤ ယၤတဂၤအံၤ, no. နီၢ်ဒီပုၢ်ဝဲၢ်သ့ၣ်, သးဆံးလီၤသုသးနီတခီခီတဂ့ၤ. တၢ်မၤလၢပမၤန့ၣ်မး အကဲဘျုးကဲဖှိၣ်လၢဖံဖိဃီဖိအဂီၢ်ဒီး မ့ၢ်ကဲဘျုးကဲဖှိၣ်လၢပှၤအဂၤအဂီၢ်ဒီးမးန့ၣ် ပကဘၣ်ဆိၣ်ဂ့ၤဒီးဒံး. အဃိန့ၣ် ယအဲၣ်ဒိးတဲဘၣ်သး တဟါညါန့ၣ် ယအဲၣ်ဒိးဟဲတဲလိာ်ကွဲတၢ်လၢနသုလၢလၢ media ဖီခိၣ်ဘၣ်ဃးဒီး စကဲမူ အတၢ်အိၣ်မူမး. အဃိန့ၣ် တလိၣ်ကိးထိလၢယိၤကီၢ်ဘၣ်. တလိၣ်ကိးထိလၢအမဲရကၤကီၢ်ဘၣ်. မ့ၢ်ဘူၣ်န့ၣ်ဟဲလၢအအိၣ်အံၤ, တဘူၣ်သုဘၣ်တအိၣ်နီတဂၤဘၣ်. ကဲသိးကျိဒိၣ်ထူဂ့ၤ တကျ့မဲာ်ခရံာ်ဟံၣ်ရိဂ့ၤ, ဟဲခီ, welcome လီၤ. မ့ၢ်ဟဲန့ၣ် ယတဲနၤ, စကဲမူက welcome သုမိၢ်မိၢ်နီၢ်နီၢ်လီၤ. သုကထိတုၤလၢသံဘျီ သုတဘၣ်သးလီၤလဲဘၣ်, ကစဲထိန့ၢ်ဖဲသုမံၤဒံး, တၢ်သးမ့ၢ်ထိထိတုၤလၢသံနီၤ. ကဲသိးထိသံသံတသံသံဒုးတကဲထီၣ်ဘၣ်. အအံၤအိၣ်ဒံးတဂၤဒံး ပာ်လၢ Facebook ပူၤကပှ့ၤတီၢ်သံယၤ, ယၤနသုပှ့ၤမ့ၢ်န့ၢ်မ့ၢ်, သုပှ့ၤအမဲရကၤန့ၣ်ညီဘၣ်ဒီး, တၢ်အံၤတၢ်လုၢ်ဒိၣ်ပှ့ၤဒိၣ်ဖဲလီၤ. တၢ်ကစီၣ်န့ၣ်အိၣ်ဝဲ, တဲကွဲၤထူဝ့တကဲလၢၤဘၣ်ဟီ. တနံၤညါအံၤတဲတၢ်လီၤအဲၣ်ညါဝဲလဲၣ်, တဲလီၤကစၢ်ဂ့ၢ်တတီလဲၣ်. ကဲသိးဒီးလၢ တၢ်ပှၢ်ဒီး တၢ်ကျၢၤယၤ, ကဲသိးဒီးဒ့မုၣ်ဖိသ့ၣ်တဖၣ်န့ၣ် အတၢ်လဲၤခီဖျိတအိၣ်ဒံးဘၣ်. အကိးဒၣ်တၢ်လၢအသးကၠွး, ပှၤမ့ၢ်တဲအီၤအါ မခါလိာ် မခါဆံးစ့အါ ကဘူၣ်အညီ မခါဆံးစ့ စ့နာ်က့ဒီး sorry လီၤ. တၢ်ခဲလၢာ်ခဲဆ့လၢအဝဲသ့ၣ်မ့ၢ်မၤဝဲဒၣ်တခါဂ့ၤတခါဂ့ၤန့ၣ် ကဲထီၣ်တၢ်မၤလိလၢအဝဲသ့ၣ်အဂီၢ်လီၤ. တၢ်တခါန့ၣ်န့ၣ် ယသးခုအိၣ်စၢၤအဝဲသ့ၣ်မး. ကဲသိးယၤန့ၣ် ယဟးတဲပှၤညီတဂၤတဂၤ ယဟးတဲပှၤညီဝဲသ့ၣ်ဂ့ၤ ဆိကမိၣ်လၢယသးဟ့ပှၤညီ ယတဲပှၤညီ. ဘၣ်ဆၣ်သနာ်က့န့ၣ် ယၤန့ၣ် ယတဲပှၤညီလၢ ပှၤမ့ၢ်တဲဒၣ်ဘၣ်ဃးဒီးပှၤပတီၢ်န့ၣ် ပှၤတဂၤန့ၣ် အပတီၢ်ထဲလဲၣ် နမ့ၢ်အဲၣ်ဒိးတဲလၢ ယၤန့ၣ် ယပတီၢ်ထဲန့ၣ်ထဲန့ၣ် နအဲၣ်ဒိးဆၢတဲာ် ယလုၢ်ယပှ့ၤန့ၣ် ယကဆၢတဲာ်န့ၢ်နၤနလုၢ်နပှ့ၤယလီၤ. ယဲန့ၣ်မး, ယၤန့ၣ် န့ၣ်ပံအငါဖဲဝံၤလီၤ. နတအဝဲဒၣ်ယတအါနၢ်တၢ်ဘၣ်မး. ယၤန့ၣ်တၢ်အါနၢ်တအိၣ်ဘၣ်. တုၤလၢယမ့ၢ်တဲလီၤ ယတဲခဲလၢာ်ခဲဆ့လီၤယဲန့ၣ်. ဝဲန့ၣ်ဖဲဟ့ၣ်လီၤသးနီၤခီလိာ်သး life experience ဒီး family experience ဒီးဖိဒံဖိသၣ်သူၣ်ဘီၣ်သးစၢ်သ့ၣ်တဖၣ်န့ၣ် မၤတၢ်မၤလၢ social media ပူၤသ့ၣ်တဖၣ်န့ၣ် ပအဲၣ်ဒိးလၢ အါပ့ၤလိာ်သး ဆီၣ်ထွဲလိာ်သး. ယထံၣ်ဘၣ်ခဲခဲအံၤန့ၣ် တဆီၣ်ထွဲလိာ်သးဘၣ်အယ့ၢ်ပူၤန့ၣ်မး. နကွဲးထူဝဲပယီၤတဲအီၤ နတနၢ်ဟူဧါ. အဝဲဒၣ်ပတပာ်နၤလၢနစရီပူၤဘၣ် နဘၣ်သးအိၣ်လၢ အဝဲဒၣ်ပှၢ်ကျါန့ၣ် အိၣ်ဖဲန့ၣ် ပမၤယူကီၢ်ပှဲၤန့ၣ် တမ့ၢ်လၢပဖံးနၤဘၣ်. ကွဲးထူဝဲ ပှၤတဲကွဲးထူဝဲဘၣ်ဒိဖးန့ၣ်ဒီး တၢ်ကဲသိးဒီးအဝဲပခိၣ်ပနၢ်တဒူၣ်အံၤဒီး ယကတဲသု အဝဲမ့ၢ်လဲၤပၢတၢ်လၢပယီၤကျါကလဲၤ federal democracy အပတီၢ်ဖဲလၢယွၤလူၤကၠံလဲၣ်, လၢအဝဲအိၣ်လၢကညီကျါ အပာ်အီၤလၢ KNU တၢ်ကရၢကရိကရၢခိၣ်ဒံး, လဲၤလၢပယီၤကျါ အပာ်ဖဲယွၤလူၤကၠံပတီၢ်ဖိ, ကဲသိးဒီးလၢ ကလဲၤ ဒဲကဝီၤခိၣ်ပတီၢ်ဖိလီၤဒီး မၤသးဒီးလၢကလဲၤ ဖါတံၢ် ဖဲလၢအဝဲက့ၤလီၤလၢပယီၤကျါအိၣ်ဒၣ်န့ၣ် တဲဒၣ် ထံဖိကီၢ်ဖိဒူၣ်တဲဒၣ်တၢ်ဆီၣ်ထွဲအီၤဘၣ် တဲဒၣ်အတၢ်တဒိးန့ၢ်ဘၣ် မဲာ်လၢဘျီဒိၣ်နီတဘျီဘၣ်. တၢ်နထံဖိကီၢ်ဖိတလဲၤလၢပယီၤကျါ နလဲၤဒိးယွဲသးလၢပယီၤကျါဒီး နကန့ၢ်မဲဧါ, တၢ်တပံၤဧါ. ပယီၤနံၤဘၣ်ကွဲးထူဝဲဖးန့ၢ်န့ၣ်ဧါ. ခဲခဲအံၤဒုးဒဲကဝီၤပူၤဒုး ကလဲၤတဒူၣ်န့ၣ်ဘၣ်လဲၤစဲလီၤမံၤ, ကက့ၤတဒူၣ်န့ၣ်ဘၣ်စဲလီၤမံၤ, ကအိၣ်တဒူၣ်န့ၣ်ဘၣ်စဲလီၤမံၤ. တၢ်ဟဲဝံလၢကစၢ်လီၤ, မၤစၢၤလိာ်သးတဘၣ်ဘၣ်. တၢ်မ့ၢ်သးအဝဲသ့ၣ်တဲလၢသုမ့ၢ်ဘၣ်သးလဲၤန့ၣ် သုကလဲၤဧါ သုကအိၣ်ဧါတခါန့ၣ် လၢကလဲၤန့ၣ်ခီဒုန့ၣ် အဝဲသ့ၣ်တၢ်ရဲၣ်တၢ်ကျဲၤအိၣ်တခါခါ အမဲရကၤလဲၤ ကီၢ်ဖဲလဲၣ်တဘ့ၣ်လဲၣ်လဲၤကိးဒၣ်န့ၣ် အတၢ်ရဲၣ်တၢ်ကျဲၤအိၣ်ဧါ. အတအိၣ်ဘၣ်တဲလၢကလဲၤ ဘၣ်ဆၣ်သနာ်က့ မ့ၢ်တအိၣ်ဘၣ်ဒီး ပဘၣ်အိၣ်ကလီယဲယဲန့ၣ်ဒီး တယာ်တဘၣ်ယံၤဘၣ်. ကဲသိးလၢဒဲကဝီၤလၢ ဒဲကဝီၤဖိလၢအမ့ၢ်အိၣ်တ့ၢ်လၢဒဲကဝီၤပူၤသ့ၣ်တဖၣ်န့ၣ်န့ၣ် ခဲကနံၣ်အဝဲဒၣ် ကညီခိၣ်နၢ်မ့ၢ်ဂ့ၤ, အဝဲသ့ၣ်ကစၢ်ဘၣ်သ့ၣ်သ့ၣ်န့ၣ် အကဘၣ်လီၤဝဲဒၣ် ဟံၣ်အ့ကၢအ့ကၢ ကဲသိးဟံၣ်န့ၣ် အဝဲအတၢ်မ့ၢ်အိၣ်လဲၣ်ထဲလဲၣ်ထဲလဲၣ် ပှၤကဟဲထိၣ်ဒၣ်ဘျီန့ၣ် ဘၣ်လီၤဝဲဒၣ်လၢအခိလီၤ, ဟီၣ်ခိၣ်အခိလီၤ, အတအိၣ်ကလီဘၣ်ဝဲဒၣ်ဘၣ်. အဃိန့ၣ် အဝဲဒၣ်ပပှၤကညီခဲအံၤ ဘၣ်ကွၢ်ဆၢၣ်မဲာ်တၢ် အမျိုးဒီးအမျိုးညါ ဒီပုၢ်ဝဲၢ်သ့ၣ်နီၤ, ဃ့ဘါထုကဖၣ်တၢ်လၢအဝဲသ့ၣ်ဂီၢ်မ့ၢ်ဆူၣ်. အဃိန့ၣ် ထါညါန့ၣ် ဖဲတဲလိာ်ကွဲတၢ်လၢသုယဲလီၤ, တဲလၢထံရူၢ်ကီၢ်သဲး တဲမတၤဒ်လဲၣ်, တဲတကဲလၢၤဘၣ်, လီၤဘှံးလၢလံ. လံာ်ယံာ်လၢလၢ ယကယူၤအီၣ်နီတယၢ်ဝါတစါ, တဃူတဃီၤအိၣ်အ့ၣ်လိာ်သး, ခးလိာ်သးလဲလိာ်, ဘၣ်ဘျီဒီးနက့ၤမံနီၤ, ဟ့ၣ် တၢ်အံၤယမၤနၤ, ယတဲတၢ်ကစီၣ်နာ်က့ တၢ်အံၤပှဲၤတၢ်ပူၤလၢၤဝဲလဲၣ်, ဘျီမုၢ်ဆ့ၣ်ထီၣ်ဒီး, ဟ့ၣ် ယမ့ၢ်တတဲဘၣ်ဒုးတကဲထီၣ်ဘၣ်နၤ. ဒီးကွဲၤထူဝ့အပၢ်ဆိအီၤဖးန့ၣ်ဒီး, အပၢ်တဲအီၤ, အဝဲဒၣ်အပၢ်ပယီၤတဲအီၤ, နရွေးကောက်ပွဲန့ၣ်, နရွေးကောက်ပွဲန့ၣ်မ့ၢ် နကဖျဲးအီၤ နတတူၢ်လိာ်ဘၣ်, မတၤဟဲမၢနတူၢ်လိာ်လီၤ, မတၤခဲနၤလီၤ ပှၤတဲအီၤ, နဘၣ်သးအိၣ်လၢပှၢ်ကျါန့ၣ်အိၣ်, ဟဲမၤစိးဝဲရွေးကောက်ပွဲတဂ့ၤ ပှၤတဲမ့ၢ်ယဲန့ၣ်, တီနံၤနာ်က့ဖးနး အဃိန့ၣ် ယတဲသု, ပှၤကလုာ်တၢ်မၤဒုး သူၣ်လၢာ်သးလၢာ်ဒုးဒီဒူၣ်ညါလၢထံလီၢ်ကီၢ်ပူၤန့ၣ် စံၣ်ဖျိးတဒူၣ်န့ၣ်စံၣ်လီၤ သံတဒူၣ်န့ၣ်သံလီၤ. အ့ဒ့ဖိတဂၤန့ၣ် ဖဲမၤကသံ 16 နံၣ်လီၤတံၢ်ဧါ. အသံန့ၣ် 16 နံၣ်, အသကိးလၢအလဲၤအကျါန့ၣ် အိၣ်ဒံး 14 နံၣ် ပၢ်လွံၢ်ဂၤယဲၢ်ဂၤဒံး. ထၢဆူၣ်သုးညါထၢတုၤလၢ 13 နံၣ် 14 နံၣ်ဘျီဒီးမၤတဘၣ်လၢၤက့ၤ. အအံၤသုးက့တၢန့ၣ် ထၢဆူၣ်သုးလၢလိၤ ရၤဘိတဂၤန့ၣ်, အဝဲ စီၤမ့ၣ်ထွ့ အဖိဒိၣ်ခွါရၤဘိတဂၤန့ၣ် ထၢဆူၣ်သုးလၢလိၤ, ဘၣ်ဒီးတဲဝဲဒၣ်ပှၤ အတဲ ပှၤတဒူၣ်န့ၣ် သုမ့ၢ်တလဲၤသုးဘၣ် သုဘၣ်ဟ့ၣ်ကလီၢ် 200, ဟ့ၣ်ကလီၢ် 200 န့ၣ် သးကပှ့ၤကျိ, ဘၣ်စၢဘၣ်, ရၤဘိအီၣ်ယတံၤအီၣ်သးဒီလီၤလံၣ်အီၣ်ဝဲဒၣ်လၢပျီ အဃိန့ၣ် တၢ်ဖံးတၢ်မၤကဲန့ၣ် တၢ်လဲၤထီၣ်လဲၤထီအကျဲတမ့ၢ် That's true. Okay, okay, နၤလၢဂ့ၤကိးဂၤဒဲးနီၤ.